တအိၣ်မူဘၣ်, နံၤလၢအကထိကလးဘၣ်ဆၣ်, ပကဘၣ်ခီဖျိဘၣ် တၢ်အလွဲၢ်အါဘၣ်, ပတၢ်လဲၤဆူညါ, ပှၤလၢကဟံးပစုလဲၤဒီးပှၤ, မ့ၢ်ဒၣ်ထဲယွၤတဂၤ, ပပှၤလၢအဲၣ်စိကွၢ်, ဟံးဃာ်ယစုကျၢၤကျၢၤ, ဃာ်ယကစၢ်, လဲၤယလဲၤတၢ်ဒီးနၤ, လၢသးသမူကျဲထဲယၤတဂၤ, ယလဲၤယဲတသ့, ဒုးအိၣ်မူယၤကဲဒုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ်, မ့တမ့ၢ်လၢနၤ. ပတအိၣ်မူဘၣ်, နံၤလၢအကထိကလးဘၣ်ဆၣ်, ပကဘၣ်ခီဖျိဘၣ် တၢ်အလွဲၢ်အါဘၣ်, ပတၢ်လဲၤဆူညါ, ပှၤလၢကဟံးပစုလဲၤဒီးပှၤ, မ့ၢ်ဒၣ်ထဲယွၤတဂၤ, ပှၤလၢအဲၣ်စိကွၢ်, ဟံးဃာ်ယစုကျၢၤကျၢၤ, ယွၤယကစၢ်, လဲၤယလဲၤတၢ်ဒီးနၤ, လၢသးသမူကျဲထဲယၤတဂၤ, ယလဲၤယဲတသ့, ဒုးအိၣ်မူယၤကဲဒုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ်, မ့တမ့ၢ်လၢနၤ. တသ့ဒီးယၤ, ကအိၣ်အါမံၤဘၣ်ဆၣ်, တၢ်တသ့ဒီးနၤတအိၣ်ဘၣ်, လဲၤတၢ်ဒီးယၤ ယမုၢ်နံၤခါဆူညါ, ကမ့ၢ်တၢ်လၢပှဲၤ, ဟံးဃာ်ယစုကျၢၤကျၢၤ, ယွၤယကစၢ်, လဲၤယလဲၤတၢ်ဒီးနၤ, လၢသးသမူကျဲထဲယၤတဂၤ, ယလဲၤတသ့, ဒုးအိၣ်မူယၤကဲဒုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ်, မ့တမ့ၢ်လၢနၤ. ခွဲကညးလၢသရၣ်မုၣ်ဒံဒံ ကကွဲမုာ်န့ၢ်ပှၤကစၢ်ယွၤ လၢပတၢ်ဘူၣ်တၢ်ဘါတဘျီအံၤ, တၢ်ခဲလၢာ်ခဲဆ့လၢပစူးကါအီၤဒိၣ်ကတၢၢ် ယွၤအလၤကပီၤပူၤဖျါထီၣ် လၢတၢ်မၤလၢပမၤကိးခါဒဲး ပ ပဃ့ဘါထုကဖၣ် လၢပၢၤတၢ်အဲၣ်ပၢ်ယွၤအအိၣ်လၢမူခိၣ်, ပစံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. ကစၢ်အဲၣ်ပှၤ ကစၢ်ဆိၣ်ဂ့ၤပှၤ ပအိၣ်မူလဲၤခီဖျိဘၣ်အီၤ တနံၤဘၣ်တနံၤတသီဘၣ်သီအပူၤ လၢပှဲၤမးဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိ ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. တကးဒံးဘၣ် တနံၤအံၤဒ်မ့ၢ်စ့ၢ်ကီးကစၢ်မုၢ်နံၤခီၣ်ထံးအစီဆှံတနံၤအသိးန့ၣ် ပဝဲဖိမုၣ်ခွါသ့ၣ်တဖၣ် ကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဟဲသုးဘူးဃီၤဘၣ်ပသးဆူကစၢ်သးဘိအအိၣ် ဟဲဒီးဆၢနၢ်ဟူဘၣ်ကစၢ်ကလုၢ်ကထါ အိၣ်ဒီးတၢ်စံးထီၣ်ပတြၢၤမၤလၤကပီၤကစၢ်သးဘိ ကစၢ်ဟ့ၣ်ပှၤမုၢ်နံၤဃ့လါတနံၤအံၤ ဒီးကစၢ်ဟ့ၣ်ပှၤ တၢ်ခွဲးတၢ်ယာ်သ့ၣ်တဖၣ်ဒ်သိးအဃိစ့ၢ်ကီး ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. ပၢ်ယွၤအိၣ်လၢမူခိၣ် လၢဂီၤတကတီၢ် တၢ်ဘူၣ်တၢ်ဘါတကတီၢ်ဘၣ်တကတီၢ် ကစၢ်သးဘိဆှၢခီဖျိပှၤ ပဘူၣ်ထီၣ်ဘါထီၣ်ကစၢ်သးဘိလၢတၢ်သဘျ့အပူၤ လဲၤဝဲသးဂ့ၤဘၣ်အသိးန့ၣ် မုၢ်ထူၣ်တၢ်ဘူၣ်တၢ်ဘါတကတီၢ်အံၤစ့ၢ်ကီး ပဃ့ဆိတၢ်ဆူကစၢ်သးဘိအအိၣ် ကစၢ်သးဘိ ကပၢၤစ့ၢ်ကီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ညါအံၤ စးထီၣ်လၢခီၣ်ထံးအကသးကတၢၢ် ကလဲၤသးဂ့ၤဘၣ်ဒီးတၢ်ဘူၣ်တၢ်ဘါတကတီၢ်အံၤ လၢတၢ်လၢပကဘၣ်သူအီၤသ့ၣ်တဖၣ် ဒ်အမ့ၢ်စဲးဖီကဟၣ်သ့ၣ်တဖၣ် ပဒိးအးလီၤဆူလၢကစၢ်သးဘိအစုပူၤန့ၣ်လီၤ. ကစၢ်သးဘိကပၢၤဘၣ်ပတၢ်စဲးဖီကဟၣ်သ့ၣ်တဖၣ်အံၤ တၢ်ခဲလၢာ်ခဲဆ့ ကလဲၤသးလၢအဂ့ၤဂီၢ်ဘၣ်ဘျီးဘၣ်ဒါ ဒီးပသရၣ်မုၣ်သ့ၣ်တဖၣ်လၢအဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဖိမုၣ်သ့ၣ်တဖၣ်လၢအဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ကစၢ်ကဟ့ၣ်ဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအပှဲၤ ဒီးက တၢ်သ့ၣ်တဖၣ်စ့ၢ်ကီးခဲလၢာ် ကလဲၤသးဂ့ၤဂီၢ်ဘၣ်ဘျီးဘၣ်ဒါအဂီၢ် ပလူၤကစၢ်တၢ်ဆိၣ်ဂ့ၤန့ၣ်လီၤ. ကစၢ်ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် မုၢ်ထူၣ်တၢ်ဘူၣ်တၢ်ဘါတကတီၢ်အံၤစ့ၢ်ကီး ပှၤလၢကဟ့ၣ်ပှၤကစၢ်ကလုၢ်ကထါသ့ၣ်တဖၣ်မ့ၢ်ဂ့ၤ, ပှၤလၢကမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်အံၤစ့ၢ်ကီး ကစၢ်သးဘိကဆိၣ်ဂ့ၤဘၣ် ခိၣ်ပနၢ်သရၣ်မုၣ်သ့ၣ်တဖၣ်ကိးဂၤဒဲး ကစၢ်ကဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအပှဲၤ ပတၢ်ဘူၣ်တၢ်ဘါတကတီၢ်အံၤ ကမ့ၢ်လၢသူၣ်လၢသးနီၢ်နီၢ် ကစၢ်သးဘိကအိၣ်ဒီးပတၢ်ဘူၣ်တၢ်ဘါတကတီၢ်အံၤ ဒီးကဝံၤဝဲလၢကစၢ်အလၤကပီၤအဂီၢ် ကသ့အီၤဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. တၢ်ဆၢကတီၢ်တၢ်လၢအိၣ်လီၤတဲာ်သ့ၣ်တဖၣ်ခဲလၢာ် ပဒိးအးလၢကစၢ်အစုပူၤန့ၣ်လီၤ. တၢ်လၢကသီၣ်ထီၣ်တမံၤဘၣ်တမံၤ ပလူၤထီၣ်ပာ်စီဆှံဆူလၢကစၢ်သးဘိအအိၣ်န့ၣ်လီၤ. ကစၢ်ကဆိၣ်ဂ့ၤဒီးမၤစၢၤပှၤ ဒ်တၢ်ဘၣ်ကစၢ်အသး ကသ့အီၤဆိၣ်ဂ့ၤဒီးမၤစၢၤစ့ၢ်ကီးတက့ၢ်. နၣ်ရံၣ်တၢ်ဆၢကတီၢ်ခဲလၢာ် အိၣ်လီၤတဲာ်ပဒိးအးလၢကစၢ်အစုပူၤလၢာ်ဆ့န့ၣ်လီၤ. ပၢၤပၢ်ဆှၢပှၤဒ်တၢ်ဘၣ်နသး ပဃ့ထၢလၢနဖိခရံာ်မံၤလီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. နံၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢဆိၣ်ဂ့ၤပှၤ အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤ တတီၤဘၣ်တတီၤအဃိန့ၣ်လီၤ. အခဲအံၤတချုးလၢပလဲၤဒံးလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤအဆၢကတီၢ်န့ၣ် ပကနၢ်ဟူဘၣ်စ့ၢ်ကီး တၢ်ဒ့ဆှၢနုာ်လၢပဖိပလံၤဆီၣ်ထွဲသီဖိသ့ၣ်တဖၣ်န့ၣ်လီၤ. ပစံးဘျုးဘၣ်က့ၤပဖိပလံၤဆၢထၢၣ်သီဖိသ့ၣ်တဖၣ် ဒီးသရၣ်သရၣ်မုၣ်လၢထူၣ်စုနဲၣ်ကျဲအီၤန့ၣ်လီၤ. အခဲအံၤပဝဲကိးဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ပမီထိၣ်လၢအမ့ၢ် ဃုာ်ဒီးခရံာ်ဆူတၢ်မၤနၢၤမ့ၢ်ဝံၤ ယကဖးထီၣ်လံာ်စီဆှံတတီၤဒီးပကအိးထီၣ်တၢ်ဘါလၢတၢ်ထုကဖၣ်န့ၣ်လီၤ. ပှၤလၢကဆှၢပှၤလၢတၢ်သးဝံၣ်န့ၣ် မ့ၢ်ဝဲဒၣ်ပသရၣ်ဟံးသါန့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိတုၤကဆှၢပကျဲ, တိၢ်န့ၢ်ဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၤဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ် တၢ်ဝံဘါ ခီဖျိလၢယွၤ အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤဘၣ်ဃးပှၤလၢတၢ်နာ်, ပကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ် ပိာ်ထီၣ်ဆူနီၣ်လဲၤသကိး, သးခုကစီၣ်မၤသကိး, ဆူဖိတၢ ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, အီၣ်ပမုာ်ဒီးလဲၤ, ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. ပဘါထုကဖၣ်. ပၢ်ယွၤပကစၢ်ဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤအဃိန့ၣ်လီၤ. ပဝဲနဖိမုၣ်ဖိခွါသ့ၣ်တဖၣ် ထီဘိနဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့ လၢတၢ်ခဲလၢာ်အဖီခိၣ်အဃိ ပစံးဘျုးနၤဒိၣ်မး. တနံၤညါအံၤ ဒ်အမ့ၢ်နမုၢ်နံၤလၢပကဘၣ်ပာ်စီဆှံအီၤ, ဒီးပကဘၣ်ရ့လိာ်မုာ်လိာ်ပသးဒီးနၤအဃိန့ၣ် နဟ့ၣ်စ့ၢ်ကီးပှၤတၢ်ခွဲးတၢ်ယာ် ပဝဲနဖိမုၣ်ဖိခွါတဂၤဘၣ်တဂၤလၢသရိာ်စိမိၤအပူၤမ့ၢ်ဂ့ၤ, လၢကလံၤကျါလၢထံဂုၤကီၢ်ဂၤ လၢထံလီၢ်ကီၢ်ပူၤထံဆၢကီၢ်ဆၢသ့ၣ်တဖၣ်စ့ၢ်ကီး နဟ့ၣ်ပှၤတၢ်ခွဲးတၢ်ယာ်လၢပကဘူၣ်သကိးဘါသကိးနၤ လၢတၢ်ဆၢကတီၢ်တကတီၢ်ဃီအဃိ တၢ်ဘျုးဒိၣ်မးန့ၣ်လီၤ. ပတၢ်ဆၢကတီၢ်ခဲလၢာ် ပအးလီၤဆိလၢနစုပူၤ နကသုးကျဲၤကတဲာ်ကတီၤစ့ၢ်ကီးတၢ်လၢပဝဲသ့ၣ်တဖၣ်ပဂီၢ်, ဒီးလီၤဆီဒၣ်တၢ်စဲးဖီကဟၣ်လၢပကသူအီၤသ့ၣ်တဖၣ်စ့ၢ်ကီး ကပူၤဖျဲးစ့ၢ်ကီးဒီးတၢ်ဟးဂူာ်ဟးဂီၤ တၢ်ခဲလၢာ်ကလဲၤအသးလၢအဂ့ၤဝီ လီၤဆီဒၣ်တၢ်ပလဲ connection သ့ၣ်တဖၣ် ပခိၣ်ပနၢ်ပမိၢ်ပပၢ်သ့ၣ်တဖၣ်လၢ ဘူၣ်ထီၣ်ဘါယွၤလၢကလံၤကျါသ့ၣ်တဖၣ် ဒ်သိးကနၢ်ဟူစ့ၢ်ကီးကစၢ်ယွၤအကလုၢ်ကထါရှဲရှဲလဲလဲအဂီၢ်န့ၣ် ပအးလီၤဆိလၢနစုပူၤ နကသုးကျဲၤ ဒီးနကဆိၣ်ဂ့ၤစ့ၢ်ကီးန့ၣ်တက့ၢ်. အဒိၣ်အါကစၢ်ကလုၢ်ကထါလၢကသီၣ်ထီၣ်သ့ၣ်တဖၣ်စ့ၢ်ကီး ကမ့ၢ်တၢ်ဟဲခီဖျိသးလၢနၤ ပှၤလၢနၢ်ဟူ ဒီးထံၣ်သ့ၣ်တဖၣ်စ့ၢ်ကီး ကကဲထီၣ်က့ၤတၢ်သူၣ်မုာ်သးမုာ် တၢ်သူၣ်မံသးမံ ဒီးတၢ်ဆီတလဲလၢအတၢ်အိၣ်မူပူၤကန့ၢ်ကသ့စ့ၢ်ကီးအဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးကစၢ်ကလုၢ်ကထါလၢသီၣ်ထီၣ်တ့ၢ်လံသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤဒ်န့ၣ်တက့ၢ်. အဒိၣ်အါလီၤ ပသရၣ်မုၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးပသရၣ်ဒိၣ်လၢကဟ့ၣ်ခီဟ့ၣ်နီၤ ဒီးကဘိၣ်ဘံစ့ၢ်ကီးပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤအီၤ ပဝဲသ့ၣ်တဖၣ်လၢပတၢ်မၤသကိးတၢ်လၢတၢ်ဆၢကတီၢ်တကတီၢ်ညါအံၤန့ၣ် ပအးလီၤတၢ်ခဲလၢာ်လၢနစုပူၤန့ၣ်လီၤ. နကဆိၣ်ဂ့ၤစ့ၢ်ကီး ပသရၣ်မုၣ်လၢကွၢ်န့ၢ်ပှၤစဲးဖီကဟၣ် ပဖိသ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤအီၤကိးဒ်နီၢ်ဂၤဒဲးန့ၣ်တက့ၢ်. အဒိၣ်အါ ပဝဲဒၣ်ယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး ကစၢ်ယွၤကပၢၤပှၤ ကစၢ်ယွၤကဒုးပူၤဖျဲးစ့ၢ်ကီးပှၤဒီးတၢ်ဆိကမိၣ်ဒံဝ့ၤဒံဝီၤ တၢ်မံစူၣ်မံခ့သ့ၣ်တဖၣ်ခဲလၢာ်န့ၣ်တက့ၢ်. ပကမ့ၢ်စ့ၢ်ကီးဖိသ့ၣ်တဖၣ်လၢအးလီၤပနီၢ်ခိနီၢ်သးလၢကစၢ်ယွၤစုပူၤနီၢ်နီၢ် ကန့ၢ်ကသ့ဒီးပတၢ်ဟဲဒီးပတၢ်က့ၤသ့ၣ်တဖၣ်ကမ့ၢ်တၢ်လၢအလီၤဆီန့ၣ် မၤစၢၤပှၤတက့ၢ်. အိၣ်ဒီးပှၤတက့ၢ် ပၢၤပှၤတက့ၢ် လၢခရံာ်ကစၢ်မ့ၢ်ဃ့နၤ, ဒီးပဒိးအးလီၤစ့ၢ်ကီးတၢ်ခဲလၢာ်ဆူနစုပူၤန့ၣ်လီၤ ပၢ်ယွၤပကစၢ်ဧၢ, အၤမ့ၣ်. ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤ ဒီးပသရၣ်ယသးအစုပူၤလၢတၢ်ထုကဖၣ်အဂ့ၢ်မ့ၢ်ဂ့ၤ, ဒီးတၢ်ဂ့ၢ်အကလုာ်ကလုာ်အဖီခိၣ်မ့ၢ်ဂ့ၤန့ၣ်လီၤ. တၢ်ဘိးဘၣ်သ့ၣ်ညါ လၢမုၢ်ထူၣ်တၢ်ဘူၣ်တၢ်ဘါအံၤမ့ၢ်ဝံၤန့ၣ် ပအိၣ်ဒီးဘူၣ်သ့ၣ်နီၣ်စီဆှံလီၤ. အဃိဒီး ပကွဲမုာ်ဘၣ်အပျဲၢ်အဘီၣ်ကိးဒံနီၢ်ဂၤဒဲး လၢကနုာ်လီၤသကိး လၢဘူၣ်သ့ၣ်နီၣ်စီဆှံအဂီၢ်စ့ၢ်ကီးန့ၣ်လီၤ. ဒီးဟါခီကျဲးစၢးကြၢးအတၢ်ဘူၣ်တၢ်ဘါန့ၣ် ကမ့ၢ်ဝဲဒၣ်ဖဲဟါခီ 4 နၣ်ရံၣ်အဆၢကတီၢ်လီၤ. ဒီးတဟါညါအံၤ ပှၤလၢကအိၣ်သကိးပှၤ လၢကစၢ်အကလုၢ်ကထါဒ်န့ၣ် ကမ့ၢ်ဝဲဒၣ်ပဝဲၢ် သရၣ်စၣ်စံန့ၣ် အဝဲကအိၣ်သကိးပှၤလၢကစၢ်အကလုၢ်ကထါန့ၣ်လီၤ. ဒီးဟါခီကျဲးစၢးကြၢးတၢ်ဘူၣ်တၢ်ဘါမ့ၢ်ဝံၤန့ၣ် ပအိၣ်ဒီးပၢ်သ့ၣ်တဖၣ် လၢတၢ်မၤလိသကိးကစၢ်အကလုၢ်ကထါ, ဒီးတနွံညါအံၤန့ၣ် ပၢ်တၢ်မၤလိကစၢ်အကလုၢ်ကထါ ကလီၤဘၣ်လၢပပုၢ်သရၣ်ကျိာ်ဒီးပပုၢ်ဒ့မုၣ်သရၣ်မုၣ်ဆွ့ၣ်သ့သ့ၣ်တဖၣ်အဟံၣ်န့ၣ်လီၤ. ဒီးပဝဲပၢ်သ့ၣ်တဖၣ်မ့ၢ်ဂ့ၤ, ဒီးပဝဲလၢပကလဲၤသကိးသ့ၣ်တဖၣ်မ့ၢ်ဂ့ၤန့ၣ်ဒီး ဟါခီကျဲးစၢးကြၢးအတၢ်ဘူၣ်တၢ်ဘါမ့ၢ်ဝံၤဒီး ပကစးထီၣ် ဒီးပကလဲၤသကိးဃူဃူဖိးဖိး အမ့ၢ်တၢ်ကွဲမုာ်ဘိးဘၣ်သ့ၣ်ညါဆူပၢ်သ့ၣ်တဖၣ်အအိၣ်န့ၣ်လီၤ. ဒီးဒ်န့ၣ်အသိး ပအိၣ်စ့ၢ်ကီးဒီး တၢ်မုၢ်နံၤတၢ်ရဲၣ်တၢ်ကျဲၤသ့ၣ်တဖၣ် ခဲကလၢမုၢ်သၢနံၤ နွံလၢကဟဲမုၢ်သၢနံၤန့ၣ် ပအိၣ်ဒီးပပိာ်မုၣ်ကရၢ အဝဲသ့ၣ်ကအိၣ်ဒီးတၢ်ဒုၣ်တၢ်အီၣ် တၢ်ထုကဖၣ် တမုၢ်ထူၣ်အတၢ်ရဲၣ်တၢ်ကျဲၤ, ဒီးတကးဒံးဘၣ် မုၢ်ယဲၢ်နံၤ မုၢ်ယဲၢ်နံၤ နွံလၢကဟဲမုၢ်ယဲၢ်နံၤန့ၣ် ပအိၣ်ဒီးခရံာ်တၢ်အိၣ်ဖှိၣ် လၢမ့ၢ်ဝဲဒၣ် လါအဆိကတၢၢ်တလါအခီၣ်ထံးတနွံ, လါတလါအခီၣ်ထံးအဆိကတၢၢ်တနွံန့ၣ် ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်အသိး မုၢ်ယဲၢ်နံၤခဲကစ့ၢ်ကီး လၢလါမ့ၤအဂီၢ်န့ၣ် ကအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် အဃိဒီးပကွဲမုာ်ဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ်, ဒီးတဘျီဃီမ့ၢ်တၢ်ဘိးဘၣ်သ့ၣ်ညါ ဒုးသ့ၣ်နီၣ်ထီၣ်က့ၤစ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်ဘါထုကဖၣ် ဆၢဂ့ၤဆၢဝါဘၣ် ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးပှၤလၢအချုးန့ၢ် တၢ်တ့တၢ်ဖျီအနံၣ်သးခုသ့ၣ်တဖၣ် မ့ၢ်ဂ့ၤ, ဒီးတနံၤညါအံၤ ပကသ့ၣ်နီၣ်ဘါထုကဖၣ်စ့ၢ်ကီးဒံး ပဝဲၢ်ခွါ ကိၣ်ဖံထၢ ဒီးပဝဲၢ်မုၣ်မးမံလ့သ့ၣ်တဖၣ် အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အိၣ်ဒီးတၢ်သ့ၣ်နီၣ် တၢ်စံးဘျုးစံးဖှိၣ် တၢ်ဘူၣ်တၢ်ဘါ ဒီးအိၣ်စ့ၢ်ကီးဒီးတၢ်ဆှၢလီၤ တၢ်မၤမုာ်မၤတီၢ်သ့ၣ်တဖၣ်အဃိဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢ ပဝဲၢ်ခွါ ကိၣ်ဖံထၢမးမံလ့ ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးတၢ်ဘိးဘၣ်သ့ၣ်ညါ ဒီးတၢ်အဂ့ၢ်အဂၤသ့ၣ်တဖၣ်လၢမ့ၢ်အိၣ်လီၤတဲာ်ဒုး ပသရၣ်ဒိၣ်အဝဲဒၣ်ကမၤပှဲၤက့ၤစ့ၢ်ကီးန့ၣ်လီၤ. ဒီးအခဲအံၤဒုးလၢတၢ်တူၢ်လိာ် ပဒီပုၢ်ဝဲၢ်လၢအဟဲဒီးဘူၣ်သကိးဘါသကိး ရ့လိာ်သကိးသးဒီးခရံာ်တၢ်အိၣ်ဖှိၣ်အဆိကတၢၢ်တဘျီ လၢတၢ်ဟံးစုကွၢ်မဲာ်အဂီၢ်န့ၣ် ပဟ့ၣ်လီၤအးလီၤက့ၤတၢ်ဆၢကတီၢ်လၢလၢပှဲၤပှဲၤဆူပသရၣ်ဒိၣ်အစုပူၤန့ၣ်လီၤ. တၢ်ဘျုး တၢ်ခုဒီးပစံးဘျုးကစၢ်ဒိၣ်မး တနံၤအံၤပအိၣ်ဒီးပှၤလၢဟးထီၣ်က့ၤလီၤသ့ၣ်တဖၣ်အါမး ပထံၣ်က့ၤ ပဖိစၢၤကွဲးစးဟဲက့ၤတံၢ်ဂ့ၤဘၣ် ဖိစၢၤလၢမ့ၢ်ဒၣ် ပ တံညိၣ်ဟဲက့ၤတံၢ်ဂ့ၤဘၣ်အသိးန့ၣ် ပအိၣ်ဒီးပသရၣ်မုၣ်စၢ်လါမုၣ်လၢက့ၤဝဲလၢတၢ်အိၣ်ဖှိၣ်မ့ၢ်ဂ့ၤ, သရၣ်မုၣ်ဖီကဘိၣ်သ့ၣ်တဖၣ်လၢက့ၤဝဲလၢတၢ်အိၣ်ဖှိၣ်, ပအိၣ်ဒီးဒ်သရၣ်ဒီးဒူၣ်ဖိထၢဖိသ့ၣ်တဖၣ်လၢဟးထီၣ်က့ၤလီၤအသိးန့ၣ် တနံၤအံၤ လၢပသိးပကျါ ပအိၣ်ဒီး ယွၤပှၤမုၣ်သ့ၣ်တဖၣ်လၢဟဲဘူၣ်သကိးဟဲဘါသကိးတၢ်ဒီးပှၤအကျါန့ၣ် တမှံၤတပလီၢ်လၢဟဲရ့လိာ်သးဒီးပဝဲသ့ၣ်တဖၣ်အဆိကတၢၢ်မ့ၢ်အိၣ်, ပကွဲမုာ်အီၤလၢစိမိခိၣ် ဒ်သိးအဝဲသ့ၣ်ကဟဲဒုးသ့ၣ်ညါ အဝဲသ့ၣ်အသး ဒ်သိးပခါဆူညါပကမၤသကိးတၢ် ဒီးတဂၤဒီးတဂၤတၢ်မၤသကိးတၢ်ဆူညါအံၤ ကမ့ၢ်ဒ်ခရံာ်တၢ်အိၣ်ဖှိၣ် လၢပလဲၤသကိးတၢ်ဆူညါန့ၣ်လီၤ. တနီၤဒ်ဟဲထီၣ်တဘူၣ် ဟဲထီၣ်မ့ၢ်တဘူၣ်လၢဒီးယူာ်ထီၣ်ဆူဒီးပလဲၤစိာ်မၤဆူ အဝဲသ့ၣ်တဖၣ်အိၣ်စ့ၢ်ကီးသ့ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်သးကွၢ် လၢပသိးပကျါပှၤခဲလၢာ် သုသ့ၣ်ညါလီၤသုသး မ့ၢ်တသ့ၣ်ညါဝံသးစူၤ ဟဲထီၣ်ဘၣ်ဆူတၢ်ဖီခိၣ်လၢတၢ်ဒုးသ့ၣ်ညါအဂီၢ်န့ၣ်တက့ၢ်. ဒီးပကတူၢ်လိာ်စ့ၢ်ကီးန့ၣ်တက့ၢ်. မတၤအိၣ်လဲၣ်သးကွၢ် ကျွန်တော်တို့ ဝတ်ပြုကိုးကွယ်တဲ့လူတွေထဲမှာ ကျွန်တော်တို့နဲ့ ပထမဦးဆုံးပဲ လာရောက်ပြီး မိတ်သဟာယဖွဲ့လေ့ရှိသော ယုံကြည်သူသားသမီး ယောက်စီတိုင်းများကို ကျွန်တော်တို့ ဒီပလ္လင်ပေါ်မှာ လာပြီးတော့ မိတ်ဆက်ပေးဖို့အတွက် ကျွန်တော် ပြောချင်တယ်။ ဘာဖြစ်လဲဆိုတော့ ခရစ်တော်အသင်းတော်ဆိုတာ အားလုံးအတူတကွ ပါဝင်ရတဲ့အသင်းတော်ဖြစ်တဲ့အတွက် ဒီနေရာနေ ကြေညာခြင်းဖြစ်တယ်။ ယမၤလၢပယီၤကျိာ်လံလံ, အိၣ်တ့ၢ်ကလီၤဝါကျိာ်ဒ်နာ်က့ ယတထံၣ်ကလီၤဝါဟဲဘါယွၤနီတဂၤအဃိ ယတတဲလၢၤကီးဘၣ်. ကဲမတၤအိၣ်ဒ်လဲၣ်. မတၤသုထံၣ်ဘၣ်မတၤအိၣ်လဲၣ်. လၢ သိးပကျါန့ၣ် တမှံၤတပလီၢ်အိၣ်ဧါ, မ့ၢ်ဘၣ်ဖဲဒီး ဟဲထီၣ်လၢတၢ်ဖီခိၣ် နီၢ်နီၢ်န့ၣ် အိၣ်ဒၣ်ဖဲဒုးသ့ၣ်ညါ ဒ်သိးပကမၤသကိးတၢ်ဆူညါလၢတၢ်သးခုကစီၣ်တၢ်ဖံးတၢ်မၤ, ဒီးတနီၤန့ၣ်သရၣ်ဒိၣ်သမါထီ ဟဲအိၣ်လၢပသိးပကျါန့ၣ် ပတသ့ၣ်ညါအိၣ်, မ့ၢ်အိၣ်သ့ၣ်တဖၣ်သရၣ်ဒိၣ်သမါထီဒ်ဟဲထီၣ်မစါလၢတၢ်ဖီခိၣ် မုၢ်ကပုၢ်လၢထီၣ် message တဂၤအဝဲဟဲထီၣ် ကဲမး ဟဲတဲလၢမ့ၢ် ပှၤလၢနတဲသ့အကျိာ်လီၤ ဘၣ်သ့ၣ်ကီးယၤ ယမံၤပှၤကိးလၢစီၤထူသီလီၤ. ယအိၣ်လၢလၢပူၤတၢ် ယတၢ်အိၣ်ဖှိၣ်န့ၣ်မ့ၢ်အသုးလုၢ်ခရံာ်တၢ်အိၣ်ဖှိၣ်န့ၣ်လီၤ. တၢ်ဘျုး ယမံၤမ့ၢ်ဝဲ နီၢ်ရှါရှါ, ယအိၣ်လၢလၢပူၤတၢ်ကီၢ်ဂီၤ, ယတၢ်အိၣ်ဖှိၣ်မ့ၢ်မဲလုၢ်ခရံာ်တၢ်အိၣ်ဖှိၣ်လီၤ. တၢ်ဘျုး ယမံၤမ့ၢ်စီၤလ့က့ၤထူ, ယအိၣ်လၢ သရၣ်ကျိာ်အဝဲမုၢ်ဟါ, လၢပလဲၤဒီး ပနၢ်ဟူလီၤတဒ့လီၤသရၣ်ကျိာ် ယမံၤမ့ၢ်စီၤလ့က့ၤထူ, ယအိၣ်လၢ အဲမူရၢၣ်မ့ၢ်စဲး high school တၢ်အိၣ်ဖှိၣ် ယမၤတဂ့ၤဘၣ်ဝဲ ယတနၢ်ဟူတၢ်နီတမံၤ, နမံၤဒ်လဲၣ်. ယမံၤမ့ၢ်စီၤလ့က့ၤထူ, ယတၢ်အိၣ်ဖှိၣ်မ့ၢ် အဲမူရၢၣ်မ့ၢ်စဲး high school တၢ်အိၣ်ဖှိၣ်. အၤမ့ၣ်. ဟဲထီၣ် ယမံၤမ့ၢ်နီၢ်ဖီမုၢ်ဃါ, ယအိၣ်လၢကၠိဘ့ၣ်စ့သးဘူဒီတဝီ, သးဘူဒီတၢ်အိၣ်ဖှိၣ်, ဖံကလးအဖိမုၣ်. ယမံၤန့ၣ်ပှၤကိးလၢနီၢ်အဲၣ်နံၤကမှံဆၢ, ယအိၣ်ဝဲဒၣ်လၢပၣ်တလးသဝီ, ဒီးယမ့ၢ်ဒၣ်ပၣ်တလးခရံာ်တၢ် တၢ်အိၣ်ဒ်လဲၣ်, ယမၤဒ်န့ၣ်ဖိမး, အန့ၣ်မး လၢဆူညါပလဲၤသကိးတၢ်ဆူညါပသ့ၣ်ညါလီၤပသး, အက့ၤပသ့ၣ်ညါသရၣ်ကျိာ်တဲဒၣ်သးဝဲမုၢ်ကဲမိၢ်ခးမးတဘၣ် မ့ၢ်ပလဲၤတဂၤဒွးတဘၣ် မ့ၢ်လၢကမျၢၢ်ကျါကဲတဲလီၤပကွၢ်နီၣ်ဘၣ်စဲး, ကဲဖိမုၣ်လၢဟဲထီၣ် nursing တဂၤ, ဟဲထီၣ်, ဟဲ introduce, အဝဲစ့ၢ်ကီးပကီၢ်ဆီထံၣ်ဖိလီၤ, ဟဲ, ဟဲ, ဒီးအဂၤမတၤအိၣ်ဒ်လဲၣ် မတၤအိၣ်ဒ်လဲၣ်လၢပသိးပကျါ, လၢဟဲရ့လိာ်မုာ်လိာ်သးဒီးပှၤ, လၢတဟဲဒုးသ့ၣ်ညါဘၣ်ဒ်ဒီးပဝဲသ့ၣ်တဖၣ်မ့ၢ်အိၣ်ဘၣ်ဖုးဒီးဟဲထီၣ်ဖိ ယသးခုဒိၣ်မးလီၤ ယဟဲထီၣ်ဘၣ်လၢတၢ်ဖီခိၣ်ဖဲခံဘျီအံၤ, မ့ၢ်, ယမံၤလၢနခိၣ်သလုးဖီ ယဟဲမၤလိအီၤလၢတၢ်အူ ယဟဲထီၣ် nurse အံၤန့ၣ်လီၤ. တၢ်ဘျုး. ယအိၣ်လၢမံၤတၢ်ယၤကွဲး, မံၤတၢ်ကွဲး, ကဒဲကဒဲဝဲပတထံၣ်လီၤပသးအံၤလီၤ ပတသ့ၣ်ညါလၢ ကဲမတၤအိၣ်ဒ်လဲၣ်, မတၤအိၣ်ဒ်လဲၣ်, နကွၢ်လၢန့ၣ်သရၣ်ကျိာ်, မတၤလဲၣ်, မ့ၢ်သုသ့ၣ်ညါဘၣ်ဒ်ဒီးဟဲထီၣ်တဘျီဃီလၢတၢ်ဖီခိၣ်, ကဲပှၤလၢအဒ့တၢ်ကျါစ့ၢ်ကီးဟဲထီၣ်တဘျီဃီ မတၤအိၣ်တ့ၢ်ဒ်လဲၣ်, လၢကဟဲဒုးသ့ၣ်ညါလီၤအသးလၢဟဲရ့လိာ်မုာ်လိာ်သးဒီးပှၤအဆိကတၢၢ်သ့ၣ်တဖၣ်မ့ၢ်အိၣ်ဒီး ပကွဲမုာ်ဘၣ်အဝဲသ့ၣ်ကိးဂၤဒဲးလီၤ. အဂ့ၢ်ဒ်လဲၣ်, ပဖိပလံၤတနီၤနီၤဟဲတတုၤဘၣ်, ဒီးတနီၤအိၣ်လၢထံဂၤကီၢ်ဂၤ အဲၣ်ဒိးဘူၣ်သကိးဘါသကိးတၢ်ဒီး မ့ၢ်ထံၣ်ဝဲဒၣ်အဆွေမျိုးဘၣ်န့ၣ်သးခု, အဃိန့ၣ်ပနာ်စ့ၢ်ကီးလၢသုတၢ်ဟဲဒုးသ့ၣ်ညါအံၤန့ၣ် ကမ့ၢ်စ့ၢ်ကီး ဖံးဘူးညါတံၢ်သ့ၣ်တဖၣ်လၢအထံၣ်သုကသးခုဝဲဒၣ်စ့ၢ်ကီးန့ၣ်လီၤ. မတၤအိၣ်ဒ်လဲၣ်, တအိၣ်လဲၣ်, လဲၤစီလံဧါ, မ့ၢ်လဲၤစီလံဒီး ပဝဲသ့ၣ်ခဲလၢာ် ပကဝံသးစူၤဂဲၤဆၢထၢၣ်သကိး ဒ်မ့ၢ်ဒၣ်အပျဲၢ်ဘီၣ်တံၢ်နီၢ်သ့ၣ်တဖၣ်အသိး ပကဟံး ပကဆၢဂ့ၤဆၢဝါလိာ်သး ယအဲၣ်နၤလၢကစၢ်ခရံာ်တၢ်အဲၣ်, ဒီးအဝဲသ့ၣ်တဖၣ် သၢတဆၢဒ်ပကသးဝံၣ်သကိးဒ်န့ၣ်လီၤ. ခံဆၢတဆၢန့ၣ် ပကဟံးစုကွၢ်မဲာ်လိာ်သး ယနာ်, တနီၤနီၤဒ်ဘၣ်သ့ၣ်သ့ၣ်ဟံးစုကွၢ်မဲာ်လိာ်သးကဝံၤ တနီၤနီၤအကပၤမတၤအိၣ်ဒီး တမ့ၢ်ကသ့ၣ်ညါဝဲဒၣ်အိၣ်ဒံး, မ့မ့ၢ်လၢစိမိၤခိၣ်သ့ၣ်တဖၣ်န့ၣ် ပပုၢ်ဒ့ခွါသရၣ်ဟ့ၣ်သါ ဒီးယၤပကတီခိၣ်ရိၣ်မဲ ဒီးဟံးစုကွၢ်မဲာ်စ့ၢ်ကီးလၢ ခရံာ်တၢ်အိၣ်ဖှိၣ်ခၢၣ်စးန့ၣ်လီၤ. ကဲ ယအဲၣ်နၤလၢကစၢ်ခရံာ်တၢ်အဲၣ်. ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနပူၤ ယွၤလၤကပီၤအိၣ်ဘျါ, ယအဲၣ်နၤလၢကစၢ်ခရံာ်အတၢ်, ပကဟံးစုကွၢ်မဲာ်လိာ်သးကဒဲကဒဲလီၤ. ယအဲၣ်နၤ တၢ်ဘျုးဒိၣ်မးန့ၣ်လီၤ. က့ၤဆ့ၣ်လီၤက့ၤသ့လံ, ဒီးပဝဲလၢဟဲဒီးဒုးသ့ၣ်ညါသ့ၣ်တဖၣ်မ့ၢ်ဂ့ၤ, လၢဟဲဒီးတဒုးသ့ၣ်ညါသ့ၣ်တဖၣ်မ့ၢ်ဂ့ၤ ကိးဒ်နီၢ်ဂၤဒဲး, ပစံးဘျုးဘၣ်သု. ဃုာ်ဒီးတနံၤအံၤ ယွၤအပှၤဂီၢ်မုၢ်သ့ၣ်တဖၣ် ပကွၢ်လၢ Zoom meeting ပူၤ ပတဲတၢ်မၤစိ ဒီးဒူၣ်ဖိထၢဖိသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ, ဒီးတကးဒံးဘၣ် ပအိၣ်ဒီးဒူၣ်ဖိထၢဖိတဘျုးဒူၣ် လၢဟဲက့ၤလၢပသိၣ်ပကျါမ့ၢ်တတုၤဘၣ်ဆၣ် အဝဲသ့ၣ်ဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်အဃိ ပသးခု လၢပအိၣ်ဘၣ်လၢကစၢ်ယွၤအဂၢၤပူၤ, ဒီးတနံၤညါအံၤ ပစံးဘျုးဘၣ်စ့ၢ်ကီး ကစၢ်ယွၤလၢကတဲာ်ကတီၤဒံးပဖိ, ပဝဲဒ်ပလဲၤတတုၤဘၣ် ဒီးဒ်လဲၣ်ဒ်လဲၣ်ဂ့ၤ, ပပုၢ်ဒ့မုၣ်ခွါမုၣ်ဖီ အဝဲတၢ်တ့တၢ်ဖျီ ဝံၤဝဲဒၣ်ဂ့ၤဂ့ၤဘၣ်ဘၣ်လၢကစၢ်ယွၤအဘျုးအဖှိၣ်အဃိ, ပစံးဘျုးဘၣ်ပှၤလၢအလဲၤ, ဒီးပှၤလၢအမၤသကိးတၢ်ကိးဒ်နီၢ်ဂၤဒဲးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢတနံၤအံၤပှၤဘၣ်မူဘၣ်ဒါသ့ၣ်တဖၣ်လၢကတီခိၣ်ရိၣ်မဲပှၤအစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်မး ဒီးပစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်ကိးဒ်နီၢ်ဂၤဒဲး လၢပာ်လုၢ်ပာ်ပှ့ၤပသရၣ်အတၢ်ကွဲမုာ်အဃိန့ၣ်လီၤ. အခဲအံၤ ပကလဲၤလၢဖိသၣ်သနၢၣ်, ဒီးပှၤလၢကတဲန့ၢ်ပှၤတၢ်တဲန့ၣ် မ့ၢ်ဝဲဒၣ်နီၢ်အဲၣ်ဘျုးဒိၣ်မူ, ဒီးပှၤလၢကရူၢ်န့ၢ်ပှၤလံာ်စီဆှံသ့ၣ်တဖၣ်န့ၣ် မ့ၢ်ဝဲဒၣ် စီၤဂၢၢ်ကျၢၤမူ, စီၤခုၣ်န့ၢ်ထံ, စီၤမူလၢၢ်စိ, စီၤစံၣ်စိၤဂ့ၤ, စီၤတၢ်စိၤဂ့ၤသ့ၣ်တဖၣ်န့ၣ်လီၤ. ဒီးအဝဲရူၢ်လံာ်စီဆှံမ့ၢ်ဝံၤ ဒီးဖိသၣ်သ့ၣ်တဖၣ် ကရူၢ်သကိးလံာ်စီဆှံဃုာ်ဒီးသရၣ်မုၣ် ဒီးကပာ်ဖှိၣ်သးဝံၣ်စံးထီၣ်ပတြၢၤစ့ၢ်ကီးကစၢ်ယွၤမ့ၢ်ဝံၤ ဒီးပသရၣ်မုၣ်လ့လ့ဝါ ကဘိးဘံအီၤလၢတၢ်ထုကဖၣ်န့ၣ်လီၤ. နံၤလၢအဂ့ၤကိးဂၤဒဲး, တၢ်ဘျုး ဖိမုၣ်ကတဲတၢ်တဲအခိၣ်တီမ့ၢ်ဝဲ ၡၤမရံဖိလၢအဂ့ၤတဂၤ, တၢ်စံးဝဲတဘျီပှၤအိၣ်ဝဲတဂၤလီၤ. အဝဲန့ၣ်ကလဲၤလၢဝ့ၢ်ယရံၤဃိ, ဖဲအဝဲလဲၤလၢကျဲအခါန့ၣ် ထံၣ်ဘၣ်ဒီးတၢ်မျၢ်သ့ၣ်တဖၣ်, တၢ်မျၢ်သ့ၣ်တဖၣ် တီၤတုၤအကသံလီၤ. ဖဲန့ၣ်န့ၣ် ပှၤလုၢ်တၢ်ဒိၣ်ဟဲ, ဒီးပှၤလုၢ်တၢ်ဒိၣ်တဂၤန့ၣ် ထံၣ်ဝဲဒီးလဲၤကပာ်ဝံၤဝဲလီၤ. ဖဲန့ၣ်န့ၣ် ပှၤလ့ၤဝံဖိတဂၤဟဲဒီး အဝဲဒၣ်ထံၣ်ဝဲဒီးလဲၤကပာ်ဝံၤဝဲလီၤ. ဖဲန့ၣ်န့ၣ် ပှၤၡၤမရံဖိတဂၤဟဲ ဒီးအဝဲထံၣ်ဘၣ်ဝဲဒီးသးကညီၤဝဲဒီးမၤစၢၤဝဲဒၣ်လီၤ. တၢ်တဲဖိအံၤ ပကပာ်ကတၢၢ်ဖဲအံၤလီၤ. ဒ်န့ၣ်အသိး ပဝဲသ့ၣ်တဖၣ် ပကဒ်သိးၡၤမရံဖိလၢအအဲၣ်ပှၤလၢနဃၢၤဒံးတက့ၢ်. လံာ်စီဆှံတဆၢစံးဘၣ်ပှၤ, အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. မးသဲအဆၢဒိၣ် 22 အဆၢဖိ 39. တၢ်ဘျုး. မးသဲအဆၢဒိၣ် 7 အဆၢဖိ 2, ဃ့က့ၤဒီးတက့ၤသံလီၤ. ဃ့က့ၤဒီးဒိကျိာ်က့ၤဒီးတၢ်ကတိၤသုအီၤလီၤ. ဖံလံးပံၤအဆၢဒိၣ် 4 အဆၢဖိ 4, တၢ်ကလုၢ်အစၢ်ပူၤဖိဃီဒီး ကစံးတၢ်သးခံတက့ၢ်. ယၤကိာ်အဆၢ 4 အဆၢဖိ 8, သုမ့ၢ်တၢ်ဆၢ ဒီးကသုပသးစူၤသုလီၤ. ဒီးနသးဒီးယၤတက့ၢ်, ဒီးနကိာ်မုၢ်လီၤ, အန့ၣ်ဒီးသုကဘၣ်နၢ်လီၤ. ယိၤဟၣ် 22 အဆၢဖိ 21. ဖံလံးပံၤအခိၣ် 4 အဆၢဖိ 10, တၢ်ယမၤတၢ်ခဲလၢာ်သ့လၢပှၤလၢဒုးစံးထီၣ်ယဘါတၢ်အပူၤလီၤ. ထုကဖၣ်, ပၢ်ယွၤဧၢ, တၢ်ဘျုးဒိၣ်မး, ပစံးဘျုးနၤလၢနအဲၣ်ပှၤ နဆိၣ်ဂ့ၤပှၤ, ဒီးနမၤဘၣ်ပှၤလၢတၢ်ဂ့ၤလၢတၢ်ကိးမံၤဒဲးအဃိဒီးတၢ်ဘျုးဒိၣ်မးန့ၣ်လီၤ. လၢတၢ်ခဲလၢာ်အဖီခိၣ် ပစံးဘျုးနၤမ်နမံၤန့ၣ် ဘၣ်တၢ်စံးထီၣ်ပတြၢၤမံၤစိၤစိၤဃၣ်ဃၣ်န့ၣ်တက့ၢ်. ဆၢကတီၢ်ဒီးနၣ်ရံၣ်ခဲအံၤ ဖိမုၣ်ဖိခွါသ့ၣ်တဖၣ်အိၣ်လၢနမဲာ်ညါ ဖျါဃံဖျါလၤလၢနီၢ်ခိလၢသူၣ်လၢသး ခီဖျိလၢပအိၣ်စ့ၢ်ကီးဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢတၢ်ဟံးစုနဲၣ်ကျဲ ခီဖျိလၢကစၢ်အတၢ်ဟ့ၣ်ကူၣ်သ့ဖးဘၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤအဃိသတးဒီး ခီဖျိလၢအဝဲသ့ၣ်တဖၣ်အတၢ်ဟံးစုနဲၣ်ကျဲ ဖိမုၣ်ဖိခွါသ့ၣ်တဖၣ်အဃိသတးဒီး ပထံၣ်ဘၣ်လၢအဝဲသ့ၣ်တဖၣ် အိၣ်ဒီးတၢ်လၢအါမံၤ အဃိသတးဒီး ပဆၢဂ့ၤဆၢဝါထုကဖၣ်က့ၤ ဖိမုၣ်ဖိခွါသ့ၣ်တဖၣ်လၢနခီၣ်ထံးမဲာ်ညါဖဲအဝဲသ့ၣ်တဖၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ တနံၤညါအံၤမ့ၢ်ဝဲဒၣ်ပဂံၢ်ပဘါ, တနံၤညါအံၤမ့ၢ်ဝဲပခိၣ်ပနၢ်, ဒီးခါဆူမဲာ်ညါစ့ၢ်ကီး ကမ့ၢ်ဝဲဒၣ်ပခိၣ်ပနၢ်လၢကဆှၢပှၤ, အဃိသတးဒီးနကဆိၣ်ဂ့ၤက့ၤဖိမုၣ်ဖိခွါလၢပမဲာ်ညါ တၢ်အိၣ်မူကဖျါဃံဖျါလၤဝဲထီဘိတဘိယူၢ်ဃီလၢနီၢ်ခိလၢသူၣ်လၢသးကသ့စ့ၢ်ကီးန့ၣ် မၤစၢၤတက့ၢ်. နကဆိၣ်ဂ့ၤက့ၤဒ်ပမိၢ်ပပၢ်သရၣ်သမါလၢအတၢ်ဟံးစုနဲၣ်ကျဲ ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကစၢ်သးဘိကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ် တၢ်မူတၢ်လဲၤခီဖျိခါဆူမဲာ်ညါကသးခုသးမုာ်ဘၣ်ဝဲ, ဒီးလၢအတၢ်မူတၢ်လဲၤခီဖျိတၢ်လၢအတိာ်မုၢ်လၢ်ဝဲတမံၤလၢ်လၢ် ကစၢ်သးဘိကမၤလၢပှဲၤန့ၢ်ဘၣ်အဝဲသ့ၣ်တဖၣ်တက့ၢ်. ဆိၣ်ဂ့ၤက့ၤဖိမုၣ်ဖိခွါသ့ၣ်တဖၣ် တၢ်မူတၢ်လဲၤခီဖျိခါဆူမဲာ်ညါ မုၢ်တနံၤကဲထီၣ်ဘၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် ဒုးသးခုဘၣ်မိၢ်ပၢ်သရၣ်သမါအဒိၣ်အါ ဒုးသးခုဘၣ်ကစၢ်သးဘိကသ့စ့ၢ်ကီးန့ၣ် မၤစၢၤတက့ၢ်. ဆၢဂ့ၤဆၢဝါထုကဖၣ်လၢဖိမုၣ်ဖိခွါသ့ၣ်တဖၣ် ဒီးခိၣ်နၢ်သရၣ်သမါသ့ၣ်တဖၣ် ဒီးပှၤကိးဒံနီၢ်ဂၤဒဲး ပတၢ်အိၣ်မူခါဆူညါ ပၢၤပၢဆှၢပှၤ ဆိၣ်ဂ့ၤပှၤဒ်တၢ်ဘၣ်နသးလၢနဖိခွါယ့ၣ်ၡူးခရံာ်မံၤအဃိ ပဃ့ဒီးပစံးဘျုးက့ၤနၤလီၤ တၢ်အဲၣ်ကစၢ်ပပၢ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ် ပသရၣ်မုၣ်လၢထုကဖၣ် ဒီးဆၢဂ့ၤဆၢဝါစ့ၢ်ကီး ဖိလံၤသ့ၣ်တဖၣ်လၢတၢ်ထုကဖၣ် ဒီးသရၣ်သရၣ်မုၣ်ကိးဂၤဒဲး ဒီးပစံးဘျုးဘၣ်စ့ၢ်ကီးပဖိကိးဂၤဒဲးန့ၣ်လီၤ. အခဲအံၤ ပှၤလၢကဖးခီဆၢန့ၢ်ပှၤလံာ်စီဆှံန့ၣ် မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်နီၣ်ဂံၢ်လၢာ်ဖီန့ၣ်လီၤ. ပကဖးခီဆၢသကိးလံာ်စီဆှံ လၢလံာ်စီဆှံအပူၤ လံာ်ခံမိၤၡ့အဆၢဒိၣ် 4, လံာ်ခံမိၤၡ့အဆၢဒိၣ် 4, ပမ့ၢ်ထံၣ်ဒီး ပကဖးခီဆၢသကိး. ဒီးစီၤမိၤၡ့စံးဆၢဒၣ်, ဒီးစံးဝဲဒၣ်, ဘၣ်ဆၣ်ဒီးကွၢ်ကွၢ်, အဝဲသ့ၣ်တဖၣ်န့ၣ် တနာ်ဘၣ်ယၤဘၣ်, ဒီးတကနၣ်ဘၣ်ယကလုၢ်ဘၣ်. အဂ့ၢ်ဒ်အံၤ, ကစံးယွၤတလီၣ်ဖျါထီၣ်ဘၣ်အသးလၢနၤဘၣ်. ဒီးစံးဝဲဒၣ်, တ့ၢ်လီၤကွံာ်အီၤလၢဟီၣ်ခိၣ်တက့ၢ်. ဒီးတ့လီၤလၢဟီၣ်ခိၣ်, ဒီးကဲထီၣ်ဝဲလၢဂုၢ်တဘိ, ဒီးစီၤမိၤၡ့ဃ့ၢ်လၢအမဲာ်ညါလီၤ. ဒ်သိးအဝဲသ့ၣ်ကနာ်ဝဲလၢ ယွၤအပၢ်တဖၣ်အကစၢ်, စီၤအၤဘြၤဟၣ်အကစၢ်, ဒီးစီၤအံၤစဲးအကစၢ်, ဒီးစီၤယၤကိာ်အကစၢ်န့ၣ် လီၣ်ဖျါလံအသးလၢနမဲာ်ညါလံန့ၣ်လီၤ. ဒီးစံးဝဲဒၣ်, ဒၢနုာ်က့ၤနစုလၢနသးနါပှၢ်အပူၤတက့ၢ်. ဒီးဒၢနုာ်က့ၤနစုလၢအသးနါပှၢ်အပူၤ, ဒီးထုးထီၣ်က့ၤလၢအသးနါပှၢ်, ဒီးကွၢ်ကွၢ်, ကဲကဒါက့ၤဒ်အညၣ်အသိးန့ၣ်လီၤ. ဒီးတၢ်ကမၤအသးလၢအဝဲသ့ၣ်တဖၣ်န့ၣ် မ့ၢ်တနာ်စ့ၢ်ကီးဘၣ်တၢ်ပနီၣ်ခံမံၤအံၤ, ဒီးတကနၣ်ဘၣ်နကလုၢ်ဘၣ်ဒီး, နဘၣ်မၤန့ၢ်ထံလၢထံမိၢ်ပှၢ်အပူၤ, ဒီးလူလီၤလၢခိလီၤ. ဒီးထံလၢနမၤန့ၢ်လၢထံမိၢ်ပှၢ်အပူၤန့ၣ် ကကဲထီၣ်တၢ်သွံၣ်လၢခိလီၤ. ဒီးယွၤစံးဘၣ်အီၤ, မ့ၢ်မတၤတ့ပှၤကညီအထးခိၣ်ဒီး, မ့ၢ်မတၤတ့ပှၤတအုၣ်, ပှၤနၢ်တအၢ, ပှၤထံၣ်တၢ်သ့, ဒီးပှၤမၢဘျီၣ်န့ၣ်, ပှၤမၢဘျီန့ၣ်တဂၤလဲၣ်, ယၤယွၤတမ့ၢ်ဘၣ်ဧါ. ဒီးစံးဝဲဒၣ်, ကစၢ်ဧၢ, မၢလီၤလၢပှၤလၢနကမၢလီၤအီၤတက့ၢ်. ဒီးနဘၣ်ကတိၤတၢ်ဒီးအီၤ, ဒီးပာ်တၢ်ကတိၤလၢအထးခိၣ်, ဒီးယကအိၣ်ဒီးနထးခိၣ်, ဒီးအဝဲဒၣ်အထးခိၣ်, ဒီးသုကမၤဒ်လဲၣ်ဒ်လဲၣ်န့ၣ် ယကသိၣ်လိသုလီၤ. ဒီးနဘၣ်ဟံးန့ၢ်နီၣ်ထိးဘိအံၤလၢနစုပူၤ, ဒီးနကမၤတၢ်လီၤလးတဖၣ်လၢအီၤလီၤ. ဒီးယွၤစံးဘၣ်စီၤမိၤၡ့လၢမံၤဒယၣ်အပူၤန့ၣ်, လဲၤတၢ်ဒီးက့ၤက့ၤဆူအဲၤကူပတူးအပူၤတက့ၢ်. အဂ့ၢ်ဒ်အံၤ, ပှၤလၢအဃုနသးသမူန့ၣ်သံလံခဲလၢာ်လံ. ဒီးယွၤစံးဘၣ်စီၤမိၤၡ့, တုၤနလဲၤတၢ်ဒ်သိးနကက့ၤက့ၤဆူအဲၤကူပတူးန့ၣ်ဒီး, ကွၢ်, ကယဲၢ်တၢ်လီၤလးအပနီၣ်လၢယပာ်လၢနစုပူၤန့ၣ်, မၤအီၤလၢဖၤရိၤအမဲာ်ညါတက့ၢ်. ဒီးယကဒုးဆူၣ်ထီၣ်အသး, ဒီးတပျၢ်ဘၣ်ပှၤဂီၢ်မုၢ်ဘၣ်. ဒီးယစံးဘၣ်နၤ, ပျၢ်ယဖိခွါဒ်သိးအကမၤယတၢ်န့ၣ်တက့ၢ်. ဒီးနမ့ၢ်ဂ့ၤလိာ်, ဒီးတပျၢ်ဘၣ်အီၤဒီး, ကွၢ်ကွၢ်, ယကမၤသံနဖိခွါနဖိဝဲၢ်ကိလီၤ. ဒီးနီၢ်စံၣ်ဖိရၤဟံးန့ၢ်လၢၢ်ဖိ, ဒီးကူးတရံးအဖိခွါအတၢ်ခိၣ်ဖံး, ဒီးတ့ၢ်လီၤလၢအခီၣ်ထံး, ဒီးစံးဝဲဒၣ်, မ့ၢ်မးနမ့ၢ်တၢ်သွံၣ်အတလးမူးပိာ်ခွါတဂၤလၢယဂီၢ်လီၤ. ဒီးယွၤစံးဘၣ်စီၤအၤဟရိၣ်, လၢၢ်သဂၢၢ်စီၤမိၤၡ့လၢပှၢ်မုၢ်ကနၢအပူၤတက့ၢ်. ဒီးအဝဲဒၣ်လၢၢ်သဂၢၢ်အီၤလၢကစၢ်အကစၢၢ်, ဒီးနၢမူအီၤလီၤ. ဒီးစီၤမိၤၡ့ဒီးစီၤအၤဟရိၣ် လဲၤဒုးအိၣ်ဖှိၣ်ရိဖှိၣ်ပှၤအံၣ်စရ့လးဖိအသူၣ်က့သးပှၢ်ခဲလၢာ်လီၤ. ပကဖးခီဆၢသကိး, ဒီးပှၤဂီၢ်မုၢ်စူၢ်က့ၤနာ်က့ၤဝဲ, ဒီးနၢ်ဟူဝဲလၢယွၤအိၣ်သကိးလံပှၤအံၣ်စရ့လးဖိ, ဒီးကွၢ်လံအတၢ်နးတၢ်ဖှီၣ်လံ, ဒီးစူးလီၤခိၣ်, ဒီးဘူၣ်တၢ်ဘါတၢ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်လၢပှဲၤ, အဆိပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢမ့ၢ်ဝံၤ, ဒီးပသရၣ်မုၣ် ပညါသရၣ်မုၣ်ဆၣ်ဖီကဆှၢစ့ၢ်ကီးပှၤလၢတၢ်ထုကဖၣ်လၢပှဲၤန့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. လုၢ်ထီၣ်လၢယၤ လၢယွၤမဲာ်ညါ ဟဲကယဲၢ်ယသး ကဃ့ယွၤအတၢ်ဆိၣ်ဂ့ၤ, ပပၢ်စီဆှံယွၤပကစၢ်သးဘိအိၣ်လၢမူခိၣ်ဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤလၢပသးလီၤ. ပစံးဘျုးနၤလၢတၢ်ကိးမံၤဒဲးအပူၤလီၤ. နဘျုးနတၢ်ဆိၣ်ဂ့ၤ ဒိၣ်ဝဲအါလၢပဝဲကိးဂၤဒဲးအဂီၢ် ဆၢကတီၢ်သ့ၣ်တဖၣ်ပဘၣ်လဲၤခီဖျိအီၤဒ်လဲၣ်ဒ်လဲၣ်သနာ်က့, ဒီးနအဲၣ်ပှၤ နဆိၣ်ဂ့ၤပှၤ နဟ့ၣ်ပှၤတၢ်ဆိၣ်ဂ့ၤအသီသီ, နပာ်မူပှၤ, ဒီးနဆိၣ်ဂ့ၤတ့ၢ်လံပှၤတၢ်အိၣ်မူအသီသီ, နဒုးအိၣ်မူဒံးပှၤတၢ်အိၣ်မူလၢနံၣ်သီသ့ၣ်တဖၣ်တနံၤဘၣ်တနံၤ တသီဘၣ်တသီ, တၢ်ဘျုးဒိၣ်မးန့ၣ်လီၤ. အဒိၣ်ကတၢၢ်ပစံးဘျုးနၤလၢနၣ်ရံၣ်အံၤ မုၢ်တနံၤအံၤ မ့ၢ်ဒ်မ့ၢ်နမ့ၢ်အိၣ်ဘှံးနံၤ လုၢ်ဒိၣ်ပှ့ၤဒိၣ်စီဆှံအသိးန့ၣ် ပှၤတၢ်ခွဲးတၢ်ယာ်လၢပကဟဲထီၣ်ဆူနခီၣ်ထံးမဲာ်ညါ လၢပကဘူၣ်ထီၣ်ဘါထီၣ်ဘၣ်နၤဒီးနၢ်ဟူဘၣ်နကလုၢ်ကထါစီဆှံသ့ၣ်တဖၣ်, တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်နဟ့ၣ်လီၤလၢ်ပှၤအဃိ တၢ်ဘျုးဒိၣ်မးန့ၣ်လီၤ. တၢ်ခွဲးတၢ်ယာ်လၢပကမၤန့ၢ်အီၤအံၤန့ၣ်ဒီး ပကဟံးန့ၢ်အီၤလၢလၢပှဲၤပှဲၤ, ပကဟံးန့ၢ်သးဂံၢ်ဘါလၢလၢပှဲၤပှဲၤကသ့မၤစၢၤလၢ်န့ၣ်တက့ၢ်. အဆိပျၢ်ယတၢ်ဂံၢ်စၢ်ဘါစၢ်လၢနမဲာ်ညါ, ဒီးသးကညီၤတူၢ်လိာ်ဘၣ်ယတၢ်ဃ့ဒီးမၤကဆှီယၤဒီးမၤစၢၤယၤ, ဒ်သိးယကဘၣ်ဃ့တၢ်ဒ်လဲၣ်ဒ်လဲၣ်န့ၣ် ဟ့ၣ်ကူၣ်သ့ဖးဘၣ်ယၤန့ၣ်တက့ၢ်. ပၢ်စီဆှံယွၤအိၣ်လၢမူခိၣ်ဧၢ, ပစံးဘျုးနၤလီၤ. နဘျုးနတၢ်ဆိၣ်ဂ့ၤ ဒီးပမၤန့ၢ်တၢ်ခွဲးတၢ်ယာ်အံၤ, ဒီးပဟဲထီၣ်သကိးဆူနခီၣ်ထံးမဲာ်ညါလၢတလိၣ်စီဆှံအံၤအဖီလာ် တနံၤအံၤ သးကညီၤမၤကဆှီက့ၤပှၤ, သးကညီၤဘှီက့ၤပှၤ နကလုၢ်ကထါလၢပကနၢ်ဟူဘၣ်အီၤ ခဲလၢာ်ခဲဆ့ ခီဖျိလၢပသရၣ်ဒိၣ် နကလုၢ်ကထါလၢဘၣ်တၢ်ဖးထီၣ်အီၤ နကလုၢ်ကထါလၢပနၢ်ဟူဘၣ်အီၤ ခီဖျိလၢတၢ်သူၣ်ဝံၣ်သးဆၢအဖျၢၣ်ဖျၢၣ်ခဲလၢာ်ခဲဆ့, ကမ့ၢ်တၢ်ဂံၢ်တၢ်ဘါနီၢ်နီၢ်လၢပဝဲကိးဂၤဒဲးအဂီၢ်လၢနီၢ်ခိနီၢ်သး ပဃ့ကညးနၤ သးကညီၤမၤစၢၤလၢ်ပှၤန့ၣ်တက့ၢ်. အိၣ်ဃုာ်ထီၣ်ပသး ဒီးပၢနုာ်ဘၣ်နကလုၢ်ကထါသ့ၣ်တဖၣ် ဒ်သိးဒီးပကမၤန့ၢ်တၢ်ဂံၢ်တၢ်ဘါ လၢလၢပှဲၤပှဲၤန့ၣ်တက့ၢ်. မ့ၢ်အဂ့ၢ်ဒ်လဲၣ်, ဆၢကတီၢ်ဒ်အံၤအသိးလၢပတၢ်လဲၤခီဖျိအပူၤန့ၣ် မ့တမ့ၢ်လၢနတၢ်ကလုၢ်ကထါဘၣ်ဖီၣ်မံဘၣ်ပှၤဒီး ပကအိၣ်ဒီးတၢ်သးဒံဝ့ၤဒံဝီ တၢ်သးဒ့ဒီ တၢ်သးတဂၢၢ်တကျၢၤဘၣ်အဃိသတး ယွၤပကစၢ်ဧၢ, သးကညီၤမၤစၢၤက့ၤပဝဲကိးဂၤဒဲးလၢပတၢ်လဲၤခီဖျိ ဒ်ပမ့ၢ်နဖိစူၢ်က့ၤနာ်က့ၤနၤတၢ်သ့ၣ်တဖၣ်အသိးဒီး ပကသ့အးလီၤပသးလၢနၤ ဒီးပကအိၣ်ဒီးတၢ်နာ်နၤအဂၢၢ်အကျၢၤ ဒီးအိၣ်မူအါထီၣ်မၤလၤကပီၤနၤ ဒီးမၤန့ၢ်သးအဂံၢ်အဘါ လဲၤခီဖျိမုၢ်နံၤမုၢ်သီ လၢနဘျုးနတၢ်ဆိၣ်ဂ့ၤလၢတၢ်ပာ်ဒိၣ်နၤနီၢ်နီၢ်ကသ့ သးကညီၤဒီးမၤစၢၤလၢ်ပှၤန့ၣ်တက့ၢ်. တနံၤအံၤ နကလုၢ်ကထါခီဖျိလၢပသရၣ်ဒိၣ် ပၢ်ယွၤဧၢ, မ့ၢ်နကလုၢ်ကထါတၢ်စီဆှံအဃိသတးဒီး ပသ့ၣ်ညါနီၢ်နီၢ်လၢပသရၣ်ဒိၣ်မ့ၢ်ပှၤလုၢ်ဒိၣ်ပှ့ၤဒိၣ် အဝဲထီဘိဒီးထီဘိလၢနတၢ်ဖံးတၢ်မၤအပူၤန့ၣ် မၤဝဲအဂ့ၤကတၢၢ် မၤဝဲဒိၣ်ဒိၣ်မုၢ်မုၢ်, ပထံၣ်ဒီးပသ့ၣ်ညါ ပှၤအါဂၤထံၣ်ဒီးသ့ၣ်ညါ, ဆီထံသီတၢ်အိၣ်ဖှိၣ်မ့ၢ်တၢ်အိၣ်ဖှိၣ်လုၢ်ဒိၣ်ပှ့ၤဒိၣ်တဖု, တၢ်အိၣ်ဖှိၣ်လုၢ်ဒိၣ်ပှ့ၤဒိၣ်တဖု, ထံၣ်ဒူၣ်တဒူၣ်ဒီးတဒူၣ်ပှၤတဂၤဘၣ်တဂၤ တၢ်မၤသကိးတၢ်န့ၣ် မ့ၢ်တၢ်မၤဖးဒိၣ်တခါဒီး မၤဝဲအဂ့ၤကတၢၢ်လၢတၢ်ဟ့ၣ်လီၤသးလၢနီၢ်ခိနီၢ်သးအဃိဒီး ပဃ့တၢ်လၢပသရၣ်ဒီးအတၢ်အိၣ်ဖှိၣ်ဖိကိးဂၤဒဲး ဟံၣ်ဖိဃီဖိကိးဂၤဒဲး ပဃ့ကညးနၤလီၤ. တနံၤနကလုၢ်ကထါသးကညီၤ ဒီးမၤစၢၤလၢ်ပှၤ ဒ်သိးပကမၤန့ၢ်အီၤလၢလၢပှဲၤပှဲၤ ဆိၣ်ဂ့ၤပသရၣ်လၢကဟ့ၣ်ပှၤတၢ်ကစီၣ်စ့ၢ်ကီးန့ၣ်လီၤ. ယွၤပကစၢ်ကဖှူအီၤ, ယွၤပကစၢ်ကပၢပၢအီၤ, ဒီးနကလုၢ်ကထါမ့ၢ်တၢ်ဟဲခီဖျိလၢနၤန့ၣ် ကမ့ၢ်တၢ်ဟဲခီဖျိလၢ ခီဖျိတဆီဘၣ်တဆီလၢအဝဲအိၣ်သးကညီၤဒီးမၤစၢၤလၢ်န့ၣ်တက့ၢ်. ဆိၣ်ဂ့ၤပသရၣ် ဒ်မ့ၢ်ပှၤတဂၤလၢမၤတၢ်အဂ့ၤကတၢၢ်လၢတၢ်အိၣ်ဖှိၣ်ဖိအပူၤစ့ၢ်ကီးန့ၣ် လၢတၢ်ကလဲၤခီဖျိဆူညါစ့ၢ်ကီး ယွၤပကစၢ်ကဒီသဒၢပာ်မူအီၤ ဒုးပူၤဖျဲးအီၤကဟုကယာ် လၢတၢ်က့ၢ်ဂီၤခဲလၢာ်ခဲဆ့ တၢ်ကွၢ်ဆၢၣ်မဲာ်ခဲလၢာ်ခဲဆ့ လီၤဆီဒၣ်တၢ်တၢ်အိၣ်ဆူၣ်အိၣ်ချ့လၢလိၣ်ဘၣ်ဝဲဟ့ၣ်လီၤလၢ်လၢလၢပှဲၤပှဲၤန့ၣ်တက့ၢ်. ပသ့ၣ်ညါဘၣ်လၢအဝဲစ့ၢ်ကီး နီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်တဘျီတဘျီအဃိဒီး တၢ်အိၣ်ဆူၣ်အိၣ်ချ့လၢလိၣ်ဝဲဟ့ၣ်လီၤလၢ်လၢလၢပှဲၤပှဲၤလၢနတၢ်ဖံးတၢ်မၤအပူၤလၢတၢ်လဲၤခီဖျိအပူၤန့ၣ်တက့ၢ်. မၤသးဘိလၢတၢ်လဲၤသဃဲၤသဃဲၤစ့ၢ်ကီး ပထံၣ်ဘၣ်လၢ မ့ၢ်မၤလုၢ်ဒိၣ်ပှ့ၤဒိၣ်တဂၤ ဒီးမၤတ့ၢ်ဝဲအဂ့ၤကတၢၢ် မ့ၢ်ပှၤလၢအအိၣ်ဒီးတၢ်လၢ် မ့ၢ်ပှၤလၢအိၣ်ဒီးတၢ်ကူၣ်သ့ကစုဒု အဃိသတးဒီး ယွၤပကစၢ်ကဆိၣ်ဂ့ၤအီၤ ဟ့ၣ်တၢ်အိၣ်ဆူၣ်အိၣ်ချ့လၢပှဲၤ မၤစၢၤလၢ်န့ၣ်တက့ၢ်. ဖိဖိခံဂၤမုၣ်ခွါကပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့ ဒိၣ်ထီၣ်လၢတၢ်သးဆးတၢ်နးလိၤ ဆိၣ်ဂ့ၤဒီးမၤစၢၤလၢ်န့ၣ်တက့ၢ်. ပသ့ၣ်ညါဘၣ်လၢမုၢ်နံၤပူၤလီၢ်ခံသီဒီး အဝဲသ့ၣ်တဖၣ်ကဘၣ်လဲၤလီၤဆူဝ့ၢ်တကူၣ်လၢတၢ်ဒိၣ် ကူစါယါဘျါသးလၢတၢ်ကပျးက့ၤကဒါက့ၤသး အိၣ်ဒီးအဝဲသ့ၣ်အတၢ်လဲၤဒီးအတၢ်ဟဲက့ၤပၢပၢအီၤ အတၢ်ကူစါယါဘျါသး အတၢ်လဲၤပျးက့ၤသး တၢ်ခဲလၢာ်ကဘၣ်လီၢ်ဘၣ်စးဘၣ်ဘျီးဘၣ်ဒါ ဖိခွါဆံးကမၤန့ၢ်က့ၤတၢ်ဂံၢ်တၢ်ဘါအလၢပှဲၤမၤစၢၤလၢ်န့ၣ်တက့ၢ်. ဆိၣ်ဂ့ၤမိၢ်ပၢ်ခံခီလၢာ် မ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်ဖံးတၢ်မၤတဂၤလၢသနၢၣ်ဒၣ်ဝဲစုာ်စုာ် နဆိၣ်ဂ့ၤတ့ၢ်လံအီၤဒီးမၤတ့ၢ်လံဝဲတၢ်ဘျုးဒိၣ်မးန့ၣ်လီၤ. ပကွၢ်ဒီးပသးမံသးမုာ်ဒိၣ်မးလၢတၢ်အိၣ်ဖှိၣ်အပူၤ ဆၢကတီၢ်လၢတၢ်လဲၤခီဖျိဆူညါလၢသူၣ်က့သးပှၢ်ဆၢကတီၢ် တၢ်လၢလိၣ်ဝဲတၢ်အိၣ်ဆူၣ်အိၣ်ချ့ကျိၤကွာ် တၢ်ဂံၢ်တၢ်ဘါတၢ်ခဲလၢာ် ယွၤပကစၢ်ကပၢပၢဆိၣ်ဂ့ၤဟံးဃာ်မၤစၢၤလၢ်န့ၣ်တက့ၢ်. ပမုၢ်ပမၤမၤတဂၤ အဝဲအိၣ်ဒီးတၢ်ကူၣ်ဘၣ်ကူၣ်သ့အါမး ဟ့ၣ်လီၤသးလၢတၢ်အိၣ်ဖှိၣ်အပူၤလၢတၢ်ဒ်သနာ် မ့ၢ်တၢ်သးမုာ်တၢ်သးခုလီၤ. တၢ်ကူၣ်ဘၣ်ကူၣ်သ့ဝဲစ့ၢ်ကီးန့ၣ် မ့ၢ်တၢ်လၢအရ့ဒိၣ်လၢတၢ်အိၣ်ဖှိၣ်အပူၤအဃိသတးဒီး ဒ်မၤဝဲတ့ၢ်လံအသိး ဖိလံၤလၢလီၤစိၤ ဆူညါတစိၤဘၣ်တစိၤကမၤန့ၢ်ဒံး တၢ်ကူၣ်ဘၣ်ကူၣ်သ့တၢ်ခွဲးတၢ်ယာ်အံၤ ပဃ့ကညးနၤလၢတၢ်အိၣ်ဖှိၣ်ဖိအဂီၢ်မၤစၢၤလၢ်န့ၣ်တက့ၢ်. မၤစၢၤဘၣ်ပတၢ်အိၣ်ဖှိၣ်သးစၢ်ဒ်ပှၤမၤသကိးတၢ် ဒီးသရၣ်ဒိၣ်အသိးစ့ၢ်ကီးန့ၣ် အဝဲဒ်မ့ၢ်ပှၤသးစၢ်အသိးသနာ်က့ဒီး ဂုာ်ကျဲးစၢးဝဲအဂ့ၤကတၢၢ် မၤဝဲအဂ့ၤကတၢၢ် နံၤဒီးနၤခဲလၢာ်ခဲဆ့ ဃုာ်ဒီးမၤသးဘိလီၤ. ပၢ်ယွၤဧၢ, ဆိၣ်ဂ့ၤသရၣ်သရၣ်မုၣ်ခံဂၤအံၤစ့ၢ်ကီး လၢတၢ်ဒုးလဲၤခီဖျိဆူညါစ့ၢ်ကီး ယွၤပကစၢ်ကပၢပၢဟ့ၣ်တၢ်ကူၣ်သ့ အလၢပှဲၤဆိၣ်ဂ့ၤဟံးဃာ်မၤစၢၤလၢန့ၣ်တက့ၢ်. တၢ်အိၣ်ဆူၣ်အိၣ်ချ့လၢပှဲၤဟ့ၣ်လီၤလးအီၤဃုာ်ဒီးဖိခံဂၤ ပှၤလၢဘၣ်ထွဲဒီးခဲလၢာ် ပဃ့ကညးနၤ ဆိၣ်ဂ့ၤဟံးဃာ်မၤစၢၤလၢန့ၣ်တက့ၢ်. ပအိၣ်သ့ၣ်နီၣ်ဃ့ကညးတၢ်လၢအဂီၢ် ဒ်ပနၢ်ဟူဘၣ်တၢ်ဘိးဘၣ်သ့ၣ်ညါအသိး ပအိၣ်ဒီးဒူၣ်ဖိတဒူၣ် လၢပကိးအမံၤသနာ်က့ တနာ်တဘၣ်သနာ်က့ဒီး ကစၢ်သ့ၣ်ညါတ့ၢ်လံ လၢအိၣ်ဒီးတၢ်စံးဘျုးမၤလၤကပီၤနၤ လၢတၢ်ဟ့ၣ်လီၤတၢ်မၤဘူၣ်မၤတီၢ်အါအဂီၢ်သ့ၣ်တဖၣ် တၢ်ဘျုးဒိၣ်မးန့ၣ်လီၤ. ဆိးကါက့ၤတၢ်အိၣ်မူတၢ်မၤဘူၣ်အံၤဒီး သးကညီၤဒီးမၤစၢၤဘၣ် သးကညီၤဒီးသူဘၣ်လၢနဘီနမုၢ်တၢ်ဒိၣ်ထီၣ်တၢ်လဲၤထီၣ်လဲၤထီလၢတၢ်အိၣ်ဖှိၣ်အဂီၢ် လၢနဘီနမုၢ်လၢတၢ်လီၢ်တတီၤဂ့ၤတတီၤဂ့ၤ ဒီးအဝဲသ့ၣ်တဖၣ်အတၢ်ဖံးအီၣ်မၤအီၣ်ဆူညါ တၢ်ဆိၣ်ဂ့ၤလၢခီဖျိနကဒိးန့ၢ်ဘၣ်ဝဲအါန့ၢ်အလီၢ်တဆးဘၣ်တဆး ပဃ့ကညးနၤ မၤစၢၤလၢန့ၣ်တက့ၢ်. ပၢ်ယွၤဧၢ, လၢတၢ်အိၣ်ဖှိၣ်အပူၤ ပထံၣ်ဘၣ်လၢဖိသၣ်သနၢၣ်သ့ၣ်တဖၣ်စ့ၢ်ကီး ဖိသၣ်အဒံအဂၤမ့ၢ်ပှၤလုၢ်ဒိၣ်ပှ့ၤဒိၣ်ဟ့ၣ်ထီၣ်တၢ်လၢ် ကိးမုၢ်နွံ မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တၢ်သးခုလၢပဝဲမိၢ်ပၢ် တၢ်သးခုလၢတၢ်အိၣ်ဖှိၣ်ဖိအဂီၢ် အဃိသတးဒီးဖိသၣ်ကိးဂၤဒဲးကပှဲၤဂံၢ်ပှဲၤဘါလၢနီၢ်ခိနီၢ်သးဒိၣ်ထီၣ်အိၣ်ဆူၣ်အိၣ်ချ့ဒိၣ်ထီၣ်သးဆးနးလိၤ ကပူၤဖျဲးဒီးတၢ်ကွၢ်ဆၢၣ်မဲာ်တၢ်သံၣ်သူမီၤကလၤခဲလၢာ်ခဲဆ့ ကမ့ၢ်ပှၤလုၢ်ဒိၣ်ပှ့ၤဒိၣ်ခါဆူညါ သရၣ်သရၣ်မုၣ်ကိးဂၤဒဲးစ့ၢ်ကီး အိၣ်ဝဲတဘျုးဂၤလၢအတၢ်ပၢဆှၢနဲၣ်ကျဲအဂီၢ် ကအိၣ်ဆူၣ်အိၣ်ချ့ ဖံးသကိးမၤသကိးလၢတၢ်သးတဖျၢၣ်ဃီ မၤတ့ၢ်လံဝဲအသိးဆူညါစ့ၢ်ကီး တၢ်လဲၤထီၣ်လဲၤထီကအါထီၣ်ဝဲဒၣ်ပှီၤပှီၤလၢတၢ်အိၣ်ဖှိၣ်တဖုအံၤအဂီၢ် ပဃ့ကညးနၤမၤစၢၤလၢန့ၣ်တက့ၢ်. သးစၢ်သနၢၣ်စ့ၢ်ကီး သးစၢ်အဒံအဂၤလၢအတၢ်သနၢၣ်ဒၣ်ဝဲ လၢတၢ်ဒ့တၢ်အူမ့ၢ်ဂ့ၤ တၢ်သူၣ်ဝံၣ်သးဆၢ လၢအလီၢ်အလီၢ်ဒၣ်ဝဲစ့ၢ်ကီး အဝဲသ့ၣ်မၤဝဲအဂ့ၤကတၢၢ်လီၤ. လၢတၢ်ကူၣ်ဆူၣ်ဆၢကတီၢ်အံၤ လဲၤဝဲက့ၤဝဲဒီးသဲးလိသး ဒီးလၢတၢ်အိၣ်ဖှိၣ်အပူၤဟ့ၣ်လီၤဝဲတၢ်လၢ်သ့ၣ်တဖၣ်ဖျါဃံဖျါလၤဒိၣ်မး ပသးမုာ်သးခုအသိးန့ၣ် ကစၢ်ကသးမုာ်ဒံးပှၤ ဒီးမိၢ်ပၢ်ဒီပုၢ်ဝဲၢ်ပှၤလၢဘၣ်ထွဲဒီးပနာ်လၢကမၤန့ၢ်စ့ၢ်ကီးတၢ်သူၣ်မံတၢ်သးမုာ်ဆူညါစ့ၢ်ကီး ကမၤဒံးတၢ်ခွဲးတၢ်ယာ်ဒိၣ်ထီၣ်သ့ၣ်တဖၣ် ကမ့ၢ်ခါဆူညါပှၤလုၢ်ဒိၣ်ပှ့ၤဒိၣ် ဆိၣ်ဂ့ၤမိၢ်ပၢ်ပှၤလၢဘၣ်ထွဲဒီးခဲလၢာ်ခဲဆ့လၢတၢ်ဆီၣ်ထွဲအီၤစ့ၢ်ကီး ကဘၣ်ဘျုးဘၣ်ဖှိၣ်လၢနီၢ်ခိနီၢ်သးဆိၣ်ဂ့ၤဟံးဃာ်မၤစၢၤလၢန့ၣ်တက့ၢ်. တၢ်အိၣ်ဖှိၣ်အိၣ်ဒီးတၢ်မၤသကိးတၢ်ဟံးဒူၣ်တဒူၣ်ဘၣ်တဒူၣ် မ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးလၢနီၢ်ခိနီၢ်သးလီၤ. ပဃ့ကညးနၤလၢအဝဲသ့ၣ်ဟံးဒူၣ်တဒူၣ်ဘၣ်တဒူၣ်အဂီၢ် တဂၤဘၣ်တဂၤအဂီၢ်န့ၣ်လီၤ. ကအိၣ်စ့ၢ်ကီးဒီးလၢလီၢ်ယံၤ လၢထံဂၤကီၢ်ဂၤ တနီၤအိၣ်လၢထံလီၢ်ကီၢ်ပူၤ လၢတၢ်ဖံးအီၣ်မၤအီၣ်လၢကဆီသ့ၣ်လၢတၢ်သူၣ်တၢ်ဖျး ဒီးတၢ်မၤအကလုာ်ကလုာ်ကအိၣ်ဝဲဒၣ်လၢနီၢ်ခိတၢ်လုၢ်အီၣ်သးသမူအဂီၢ် ကအိၣ်ဝဲဒၣ်ဂၤမံၤဂၤမံၤ ပၢ်ယွၤဧၢ ဆိၣ်ဂ့ၤအဝဲသ့ၣ်ကိးဂၤဒဲးတဂၤဘၣ်တဂၤလၢလီၢ်ယံၤ တၢ်ဖံးအီၣ်မၤအီၣ်လၢနီၢ်ခိနီၢ်သး ယွၤပကစၢ်ဆိၣ်ဂ့ၤတ့ၢ်လံဝဲသ့ၣ် ဒီးမၤသကိးတၢ်လၢနဘီနမုၢ်တၢ်လဲၤထီၣ်လဲၤထီအသိး တၢ်ဖံးတၢ်မၤဆူညါစ့ၢ်ကီး ယွၤပကစၢ်ကလဲၤဒီးဒီသဒၢအီၤဆိၣ်ဂ့ၤအီၤ တၢ်ဖံးတၢ်မၤတၢ်ပျံၤတၢ်ဖုးဟဲခီဖျိလၢနၤဟ့ၣ်လီၤလၢ်လၢလၢပှဲၤပှဲၤ ပၢ်ယွၤဧၢ ပဃ့ကညးနၤ အဝဲသ့ၣ်တၢ်ဖံးအီၣ်မၤအကျိၤကွာ်ခဲလၢာ်ခဲဆ့မၤစၢၤလၢန့ၣ်တက့ၢ်. ပၢ်စီဆှံ ပၢ်ကစၢ်ယွၤအိၣ်လၢမူခိၣ်ဧၢ, တၢ်အိၣ်ဖှိၣ်အိၣ်ဒီးသးပှၢ်ပၢ်သ့ၣ်တဖၣ်အသနၢၣ်စ့ၢ်ကီးန့ၣ် ပထံၣ်လၢအဝဲသ့ၣ်တဖၣ်စ့ၢ်ကီး တၢ်မၤသကိးတၢ် တၢ်လဲၤထီၣ်လဲၤထီဒိၣ်မးလီၤ. တၢ်ပာ်ဖှိၣ်ထီၣ်သးလၢတၢ်သးတဖျၢၣ်ဃီဂ့ၤဝဲဒိၣ်မး အဃိသတးဒီးအဝဲသ့ၣ်ဒ်မၤတ့ၢ်လံဝဲအသိး နဆိၣ်ဂ့ၤတ့ၢ်လံအီၤအသိး ဆူညါစ့ၢ်ကီးတၢ်မၤသကိးအံၤ ယွၤပကစၢ် ကမၤဒိၣ်ထီၣ်လဲၢ်ထီၣ်အါထီၣ် ဒီးတၢ်အိၣ်ဖှိၣ်ဖိဒ်ဃံလၤတ့ၢ်လံလၢပှၤအါဂၤမဲာ်ညါလၢနမဲာ်ညါအသိး တၢ်ဂ့ၤတၢ်ဝါတၢ်ဆိၣ်ဂ့ၤသ့ၣ်တဖၣ်ကအါထီၣ်ဝဲခီဖျိလၢနၤ မၤစၢၤလၢအဝဲသ့ၣ်တဂၤလၢသနၢၣ်သနၢၣ်လၢတၢ်ဖံးသကိးမၤသကိးအပူၤ ပဃ့ကညးနၤ မၤစၢၤလၢန့ၣ်တက့ၢ်. ပၢ်စီဆှံယွၤဧၢ, အိၣ်စ့ၢ်ကီးဒီးပိာ်မုၣ်ကရၢတၢ်ပာ်ဖှိၣ်သးကအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်အိၣ်ဖှိၣ်ဖိအိၣ်ဒီးအတၢ်တိာ်ပာ်လၢကမၤတၢ်ဒုၣ်တၢ်အီၣ်ဘါထုကဖၣ်မ့ၢ်ဂ့ၤ, တၢ်တိာ်ပာ်တခါဘၣ်တခါမ့ၢ်ဂ့ၤ, အိၣ်ဝဲဒၣ်လၢတၢ်အိၣ်ဖှိၣ်အပူၤ, ပသ့ၣ်ညါလၢအိၣ်ဘၣ်နံၤသီသ့ၣ်တဖၣ်န့ၣ် အိၣ်တိာ်ပာ်အသးလီၤ. အဃိသတးဒီး တၢ်ရဲၣ်တၢ်ကျဲၤခဲလၢာ်ခဲဆ့ကလဲၤသးဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်တၢ်တိာ်ပာ်လၢကမၤဝဲ တကတီၢ်ဘၣ်တကတီၢ်မ့ၢ်ဂ့ၤ, တနံၤဘၣ်တနံၤမ့ၢ်ဂ့ၤ, တၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ်. ပၢ်ယွၤဧၢ, ပဃ့ကညးနၤမၤစၢၤလၢန့ၣ်တက့ၢ်. ပၢ်စီဆှံယွၤဧၢ, ဒ်နဟ့ၣ်တ့ၢ်လံပှၤတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်ဒ်အသိး, နံၤမ့ၢ်သီဆူညါတနွံဘၣ်တနွံ တသီဘၣ်တသီ တကတီၢ်ဘၣ်တကတီၢ် ဟ့ၣ်ဒံးပှၤတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်, ဒ်အံၤဒီးပကဟဲထီၣ်ဘၣ်ဒံးဆူနခီၣ်ထံးမဲာ်ညါ မၤန့ၢ်ဒံးတၢ်သဘျ့, ဒီးဒ်ပမၤန့ၢ်တၢ်ခွဲးတၢ်ယာ်အသိး ပသုတအိၣ်ဒီးတၢ်ကၢၣ်တၢ်ကျူ, ပသုတအိၣ်ဒီးတၢ်ဃုဖံးဃုမၤ, ဒီး ပသုတစဲးခံလၢတၢ်ဆၢကတီၢ်ဒ်အံၤအသိးတဂ့ၤ, ပကဂဲၤလိာ်အါထီၣ် ဒ်ဆၢကတီၢ်လၢအိၣ်ဒီးတၢ်ကွၢ်ဆၢၣ်မဲာ်အါမးလၢပကပိာ်ကပၤအိၣ်ဝဲအသိး ပကရ့နၤအါထီၣ်ဒီးမၤန့ၢ်တၢ်ဂံၢ်တၢ်ဘါအါထီၣ်, မၤစၢၤပှၤဒီသဒၢပှၤန့ၣ်တက့ၢ်. ပတၢ်အိၣ်မူခါဆူညါ ပမုၢ်နံၤမုၢ်သီမ့ၢ်ဂ့ၤ ပဆၢကတီၢ်ခဲလၢာ် ပအးလီၤဆူနစုပူၤလီၤ. ကွၢ်လီၤပှၤတက့ၢ်, ဒီသဒၢပှၤတက့ၢ်, ဟံးဃာ်ပှၤ, မၤစၢၤပှၤ, ပၢပၢပှၤတက့ၢ်. ခဲလၢာ်ပဃ့နၤလၢယ့ၣ်ၡူးခရံာ်မံၤအဃိလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ပစံးဘျုးဘၣ်ပညါသရၣ်မုၣ်ဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထၢဖှိၣ်အစိန့ၣ် ပကလုၢ်ထီၣ်စိတိၢ်မၤဘူၣ်ဖဲလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်စ့ၢ်ကီးတၢ်အိၣ်ဖှိၣ်ခွါယဲၢ်န့ၣ်လီၤ. ပၢ်ယွၤပကစၢ်ဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤအဃိန့ၣ်လီၤ. ပဝဲနဖိမုၣ်ဖိခွါသ့ၣ်တဖၣ်တဂၤဘၣ်တဂၤလၢပလီၢ်ပကျဲပသနၢၣ်ဒၣ်ဝဲ, နတပျဲခီလီစ့ၢ်ကီးပှၤဘၣ်, ဒီးနတပျဲကနူၤကပၤစ့ၢ်ကီးပှၤဘၣ်အဃိ ပစံးဘျုးနၤဒိၣ်မးန့ၣ်လီၤ. တဂၤဘၣ်တဂၤ နဟ့ၣ်ပှၤတၢ်ခွဲးတၢ်ယာ် နဟ့ၣ်ပှၤတၢ်ဂံၢ်တၢ်ဘါ, ဒီးနပၢဆှၢခွံကယာ်စ့ၢ်ကီးပှၤ ပကူးဘံသိးဘၢ ပအီၣ်ဘၣ်အီဘၣ် အိၣ်မုာ်ဆိးပၢၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ဒီးအဒိၣ်အါလီၤ ကစၢ်ယွၤဆိၣ်ဂ့ၤဒံးပှၤ ဒီးဟ့ၣ်ပှၤစုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်, ဒီးပဘၣ်ဘျုးဘၣ်ဖှိၣ်လၢတၢ်အါမံၤအဖီခိၣ် ပဘၣ်ဘျုးစ့ၢ်ကီးလၢကျိၣ်ဖိစ့ဖိသ့ၣ်တဖၣ်န့ၣ်လီၤ. တဘျီဘျီလၢပတၢ်ဘၣ်ဘျုးအဖီခိၣ်န့ၣ် အိၣ်စ့ၢ်ကီးဒီးတၢ်ကဒူးကဒ့ၣ် တၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်အိၣ်အဃိ, ကစၢ်ဧၢ, နကပျၢ်ဘၣ်စ့ၢ်ကီးပတၢ်ဂံၢ်စၢ်သ့ၣ်တဖၣ်န့ၣ်တက့ၢ်. ဒီးအဒိၣ်အါလၢပတၢ်ဟဲပာ်ဖှိၣ်ထီၣ်ပသးအဖီခိၣ်အံၤ, ပအိၣ်စ့ၢ်ကီးဒီးတၢ်မၤဘူၣ်ဖိတဆံးတက့ၢ်လၢပကဟဲဟ့ၣ်ဆၢက့ၤနၤန့ၣ်လီၤ. ဒီးကစၢ်ကတူၢ်လိာ်စ့ၢ်ကီးပတၢ်မၤဘူၣ်ဖိတဆံးတက့ၢ်အံၤအဒိၣ်အါ, ပခိၣ်ပနၢ်တနီၤ, ဒီးပမိၢ်ပပၢ်သ့ၣ်တဖၣ်လၢတၢ်လီၢ်အယံၤလၢတၢ်လီၢ်အဘူးမ့ၢ်ဂ့ၤ, လၢတၢ်မၤသကိးတၢ်လၢတၢ်ဖံးတၢ်မၤလၢတၢ်ဒိၣ်ထီၣ်ထီထီၣ်အဂီၢ်သ့ၣ်တဖၣ်စ့ၢ်ကီး, ကစၢ်ယွၤကဆိၣ်ဂ့ၤစ့ၢ်ကီးအစုတၢ်ဟ့ၣ်, ဒီးအစုတၢ်ထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်ခါဆူမဲာ်ညါကဘၣ်ဘျုးဘၣ်ဖှိၣ်ဒံး, ဒီးကဟ့ၣ်ဆၢဒီးကမၤလၤကပီၤအါထီၣ်ဘၣ်ဒံးကစၢ်, လၢအတၢ်အိၣ်မူတၢ်ဖံးတၢ်မၤတၢ်လဲၤတၢ်က့ၤခါဆူမဲာ်ညါကန့ၢ်ကသ့စ့ၢ်ကီးအဂီၢ်န့ၣ်, ဆိၣ်ဂ့ၤစ့ၢ်ကီးပဝဲကိးဒ်နီၢ်ဂၤဒဲးဒီးဟ့ၣ်စ့ၢ်ကီးပှၤတၢ်ခွဲးတၢ်ယာ် လၢတၢ်ဖံးသကိးမၤသကိးအပူၤန့ၣ်တက့ၢ်. အဒိၣ်အါလီၤ ကစၢ်ကဆိၣ်ဂ့ၤက့ၤပတၢ်မၤဘူၣ်ဖိသ့ၣ်တဖၣ်အံၤ, ဒီးဆိၣ်ဂ့ၤက့ၤပဝဲကိးဒ်နီၢ်ဂၤဒဲးတက့ၢ် လၢခရံာ်ကစၢ်မံၤဃ့နၤ, ဒီးပဒိးအးလီၤပတၢ်မၤဘူၣ်ဖိအံၤလၢကစၢ်စုပူၤန့ၣ်လီၤ ပၢ်ယွၤပကစၢ်ဧၢ, အၤမ့ၣ်. အခဲအံၤ ပကဖးဒိကနၣ်သကိးလံာ်စီဆှံ သၢတီၤဒ်ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါဃုထၢပာ်ဝဲဒၣ်အသိးန့ၣ်လီၤ. ဖျါဖဲ 2 မိၤၡ့အဆၢဒိၣ် 4 အဆၢဖိ 10 တုၤလၢ 12, 2 မိၤၡ့အဆၢဒိၣ် 4 အဆၢဖိ 10 တုၤလၢ 12, ဒီးစီၤမိၤၡ့စံးဘၣ်ယွၤ, ပျဲလၢ်တက့ၢ်. ကစၢ်ဧၢ, လၢသီမ့ၢ်ဂ့ၤ, လၢနကတိၤတၢ်ဒီးနကုၢ်နပှၤအလီၢ်ခံမ့ၢ်ဂ့ၤ, ယတမ့ၢ်ဘၣ်ပှၤကတိၤတၢ်သ့ဘၣ်. အဂ့ၢ်ဒ်အံၤ, ယဲဒၣ်အံၤယထးခိၣ်ဃၢ, ဒီးယပျ့ၤဃၢလီၤ. ဒီးယွၤစံးဘၣ်အီၤ, မ့ၢ်မတၤတ့ပှၤကညီအထးခိၣ်ဒီး, မ့ၢ်မတၤတ့ပှၤတအုး, ပှၤနၢ်တအၢ, ပှၤထံၣ်တၢ်သ့, ဒီးပှၤမဲာ်ဘျီၣ်န့ၣ်တဂၤလဲၣ်. ယၤယွၤတမ့ၢ်ဘၣ်ဧါ. ဒီးခဲကနံၣ်အံၤလဲၤတၢ်တက့ၢ်, ဒီးယကအိၣ်ဒီးနထးခိၣ်, ဒီးနကတိၤတၢ်ဒ်လဲၣ်ဒ်လဲၣ်န့ၣ် ယကသိၣ်လိနၤလီၤ. လၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိးထါသးဝံၣ် ထါသးဝံၣ်အသီန့ၣ် 313, 313 ပမၤတသ့, ဒီးပှၤလၢကဆှၢပှၤလၢတၢ်သးဝံၣ်န့ၣ် မ့ၢ်စ့ၢ်ကီးပသရၣ်ယသးန့ၣ်လီၤ. ပမၤတသ့ ယ့ၣ်ၡူးဧၢ, နမ့ၢ်တၢ်အိၣ်ဒီးပှၤ, နသွံၣ်နထံလုၢ်ပှဲၤနိၣ်, မၤပူၤမၤဖျဲးပသး, ပတၢ်မုၢ်လၢ်တၢ်မုာ်သး, ပလၢကပီၤကမ့ၢ် လၢတၢ်ပာ်တီပာ်လိၤပှၤ, နသွံၣ်ပသးအပှ့ၤ, ပမၤတသ့ ယ့ၣ်ၡူးဧၢ, နမ့ၢ်တၢ်ဆိထီၣ်ပှၤ, ပဝံၣ်ပမၤတၢ်အိၣ်မး ပကုၢ်တသ့တမၤ, ပမၤပဝဲကသ့ဧါ, ကျဲမၤပဖိတန့ၢ်, နသ့ၣ်ညါန့ၣ်အိၣ်ဆှၢပှၤ, ဒီးပျဲဟးဖျိးတဝ့ၢ်. ပမၤတသ့ ယ့ၣ်ၡူးဧၢ, နမ့ၢ်တၢ်အိၣ်ဘူးပှၤ, ပမ့ၢ်တထံၣ်သနာ်က့ လၢအိၣ်ဘူးလဲၤပပှၤ, နမ့ၢ်တၢ်အိၣ်ဘၣ်အီၤခိၣ် ကကဲတၢ်လီၢ်သယုၢ်, ပမ့ၢ်တရ့ဒီးနၤ, ဒီးပအိၣ်ပဝဲတမုာ်. ပစံးဘျုးဘၣ်ပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပုၢ်ဒ့ခွါသရၣ်လၢဆှၢပှၤလၢတၢ်သးဝံၣ်မ့ၢ်ဂ့ၤန့ၣ်လီၤ. အခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢလၢာ်ဆ့ဆ့ လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ကစၢ်ခရံာ်သးဘိဖဲအိၣ်ဒီးအပျဲၢ်အဘီၣ်တဘျီဂ့ၤတဘျီဂ့ၤ တၢ်ကတိၤလၢဒုးသ့ၣ်နီၣ်ထီၣ်က့ၤပဝဲန့ၣ် မ့ၢ်ဒၣ် Shalom လၢမ့ၢ်ဒၣ် Peace be with you. မ်ခရံာ်အတၢ်ဃူတၢ်ဖိး အိၣ်ဒီးပဝဲကစၢ်ပှၤဂီၢ်မုၢ်ကိးဒ်နီၢ်ဂၤဒဲးန့ၣ်တက့ၢ်. တနံၤညါအံၤပစံးဘျုးကစၢ်ယွၤ ပအိၣ်ဒီးပမိၢ်သရၣ်မုၣ်လၢဘါထုကဖၣ်, အဝဲထီဘိ သုကနၢ်ဟူဘၣ်ပသးအံၤခွါယၢၤသ့ၣ်တဖၣ် သးစၢ်ခွါယၢၤသ့ၣ်တဖၣ်, မ့ၢ်ဒၣ်ပပုၢ်ဒ့ခွါသရၣ်စံအီၤအမိၢ်, ယဲဒ်သးခုလၢတနံၤအံၤအဝဲဒၣ် ဘါထုကဖၣ်လၢပဂီၢ် ဒီးတကးဒံးဘၣ် ပှၤဘူၣ်သကိးဘါသကိးတၢ်ဒီးပှၤ အကျါန့ၣ် ပအိၣ်ဒီးပဒီပုၢ်ဝဲၢ်ခံဂၤလၢမ့ၢ်ဒၣ်သရၣ်စံအီၤအမိၢ်, ဃ ဃုာ်ဒီးပဝဲၢ်ခွါခိၣ်တူလ့အမါန့ၣ် အဝဲသ့ၣ်တဖၣ်မ့ၢ်ဝဲဒၣ်လ့ၤဝ့ကၠံတၢ်အိၣ်ဖှိၣ်, မၤက့ၤလၢပပုၢ်ဒ့ခွါသရၣ်န့ၣ်ကညီဘၣ်ဒိန့ၣ် အဝဲသ့ၣ်တၢ်အိၣ်ဖှိၣ်သရၣ်န့ၣ်က့ၤသံ, သရၣ်အဲၣ်ဘူၣ်န့ၣ် အဃိသတးအဝဲသ့ၣ်တိာ်ပာ်ခါငါတနံၤကပာ်စုအဃိန့ၣ် အဝဲသ့ၣ်တဖၣ်တဂၤဒီးတဂၤ ပတၢ်ဘၣ်ထွဲလိာ်သးအိၣ်ဒၣ် ပဘၣ်ဘိၣ်ဘံလိာ်သးတၢ်ထုကဖၣ် ပစံးဘျုးအသရၣ်မုၣ်လ့လ့ဝါ ဟဲက့ၤအိၣ်သကိးပှၤ ဃုာ်ဒီးပုၢ်ဒ့မုၣ်လၢဖးခီဆၢ သရၣ်မုၣ်လၢ ပလီၢ်ဆ့ၣ်နီၤတကးဒံးဘၣ် ပထံၣ်ဘၣ်ပဒီပုၢ်ဝဲၢ်ခွါလၢတၢ်မကၠံ အဝဲဒၣ်ဆှၢဝဲဒၣ်သရၣ်ဒိၣ်ခါရံၣ်ထူ အဝဲဒၣ်ဟဲတုၤဒီးတကးဒံးဘၣ် တနံၤအံၤပစံးဘျုးဘၣ်ပှၤကိးဂၤဒဲး လၢဟဲက့ၤဟးအိၣ်သကိးအမိၢ်ပၢ်မ့ၢ်ဂ့ၤ, လၢဟဲဟးအိၣ်သကိးဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, လၢဟဲရ့လိာ်မုာ်သးကိးဂၤဒဲး, ပသးခုဒီးတူၢ်လိာ်ဘၣ်သုကိးဂၤဒဲးဒီးပစံးဘျုးစံးဖှိၣ်သုန့ၣ်လီၤ. တနံၤညါအံၤန့ၣ် ပတၢ်ဂ့ၢ်အခိၣ်တီ, ပတၢ်ဂ့ၢ်အခိၣ်တီတနံၤညါအံၤန့ၣ် မ့ၢ်ဝဲဒၣ် မၢအဝဲ, မ့မ့ၢ်ကလၤဝါတကျိာ် anyone but me, ငါကလွဲလို့ ကျန်တဲ့လူကိုခိုင်း. အခီပညီန့ၣ် မ့ၢ်ဝဲဒၣ်တၢ်ကတိၤတခါ လၢတနံၤညါအံၤ ယနၢ်ဟူဘၣ်အါကတၢၢ်လီၤ. အဃိန့ၣ် တနံၤညါအံၤ ယအဲၣ်ဒိးဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဘၣ်မနုၤလဲၣ်န့ၣ် စးထီၣ်လၢမုၢ်ခံနံၤန့ၣ် ယဆဲးကွၢ် phone, သရၣ်မုၣ်ဧၢ တနံၤညါအံၤမတၤမၢဘၣ်စၢၤပှၤဂၤ, ယတပာ်သူၣ်ပာ်သးဒံး, လၢခံတဂၤဟ့ၣ်ထါမၢဒီး တနံၤညါအံၤနကုၢ်နသး မၢဘၣ်စၢၤပှၤဂၤ, အိၣ်တၢ်ခံဘျီဘျီ, အိၣ်တနံၤညါအံၤမ့ၢ်ယဘၣ်ဟ့ၣ်တၢ်ဂ့ၢ်အခိၣ်တီကစၢ်ယွၤဟ့ၣ်ဂၤဟ့ၣ်မၢပှၤဂၤ, လၢခံဘျီ တကးဒံးဘၣ် ထံၣ်တုၤလၢမုၢ်လွံၢ်နံၤမုၢ်ယဲၢ်နံၤလီၤန့ၣ် ယထံၣ်အဒီပုၢ်ဝဲၢ်တဂၤ အုၣ်နသးနီၤ, မၢလၢအဝဲ, ဆိအဝဲညိဝဲဒၣ်အစု, အဃိယဆိ ပဝဲပခရံာ်တၢ်အိၣ်ဖှိၣ်ဒ်ယဆိကမိၣ်တၢ်ကတိၤတခါအံၤဒ် ပဝဲသ့ၣ်တဖၣ် ပသူပူခွါဒဲးလီၤ, မၢဘၣ်စၢၤအဝဲ, မၢအဝဲမး, တဘၣ်တမၢယၤတဂ့ၤ, anyone but me, မၢအဝဲသ့ၣ်, ယၤဒ်တဘၣ်မၢတဂ့ၤ. အဃိန့ၣ် တနံၤဘၣ်မနုၤအဃိပဘၣ်တဲ တၢ်ဂ့ၢ်တခါအံၤလဲၣ်. ဘၣ်မနုၤအဃိပဘၣ်တဲ မၢယၤမး ယကမၤ ဘၣ်ဆၣ်အါတက့ၢ်လဲၣ်, ဖိလူအိၣ်ခဲ, ဖိလူအိၣ်ခဲ, မၢဆိဘၣ်စၢၤအဝဲသ့ၣ် စရီ တနံၤအံၤပကမၤလိသကိး တၢ်ဂ့ၢ်တခါအံၤ လၢပဝဲသ့ၣ်တဖၣ် ဘၣ်မနုၤအဃိ ပဘၣ်စူးကါဝဲဒၣ်တၢ်ဂ့ၢ်တခါအံၤလဲၣ်. နမုၢ်ကပမ့ၢ်ဖးလံာ်စီဆှံ အဝဲအံၤမ့ၢ်ဝဲဒၣ်ဖဲ 2 မိၤၡ့ အဆၢဖးဒိၣ် 4 အဆၢဖိ 10 ဒီးပဖးတ့ၢ်ဒီတဆၢလၢမုၢ်ကတၢ်ဖးခီဆၢလံ. ပဖးတ့ၢ်ဒီတဆၢလၢတၢ်ဖးခီဆၢလံ လၢအဝဲဒၣ်မနုၤ စီၤမိၤၡ့တဲဝဲဒၣ် ကစၢ်ဧၢ, တဘၣ်မၢယၤတဂ့ၤ, တဘၣ်မၢ, မၢပှၤဂၤ, နတၢ်ဖံးတၢ်မၤတခါအံၤ တဘၣ်ဟဲမၢယၤတဂ့ၤ, မၢပှၤဂၤ. အဃိန့ၣ် တနံၤအံၤပကမၤလိသကိးဝဲဒၣ် တၢ်ဂ့ၢ်လၢအမ့ၢ်ဝဲဒၣ် anyone but me, မၢစ့ၢ်ကီးအဝဲသ့ၣ် ယၤဒုးတဘၣ်မၢတဂ့ၤ. တၢ်ဂ့ၢ်လၢပဝဲသ့ၣ်တဖၣ် ပကမၤလိသကိးလၢတနံၤအံၤပကဟံးန့ၢ်သကိး တၢ်ဂ့ၢ်တၢ်ကျိၤန့ၣ်လီၤ. ဆိကတၢၢ်ဒ်န့ၣ် တၢ်လၢပဝဲပှၤကညီန့ၣ် ပအိၣ်ဒီး feeling, တနီၤနီၤန့ၣ်ပျံၤတၢ်သ့, တနီၤနီၤန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီသ့, တနီၤနီၤန့ၣ် ကိၢ်တၢ်ဂီၤတၢ်သ့, တနီၤနီၤန့ၣ် ဆိကမိၣ်ဆံးလီၤသးသ့, တနီၤနီၤန့ၣ် ဘၣ်မနုၤလဲၣ် သးကညီၤတၢ်သ့, တနီၤနီၤန့ၣ် အဝဲသ့ၣ်တဖၣ် သးအုးစၢၤပှၤဂၤသ့, တနီၤနီၤန့ၣ် သးကညီၤတၢ်သ့, ပအိၣ်ဒီးတၢ်သးသ့ၣ်တဖၣ်အံၤ လၢပဝဲသ့ၣ်တဖၣ်ပပူၤဒၣ်ဝဲစုာ်စုာ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ကစၢ်ယွၤလၢအတ့ပှၤအံၤ, အဝဲဒၣ်တ့လီၤပှၤအံၤ, တပာ်ပှၤခီလီခီလီဘၣ်. အဝဲဒၣ်အိၣ်ဒီး big plan. God has big plan for his children of God. ကစၢ်ယွၤအိၣ်ဒီးအ big plan လၢပဝဲကိးဂၤဒဲး လၢအဝဲဒၣ်အတၢ်ရဲၣ်တၢ်ကျဲၤအပူၤန့ၣ်လီၤ. အဃိန့ၣ် ပှၤအိၣ်ဖျဲၣ်ဝဲဒၣ်လၢ 1920, 1920, ပှၤမံၤဝဲဒၣ်လၢ Fanny J. Crosby, အဝဲဒၣ်ဖဲအိၣ်ဖျဲၣ်ဝဲဒၣ်လၢ New York ခါန့ၣ် အိၣ်တဆူၣ်ဘၣ်, ဒီးကလဲၤပျါဝဲဒၣ်လၢသမါတော်ကြီးန့ၣ် သမါတော်ကြီးတချုးဘၣ်. အဃိန့ၣ် အဝဲလဲၤပျါဒၣ်လၢသရၣ်တဂၤ ဒီးကသံၣ်သရၣ်တဂၤန့ၣ် ကူစါကမၣ်ဘၣ်အီၤ, ဘျါဒုးဘျါက့ၤ ဘၣ်ဆၣ်တုၤဖိဆံးတဂၤအံၤ အဝဲဘျါက့ၤန့ၣ် အဝဲအမဲာ်ချံထံၣ်တၢ်တသ့လၢၤဘၣ်. တကးဒံးဘၣ် တယံာ်ဘၣ်အပာ်စူးကွံာ်သး, အမိၢ်န့ၣ်ဘၣ်ကဲဝဲဒၣ် maid လၢအမ့ၢ်ဒၣ်ဟံၣ်ခိၣ်ဟံၣ်ကပၤသ့ၣ်တဖၣ် ဖဲန့ၣ်အခါအဝဲသးအိၣ်ဃိးဒံး. ဖဲန့ၣ်ပထံၣ်ဘၣ်လၢ Fanny Crosby, Fanny J. Crosby အဝဲဒၣ်ကွဲးဒၣ် တၢ်အမဲာ်ချံဒ်တဆံးတၢ်, ဘၣ်ဆၣ်မၤလိဘၣ်တၢ်, ဒီးအဝဲဒၣ်ကွဲးဝဲဒၣ်ကဗျာအဆိကတၢၢ်တခါ မ့ၢ်ဝဲဒၣ်တၢ်မနုၤလဲၣ်န့ၣ် တဲဒၣ် Oh, why a heavy soul am I. Although I cannot see, I am resolved that in this world, how many blessings I enjoy, that other people don't. To weep and sigh because I blind, I cannot, no, I cannot, I would. ဆိုတော့ ဖဲန့ၣ်န့ၣ် အဝဲတဲဝဲဒၣ်ဒ်လဲၣ်, ယသးမံ လၢဟီၣ်ခိၣ် လၢယအိၣ်ဒီး အန့ၣ် အခီပညီန့ၣ် ယသးအံၤ မ့ၢ်တၢ်အမုာ်ထဲလဲၣ်. ယထံၣ်တၢ်မ့ၢ်တသ့ဘၣ်ဆၣ် ယသးမံ လၢယအိၣ်ဘၣ်လၢဟီၣ်ခိၣ်တဘ့ၣ်ဒ်ကစၢ်ယွၤပာ်လီၤယၤ, ယဒိးန့ၢ်တၢ်ဆိၣ်ဂ့ၤတစှၤန့ၢ်ပှၤဂၤဘၣ်, အါန့ၢ်ဒံးပှၤလၢအထံၣ်တၢ်သ့ၣ်တဖၣ်န့ၣ်လီၤ. ယတထံၣ်တၢ်အဃိ ယတသးဆံးဘၣ်. အဂ့ၢ်ဒ်လဲၣ်, ယသ့ၣ်ညါလၢကစၢ်ယွၤလၢအတ့ယၤအံၤ အိၣ်ဒီးအတၢ်တိာ်န့ၣ်လီၤ. အဃိန့ၣ် အဝဲဒၣ်ဖဲအိၣ်မူအခါန့ၣ် တၢ်သးဝံၣ်လၢပသးဝံၣ်သ့ၣ်တဖၣ် ထါသးဝံၣ် hymn book အယူၢ် 9000 အဝဲဒၣ်ထုးထီၣ်ဝဲဒၣ်, ဒီးအဝဲဒၣ်တၢ်သးမံအဒိၣ်ကတၢၢ်တခါဖဲ ပှၤသံကွၢ်အီၤ Fanny, အခဲအံၤနမဲာ်ချံမ့ၢ်ထံၣ်ထီၣ်တၢ်န့ၣ် နဆၢထံၣ်နဖိလၢနဆံးစၢ်အီၤအဆိကတၢၢ် မ့မ့ၢ်နဝၤ, တဲဝဲဒၣ် ယမဲာ်ချံမ့ၢ်ထံၣ်ထီၣ်တၢ်န့ၣ် မဲာ်ချံလၢယအိးထီၣ်န့ၣ် ယအဲၣ်ဒိးထံၣ်အဆိကတၢၢ်မ့ၢ်ဒၣ်ခရံာ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်လၢပအိၣ်လၢကစၢ်ယွၤအမဲာ်ညါ, တနံၤညါအံၤ စီၤမိၤၡ့ အဝဲအမဲာ်ချံန့ၣ် လဲၤကွၢ်ဘၣ်ဝဲဒၣ် အဒီပုၢ်ဝဲၢ်ခံဂၤအံၣ်လီၤအသး, အဝဲဒၣ်အသးပူၤန့ၣ် ပှၤကလုာ်အသးနုာ်လီၤလၢလဲၤမၤသံဘၣ်တၢ်, ခီဖျိလၢမၤသံဘၣ်တၢ်အဃိဘၣ်ဃ့ၢ်လီၤ. ဖဲန့ၣ် trauma န့ၣ် နုာ်လီၤဝဲဒၣ်လၢစီၤမိၤၡ့အပူၤန့ၣ်လီၤ. လၢအဝဲဒၣ်ပှၤသ့ၣ်ညါတဝဲယမၤတၢ် ယကဘၣ်တၢ်စံၣ်ညီၣ်လၢစီၤပၤလီၤ. ဂဲၤဆၢထၢၣ်ဃ့ အဝဲလဲၤအိၣ်ဒၣ် ဒ်သိးပမ့ၢ်တဲဝဲဒၣ် တၢ်လၢပှၤတသ့ၣ်ညါအီၤအလီၢ်, ဒီးအတၢ်အိၣ်မူလၢအအိၣ်ဒံးလၢနီၣ်ပူၤ, ခဲအံၤအဝဲလဲၤကွၢ်က့ၤဒၣ်သိအိၣ်ဒၣ် မုာ်မုာ်ခုၣ်ခုၣ်လီၤ. တနံၤအံၤပစံးဘျုးဘၣ်လၢမုာ်မုာ်ခုၣ်ခုၣ်အဖံဖုသ့ၣ်တဖၣ်ဟဲဘါသကိးယွၤစ့ၢ်ကီး, မ့ၢ်မုာ်မုာ်ခုၣ်ခုၣ်လီၤ. တကးဒံးဘၣ် ဖဲလဲၤကွၢ်သိန့ၣ် အဝဲမဲာ်ချံန့ၣ်လဲၤကျ့ၣ်ကွၢ်ဘၣ် လဲၤကျ့ၣ်ကွၢ်ဘၣ် သ့ၣ်တၢ်ဆှုၣ် လၢမ့ၣ်အူအီၣ်ဘျီန့ၣ်, ဖဲန့ၣ်ဘျီန့ၣ် ကစၢ်ယွၤကိးထီၣ်အီၤလီၤ. အဃိစီၤမိၤၡ့ကအၢၣ်လီၤဝဲဒၣ် တၢ်မၤတခါတခါ, အဝဲဒၣ်တတူၢ်လိာ်ဝဲညီညီလၢၤဘၣ်. အဝဲဒၣ်တဲဝဲဒၣ် မၢစ့ၢ်ကီးပှၤဂၤအီၤ တဘၣ်မၢယၤတဂ့ၤ. ယမ့ၢ်ဝဲဒၣ်ပှၤတဂၤလၢ ဘၣ်ဃ့ၢ်, ယမ့ၢ်ဝဲဒၣ်ပှၤတဂၤလၢတကြၢးဘၣ်. အဃိန့ၣ် အဝဲတအၢၣ်လီၤဝဲညီညီလၢကစၢ်ယွၤအတၢ်ဃုထၢဘၣ်. အဃိတနံၤအံၤန့ၣ် ပကမၤလိသကိးတၢ်လၢစီၤမိၤၡ့ ဘၣ်မနုၤအဃိ အဝဲဒၣ်တအၢၣ်လီၤတၢ်ညီညီလဲၣ်. တၢ်ဂ့ၢ်တၢတခါ ဘၣ်မနုၤအဃိ ပတအၢၣ်လီၤတၢ်လဲၣ်. တၢတခါန့ၣ်မ့ၢ်ဒၣ် ယတမၤဘၣ်, ယတမၤဘၣ်. တၢ်ဂ့ၢ်တခါအံၤန့ၣ် ပမ့ၢ်ကွၢ်ဒၣ်ဖဲ 2 မိၤၡ့ အဆၢဖးဒိၣ် 4 အဆၢဖိ 10 န့ၣ်, ဒီးစီၤမိၤၡ့စံးဘၣ်ယွၤ, ပျဲပှၤဂၤအီၤ, တဘၣ်မၢယၤတဂ့ၤ. လၢသီမ့ၢ်ဂ့ၤ, လၢနတၢ်ကတိၤတၢ်ဒီးနကုၢ်နပှၤအလီၢ်ခံမ့ၢ်ဂ့ၤ, ယတမ့ၢ်ပှၤကတိၤတၢ်သ့ဘၣ်. အဂ့ၢ်ဒ်အံၤ, ယဲဒၣ်ယထးခိၣ်ဃၢဒီးယပျ့ၤဃၢလီၤ. အဝဲထံၣ်လီၤက့ၤအတၢ်အိၣ်မူ, သ့ၣ်ညါလီၤက့ၤအသး, ယမ့ၢ်ပှၤလၢ ရာဇဝတ်သမား, ယမ့ၢ်ပှၤတဂၤလၢကတိၤတၢ်တသ့ဘၣ်. ဆိုတော့ တနံၤအံၤန့ၣ် ပဝဲသ့ၣ်တဖၣ် ဘၣ်မနုၤအဃိ ပှၤမ့ၢ်မၢပှၤတခါဂ့ၤတခါဂ့ၤန့ၣ်, ဘၣ်မနုၤအဃိပမၢဝဲဒၣ် ပှၤအဂၤလဲၣ်, မၢအဝဲ, မၢအဝဲ, ဘၣ်မနုၤအဃိဘၣ်တဲ မ့ၢ်လၢပတအဲၣ်ဒိးမၤ, ပတအဲၣ်ဒိးမၤတၢ်. ခံခါတခါဘၣ်မနုၤလဲၣ်န့ၣ် ပဝဲသ့ၣ်တဖၣ် ပထံၣ်လီၤပသးလၢ ပတလၢတပှဲၤဘၣ်, ယကတိၤတၢ်တသ့ဘၣ်, ယပျ့ၤဃၢၤ စကားအရာ၌ ထစ်တယ်. အဃိန့ၣ် ပိာ်ဆိ အဝဲကဘၣ်က့ၤဝဲဒၣ်ဆူအဲၤကူပတူး, တၢ်လီၢ်တခါအံၤအဝဲဟဲဃ့ၢ်ဝဲဒၣ်. အဃိန့ၣ် အဝဲဒၣ်တဲဝဲဒၣ်ကစၢ်ယွၤ no, ယတမၤဘၣ်, ယတအဲၣ်ဒိးမၤဘၣ်. ပထံၣ်ဘၣ်ဝဲဒၣ် ဖဲန့ၣ်ကစၢ်ယွၤတဲအီၤဒ်လဲၣ်, မတၤတ့လီၤနထးခိၣ်လဲၣ်. ဒီးမတၤတ့လီၤနၤ နကတိၤတၢ်အုၣ်လဲၣ်, ပှၤနာ်တအၢ, ဒီးပှၤထံၣ်တၢ်, တနံၤညါအံၤ ကစၢ်ယွၤတ့လီၤတမ့ၢ်ဧါ. ဆိတနံၤအံၤပဝဲသ့ၣ်တဖၣ် ပမ့ၢ်ထံၣ်လီၤဒံးဒၣ်ပသးလၢ ယမၤတသ့ဘၣ်, မလုပ်တတ်ဘူး, မလုပ်နိုင်ဘူး, အားနည်းတယ်, ချွတ်ယွင်းချက်နဲ့ စကားပြောတဲ့အရာမှာ မကြွယ်ဝဘူး, တနံၤညါအံၤ နမ့ၢ်ကွၢ်လီၤဒံးနသးဒ် ဆၢကတီၢ်လၢအခဲအံၤန့ၣ် ကစၢ်ယွၤတဲနၤ, မ့ၢ်မတၤတ့လီၤနထးခိၣ်, မ့ၢ်မတၤတ့လီၤနၤဒီး we are made in God, we are made in heaven. လၢကစၢ်ယွၤတ့လီၤပဝဲသ့ၣ်တဖၣ် တနံၤညါအံၤလၢပတမ့ၢ်လၢ ပှၤဒ်အံၤဒ်န့ၣ်ဘၣ်. အဝဲတ့လီၤပှၤဒီးအၢၣ်လီၤတၢ်ဒီးပှၤဒ်လဲၣ်, ယမၤသ့, ယမၤသ့. အဃိတနံၤညါအံၤ ပဝဲလၢဆ့ၣ်နီၤလၢတၢ်လီၢ်တတီၤအံၤန့ၣ်, တနံၤညါအံၤကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ်, တဘၣ်ကွၢ်နတၢ်မ့ၢ်တၢ်လၢၤတဂ့ၤ. မ့မ့ၢ်ယဲလၢယတဲနၤအံၤ, ယမၤသ့အဃိန့ၣ် ယကိးထီၣ်နၤ, ဒီးယမၢနၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲယဃ့းစက့လး 37 န့ၣ် ပကထံၣ်ဘၣ်တၢ်မနုၤလဲၣ်. ဝံယဃ့းစက့လး အဝဲဒၣ် ပထံၣ်ဘၣ်လၢတၢ်မနုၤလဲၣ်န့ၣ်, ယွၤဒုးလဲၤအီၤလၢကစၢၢ် ကွၢ်လီၤပျီတဘ့ၣ် ထံၣ်ထဲတၢ်အဃံ, တၢ်အဃံအခီပညီန့ၣ်တၢ်မနုၤလဲၣ်, လှုပ်ရှား၍မရတော့ဘူး, မတိုးတက်သောအရာ, မဖွံ့ဖြိုးနိုင်တော့တဲ့အရာ အယိုစု, ဟူးတသ့, မူထီၣ်တသ့, ဂဲၤတသ့. ဖဲန့ၣ်ကစၢ်ယွၤတဲဒၣ်, စီၤယဃ့းစက့လးဧၢ, တၢ်တခါအံၤန့ၣ် နမၤဒ်လဲၣ်သ့လဲၣ်. ယဲဒ်ယမၤတသ့, ဘၣ်ဆၣ်ကစၢ်ယွၤဧၢ, နမၤသ့. အဃိန့ၣ် ဖဲန့ၣ်ပထံၣ်ဘၣ်ကစၢ်ယွၤတဲဒၣ်လဲၣ်, ဟ့ၣ်လီၤဝံကလုာ်, ဝံကလုာ် အခီပညီကတိၤဝံကလုာ်, ပရောဖက်စကားပြုလော့. ပထံၣ်ဘၣ်လၢတၢ်မနုၤလဲၣ်, တၢ်အဃံလၢတမူထီၣ်, တၢ်အဃံလၢဟူးတသ့, ကစၢ်ယွၤမၢဒၣ်ဝံယဃ့းစက့လး ခးလီၤဝဲဒၣ်အကလုၢ်ဒီးတၢ်ဃံသ့ၣ်တဖၣ်တၢ်မနုၤလဲၣ်, ဟဲက့ၤဂဲၤဆၢထၢၣ်က့ၤသးအညၣ် ဟဲက့ၤထီၣ်လၢခံန့ၣ်, ကဲထီၣ်က့ၤပှၤကညီလၢ ဒ်အဝဲဒၣ်အကလုၢ်အသိးန့ၣ်လီၤ. အဃိအံၤတနံၤညါအံၤမ့ၢ်တၢ်တခါ လၢပဘၣ်ပာ်သူၣ်ပာ်သးက့ၤဝဲဒၣ်, ကစၢ်ယွၤလၢအတ့နၤန့ၣ် အဝဲအိၣ်ဒီးတၢ်စိတၢ်ကမီၤခဲလၢာ် လၢတနံၤညါအံၤမၤသ့, ဘၣ်ဆၣ်ပဝဲသ့ၣ်တဖၣ်တဘျီဘျီပကွၢ်လီၤဝဲဒၣ်ပတၢ်မ့ၢ်တၢ်, လၢယကတိၤတၢ်တသ့ဘၣ် ယပျံၤတၢ်သ့ ယဂံၢ်စၢ်ဘါစၢ် အဃိန့ၣ်လၢမဲာ်ညါပအိၣ်ပမုၢ်ဂၤဝဲဒၣ်တဂၤ, အဝဲဒၣ်န့ၣ် ပမ့ၢ်မၢဝဲဒၣ်အဆၢတၢ်ဘါအဝဲဒၣ် အဟဲပဟးတဘျီဃီလီၤ. အဝဲဒၣ်အဟဲပကျီထီၣ်တဘျီဃီလီၤ. ဆိပထံၣ်ဘၣ်ဝဲဒၣ် ပှၤကိးဂၤဒဲးဒုးတလၢပှဲၤဘၣ်. ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, တနံၤအံၤပဝဲသ့ၣ်တဖၣ် ကစၢ်ယွၤလၢအမၤသ့န့ၣ် အိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢပဂီၢ်န့ၣ်လီၤ. အဃိန့ၣ် ပှၤအမံၤအိၣ်ဝဲဒၣ်လၢအမ့ၢ်ဝဲဒၣ် Graham Minnis လၢအဝဲဒၣ် ပှၤဖိသၣ်သးစၢ်တဂၤ အဝဲသ့ၣ်အကၠိန့ၣ် တၢ်ခုၣ်, တၢ်ခုၣ်အဃိသတးန့ၣ် အဝဲသ့ၣ်လၢမဲာ်ညါန့ၣ် စက်မှုထွန်းကားဒ်အဃိသတး အဝဲသ့ၣ် ဒ်သိးကၠိကကလၢၤအီၤဘၣ်လဲၤမၤတၢ်မံသွ့ဖိ အဝဲလဲၤဒွဲၣ်ထီၣ်ဝဲဒၣ်ဟံးမူဒါတခါန့ၣ် တနံၤန့ၣ် မ့ၣ်အူအီၣ်တၢ်ဒီး ပှၤဟဲတုၤအီၤန့ၣ် မ့ၣ်အူအီၣ်အဝဲအခီၣ်န့ၣ် ပထံၣ်ဘၣ်လၢအခီၣ်န့ၣ် မ့ၣ်အူအီၣ်ဝဲဒၣ်တုၤဒၣ်လဲာ်လၢ အခီပညီန့ၣ် ဒီးအခီၣ်န့ၣ် ဆူၣ်ထီသး ဒီးကသံၣ်သရၣ်သ့ၣ်တဖၣ်မၤစၢၤလၢပှၤလဲၤတဲာ်အီၤလၢကျဲဒီတဘိန့ၣ် ကသံၣ်သရၣ်တဲဝဲဒၣ်အမိၢ် အဝဲဒၣ်နၢ်ဟူတဘီဘီ တနၢ်ဟူတဘီဘီ နဖိဒုးတမ့ၢ်ကမူဘၣ်, မ့ၣ်အူအီၣ်လၢာ်လံ, မူတသ့, မူတသ့. အဃိန့ၣ် အဝဲဒၣ်နၢ်ဟူဝဲတဘီဘီ ယကဘၣ်အိၣ်မူဒံး, ယကဘၣ်အိၣ်မူဒံး, အဂ့ၢ်ဒ်လဲၣ်, ယသးစၢ်စၢ်ဖိလီၤ ယကဘၣ်အိၣ်မူဒံး ယကဘၣ်မၤဒံးတၢ်အါမးဒံး. ဖဲန့ၣ်လၢအဝဲဒၣ်တၢ်သးဆူၣ်အဃိ လၢခံလဲၤတုၤလၢတၢ်ဆါဟံၣ်, ဒီးကစၢ်အဘျုးအဖှိၣ်အဃိ အဝဲဒၣ်မူ, ကသံၣ်သရၣ်ကမၢကမၣ်, ဒီးကသံၣ်သရၣ်တၢၣ်ပီၣ်ထီၣ်ကဒီးအသးဒီး အမိၢ်န့ၣ်တဲဒၣ် နဖိဒုးကမူလီၤ ဘၣ်ဆၣ် အောက်ပိုင်း ဟးတသ့လၢၤဘၣ်. ခီဖျိလၢ အထူၣ်ပျၢ်သ့ၣ်တဖၣ် စဲဘူးဒီးအသးလၢာ်လံ. ဖဲန့ၣ်အဝဲဒၣ်တဲဝဲဒၣ် ယဟးကဘၣ်သ့, ငါလျှောက်နိုင်ရမယ်, ငါလမ်းလျှောက်နိုင်ရမယ်. အဝဲပာ်လီၤသးကျၢၤမုဆှု ဖဲန့ၣ်စံၣ်လီၤလၢတၢ်ဆါဟံၣ်လီၤ. အဝဲဒၣ်ပာ်လီၤသး ယဟးကဘၣ်သ့, ဘၣ်ဆၣ်အခီၣ်န့ၣ်မၤဟူးဝဲတန့ၢ်နီတခီဘၣ်. အမိၢ်လဲၤပာ်လၢမဲာ်ညါဖီကရၢၢ်ဖိ ဒီး wheelchair ဖိန့ၣ်, အဝဲဒၣ်အမိၢ်မ့ၢ်လဲၤတၢ်မၤဒီးစံၣ်လီၤလီၤ. အဝဲဒၣ်ဟးလၢအစု ကၠီၣ်ဝဲဒၣ်အသး တုၤဒၣ်လဲာ် နီၢ်လၢပှၤသူၣ်ဝဲသ့ၣ်တဖၣ်န့ၣ် ဘျ့ခဲလၢာ်ခဲဆ့, တုၤဒၣ်လဲာ်နီၢ်သ့ၣ်တဖၣ် ကျဲထီၣ်အကျိၤ, ဖဲန့ၣ်အခီၣ်ဖိဟူထီၣ်ဆံကိ, လၢခံအဝဲဒၣ်ဟးက့ၤသ့, တကးဒံးဘၣ် ယကဘၣ်ဃ့ၢ်, ပှၤလၢကသံၣ်သရၣ်တဲ မူတသ့ဘၣ်တဂၤက့ၤဟး, ပှၤလၢကသံၣ်သရၣ်တဲဟးတသ့ဘၣ်က့ၤ ပာ်လီၤသးလၢကဃ့ၢ်လီၤ. လၢခံအဝဲဒၣ်ထီၣ်ဝဲဒၣ်ဖၠၣ်စိမိၤန့ၣ် နုာ်လီၤဝဲဒၣ်လၢ spot လၢအမ့ၢ်ပှၤဃ့ၢ်ဝဲဒၣ် ပှၤအချ့လၢန့ၣ် အဝဲပာ်, လၢခံကတၢၢ်န့ၣ် အဝဲဒၣ်လၢလံာ်ဒီးဖျဲး ဒီးတကးဒံးဘၣ် လၢပှၤဃ့ၢ်ချ့လၢန့ၣ်ပာ်ဝဲဒၣ် ပကိးလၢအမ့ၢ်ဒၣ် Doctor Clay Hand န့ၣ် အဝဲဒၣ် မ့ၢ်ပှၤတဂၤလၢ ပဖးဘၣ်ဝဲဒၣ်အဂ့ၢ်, အဃိတနံၤအံၤပှၤကညီဒၣ်လဲာ် အသး အ conscience လၢအဝဲဒၣ်ပာ်လီၤဝဲဒၣ် မ့ၢ်အိၣ်ဒီးမ့ၢ်လၢပှဲၤထဲန့ၣ် ကစၢ်ယွၤ လၢအလီၤတၢ်ဒီးစီၤမိၤၡ့န့ၣ်, ပမ့ၢ်ကွၢ်ဒၣ်ဖဲအဆၢဖိ 28 န့ၣ် ဖဲန့ၣ်တဲဝဲဒၣ်ဒ်လဲၣ်, ဒီး ဖဲပကထံၣ်ဘၣ်ဝဲဒၣ် ဖဲ 2 မိၤၡ့အဆၢဖးဒိၣ် 4, ဖဲန့ၣ်တဲဝဲဒၣ်ဒ်လဲၣ်, ဒီးခဲကနံၣ်အံၤ လဲၤတၢ်တက့ၢ်, ယကအိၣ်ဒီးနထးခိၣ်, ဒီးနကတိၤတၢ်ဒ်လဲၣ်ဒ်လဲၣ်န့ၣ် ယကသိၣ်လိနၤလီၤ. ကစၢ်ယွၤဃုထၢစီၤမိၤၡ့, ဒီးအဝဲဒၣ်ဟ့ၣ်စ့ၢ်ကီးတၢ်လၢတၢ်မနုၤလဲၣ်, I be with you, ယအိၣ်ဒီးနၤလီၤ. အဃိတနံၤအံၤပဝဲသ့ၣ်တဖၣ်ကိးဂၤဒဲး, ပှၤလၢကစၢ်ယွၤအိၣ်ဒီးအီၤန့ၣ်, တနံၤညါအံၤ မ့ၢ်တၢ်လၢတၢ်ပှဲၤ လၢကစၢ်ယွၤမၤအီၤသ့. အဃိတနံၤအံၤ နတမ့ၢ်တၢ်နီတမံၤအရ့တဒိၣ်ဘၣ်. အရ့ဒိၣ်လၢကစၢ်ယွၤမၤတၢ်လၢနပူၤမျးကယၤပှဲၤပှဲၤကသ့တခီ, ဘၣ်မနုၤဘၣ်တဲဒ်လဲၣ်န့ၣ်, တုၤလၢအခံထံၣ် ပှၤမ့ၢ်တဲဝဲဒၣ် ပခရံာ်တၢ်အိၣ်ဖှိၣ်အံၤ အိၣ်ဒီး live stream, တၢ်တခါအံၤ ယကမၢကမၣ်လီၤက့ၤသးထီဘိလီၤ. ဖဲပလဲၤလၢအမဲရကၤန့ၣ် ပှၤတဲပှၤဒ်လဲၣ်, တဘၣ်ဟးစိာ်တိၢ်တဂ့ၤ, သုမ့ၢ်ဟးစိာ်စိာ်လီၤ 20 လီၤ. အန့ၣ်ဒီးမၤန့ၢ်ပှၤကပလံၤဖိသ့ၣ်ဒီး မ့ၢ်ဃ့သုမၤသုဘၣ်ဟ့ၣ် အမတၤမၤတစိာ်တိၢ်, ဝဲပလဲၤလၢကီၢ်ပယီၤန့ၣ် နခးမးဒိၣ်န့ၣ် ပှၤအ့ၣ်လိာ်နၤတၢ်မၤဘူၣ်န့ၣ်က့ၤ စိာ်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 , ပၢနုာ်ပၢနုာ်ပၢနုာ်လံာ်စီဆှံဖီဝဲသး, ကွၢ်ကွၢ်ကွၢ် အိၣ်ပကထိ အိၣ် 6000 ဘျီ လၢ 7000 ဘျီ အဂ့ၤတၢ်ခါတဖျ့လၢ် ဘၣ်ပှ့ၤတၢ်တခါခါလီၤ. မ့ၢ်ဘျီန့ၣ် ပလဲၤတုၤလၢ Saint Paul ပသ့ၣ်နီၣ်ဒ်ပသံၣ်သရၣ်ဒိၣ်ဆၣ်မူ, တဲဒၣ်ပကလဲၤပှ့ၤတၢ်တခါခါဧါ, ဟဲလဲၣ်. အနီၢ်ယဲန့ၣ် ဝီသနာ်ပာ်လၢဆူၣ်တိၢ်အီၤ, နာ်က့လီၤန့ၣ် အအံၤနက့ၤစိာ်ကဘူၣ်ဧါ, ပှၤမ့ၢ်ထံၣ်နၤ နကဘၣ် declare န့ၣ် တကလးမံဘျဲၣ် နကဘၣ် declare, တၢ်ပလဲၤလၢ Australia ခါအံၤသ့ၣ်နီၣ်ဒ် ပှၤသိၣ်လိဃာ်ပှၤ no, ဖးဘၣ်တဘၣ်ဘၣ် ကွဲး no ခဲလၢာ်. အဝဲနာ်က့လီၤ ပှၤသိၣ်လိပှၤတၢ် မးပတကွၢ်, လီၤ no မ့ၢ်အိၣ်ပဆ့ခဲလၢာ်. အဘျီလဲၤတုၤလၢ Australia တၢ်လၢ Australia န့ၣ် ပှၤစံးတၢ်ဂ့ၤမး လဲၤတုၤတၢ်လီၢ်တတီၤဘျီ ပှၤတပျဲလဲၤပှၤနီတဂၤ ဒီး ပတဲအီၤဘၣ်မနုၤအဃိသုတဒုးလဲၤဝဲ, တဲလၢသုပှၤကျါန့ၣ် ပှၤစိာ်တိၢ် တကလးဘျဲၣ်ပာ်တဂၤ, ဟံၣ်, ယလဲၤကွၢ်ယဲတဂၤအမဲာ်လီၤတဲ, တဘၣ်သုတဲတကလးန့ၣ် တဘၣ်တၢ်တပာ်ဘၣ်, ဒီးတဲဝဲဆ့ၣ်မီ yes န့ၣ် ဘျီယလဲၤကွၢ်စဲကဲမ့ၢ်စဲကဲ, ဒီးပတဲနၤဆ့ၣ် no ဘၣ်ဆိန့ၣ် လဲၤဆံးလၢ yes အခဲပလဲၤတသ့နီတဂၤလၢၤ နဒိးပာ်တပာ်အုၣ်မ့ၢ်တပာ်န့ၣ် ဘၣ်က့ၤတဲလီၤ ကျိဝါတဂၤပျၢ်ပာ် ဆိရိဖဲန့ၣ်န့ၣ် ပလဲၤလၢ Canon ပှၤပှ့ၤဝဲဒၣ် ပှၤဆါဝဲဒၣ် Canon camera, camera ကျါဒ်ဖဲန့ၣ်ခါဒ် 5D Mark IV န့ၣ် အထီကတၢၢ်လီၤ အက့န့ၣ်က့ ဘၣ်ဝဲဒံး အိၣ်ဝဲဒၣ်ဖဲန့ၣ်ခါ 6000 ဝံၤသ့ၣ်နီၣ်ဒံး ယတံၤသကိးသရၣ်တဂၤန့ၣ် သးဝဲလီၤပသ့ camera တဖျၢၣ်န့ၣ် စိာ်ထီၣ်ပာ်လီၤ စိာ်ထီၣ်ပာ်လီၤ ယဲဒ်မးယတလဲၤကွၢ် ယအိၣ်လၢတဂၤဘၣ် တၢ်မၤတမံၤယ line စိာ်န့ၣ် ယကွၢ်ကွၢ်လီၤ တၢ်တဂၤကွၢ်စိာ်ပာ်လီၤ စိာ်ပာ်လီၤ camera တဖျၢၣ် မ့ၢ်ပှ့ၤဒီးပှ့ၤတမံၤ အဝဲပကီၢ်ကီၢ်ဒၣ်တၢ်ကၢၣ်သး ဖဲဘျီန့ၣ်ကစၢ်ယွၤကတိၤတၢ်ဒ်လဲၣ် အိ မ့ၢ်နၤမ့ၢ်ဒ်ဖဲန့ၣ်ခါ 5D Mark IV န့ၣ် နၢ်ပၢၢ်လၢကီၢ်ပယီၤန့ၣ် အိၣ်ဒၣ်ခံဖျၢၣ်သၢဖျၢၣ် ဝၤလွံၢ်မိဒၣ်တဖျၢၣ် ဖဲန့ၣ်တၢ်ဆိကမိၣ်ဟဲနုာ်လီၤအပူၤလဲၣ် ကီၢ်ပယီၤအမင်းသား မင်းသမီးသ့ၣ်တဖၣ်ဒၣ်လဲာ် အဝဲသ့ၣ်တဖၣ်ဒ်သိးပကကွၢ်ဘၣ်ကီအဂီၢ်န့ၣ် မ့ၢ်သူဝဲဒၣ် camera ထဲထဲအံၤ လၢအပှ့ၤဒိၣ်ထဲအံၤန့ၣ် ကစၢ်ယွၤအမင်းသား မင်းသမီး လၢပှၤဟ့ၣ်ခီဟ့ၣ်နီၤကစၢ်အကလုၢ်ကထါသ့ၣ်တဖၣ်ဒုး ယကဘၣ်က့ၤဒိန့ၢ်အဂီၢ် ဖဲန့ၣ်လီၤယလဲၤလီၤယလဲၤစိာ်က့ၤ ယတဲဒ်သးပှ့ၤ သရၣ်ကွၢ် နဒိ camera ဘၣ် ယဒိ camera တဘၣ် နဒိ camera တဘၣ် နသးပှ့ၤဘၣ်မလဲၣ် တၢ်ပှ့ၤလီၤ. ယဲယခိၣ်နူာ်န့ၣ် ကစၢ်ယွၤကဒိကနၣ်ဒီးယၤန့ၣ် ယကဘၣ်ဒိးန့ၢ်ခီပညီ ကစၢ်ယွၤအမင်းသားမင်းသမီးသ့ၣ်တဖၣ် လၢကရၤလီၤကစၢ်ယွၤတၢ် ကစၢ်ယွၤမၤတၢ်မနုၤတပၢၢ်, ဒိတဘၣ်နီတဘီ, တုၤခဲအံၤဒိတဘၣ်, ဒီးမၤတၢ်မၤတဘၣ်. ဆိယဲက့ၤစီၤ ဖဲန့ၣ်ပှၤပာ်ဒံးပာ်ကမၣ်ပသ့ကီးယၤန့ၣ် သရၣ်တဂၤဝဲညီလဲၤလၢ နိုင်ငံခြား ဒီးဝဲက့ၤပှၤကါဖိထးဖိ, နဲနထဲက့ၤပှၤတၢ်နီ ပာ်ခဲပရၣ်တဖျၢၣ် နမၤမလဲၣ်. ယဲက့ၤလီၤညီတဲဘျီမံၤဘၣ်လဲၤမၤဘျဲၣ် နဆါဒီးတမံၤအပှ့ၤကန့ၢ် ဘၣ်ဆၣ်တၢ်လၢကစၢ်ယွၤ လၢခံ 2 နံၣ်လီၤ COVID ကဲထီၣ် camera မၤတၢ်လီၤ. အဃိန့ၣ် ယအဲၣ်ဒိးတဲတနံၤညါအံၤပဝဲသ့ၣ်အီၤ စီၤမိၤၡ့န့ၣ် အဝဲဒၣ်ကစၢ်ယွၤကိးဒီး အဝဲကွၢ်လီၤက့ၤဝဲဒၣ်အ history, ကွၢ်လီၤဝဲဒၣ်အသး, ကွၢ်လီၤဝဲဒၣ်အတၢ်မ့ၢ်တၢ်တီ anyone but me, မၢစ့ၢ်ကီးပှၤဂၤ, မ့မ့ၢ်ယၤဒ်တဘၣ်မၢတဂ့ၤ မဖြစ်နိုင်ဘူး. ဘၣ်ဆၣ်ပထံၣ်ဘၣ်ဝဲဒၣ် ဖဲအဝဲဒၣ် အၢၣ်လီၤဝဲဒၣ်ကစၢ်ယွၤအတၢ်ကိးထီၣ်အီၤ, အဃိန့ၣ်ပကွၢ်လံာ်စီဆှံတတီၤ, ဖဲ 2 ကရံၣ်သူး 4 အဆၢဖိ 7 န့ၣ် လံာ်စီဆှံတတီၤအံၤဒ်သဘောကျနၤ, မ့ၢ်စ့ၢ်ကီးတၢ်ဂံၢ်တၢ်ဘါနီၢ်နီၢ်လၢယဂီၢ်စ့ၢ်ကီးလီၤ. 2 ကရံၣ်သူး အဆၢဒိၣ် 4 အဆၢဖိ 7 န့ၣ်တဲဒၣ်လဲၣ်, ဘၣ်ဆၣ်ဒီးပအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်အံၤ လၢသပၢၤဟီၣ်ခိၣ်အပူၤ, ဒ်သိးအစိကမီၤဒိၣ်ကဲဆိကဲဆိအံၤ ကဘၣ်ဃးဒီးယွၤ, ဒီးတမ့ၢ်ဘၣ်ပှၤဘၣ်လီၤ. တနံၤအံၤအရ့ဒိၣ်လၢနကအိၣ်လၢ ကစၢ်ယွၤအသပၢၤအပူၤ, တနံၤညါအံၤတၢ်အရ့ဒိၣ်ဒီးတုၤနအိၣ်လၢအဝဲအပူၤန့ၣ် အဝဲမၤဝဲသ့ခဲလၢာ်လီၤ. အဝဲမၤဝဲသ့ခဲလၢာ်လီၤ. အဃိန့ၣ် ယဖးတံၢ်တၢ်တဲလဲၣ်, အရှင်သုံးရင် ဓမ္မဒုံတောင် အဆင်ပြေ. အဃိန့ၣ် ပဝဲသ့ၣ်တဖၣ်အံၤန့ၣ် အရ့ဒိၣ်လၢပကမ့ၢ်ပှၤလၢအိၣ်လၢကစၢ်ယွၤအသပၢၤအပူၤလီၤ. တုၤပအိၣ်လၢကစၢ်ယွၤအသပၢၤအပူၤလံန့ၣ် တနံၤအံၤကစၢ်ယွၤ မၤဝဲသ့ခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤညါအံၤစီၤမိၤၡ့ အဝဲဒၣ်တဲဒၣ်ကစၢ်ယွၤဧၢ မၢစ့ၢ်ကီးပှၤဂၤ, ဘၣ်ဆၣ်ကစၢ်ယွၤသ့ၣ်ညါဝဲဒၣ် ဖဲကစၢ်ယွၤမၢအီၤ, ဒီးအဝဲဒၣ်မၤဝဲန့ၣ် ပထံၣ်ဘၣ်ဝဲဒၣ် အဝဲဒၣ်အထးခိၣ် မၢလၢာ်ဟ့ၣ်ထီၣ်ထံ လၢာ်ဟ့ၣ်ထီၣ်ထံလီၤ. မၢပီၣ်လဲၣ်သ့ၣ်ဖး ပီၣ်လဲၣ်သ့ၣ်ဖးလီၤ. ပှၤအိၣ်လၢအပူၤအီၤန့ၣ်မ့ၢ်ယွၤလံ. အဃိတနံၤအံၤပဝဲသ့ၣ်တဖၣ် အါန့ၢ်ဒ်အံၤ ပကမၤဒံးတၢ်ဖးဒိၣ် ဖးဒိၣ် လၢကစၢ်ယွၤအဂီၢ် တမ့ၢ်လၢပဃိဘၣ်, လၢကစၢ်ယွၤအဃိ, လၢကစၢ်ယွၤကသူဒံးပဝဲသ့ၣ်တဖၣ်. အဃိန့ၣ် တဘၣ်ပာ်စၢ်လီၤသုတၢ်နီၢ်စၢ်ထံကီၢ်တဘ့ၣ်ဘၣ်, အရေးတကြီး. တနံၤအံၤတၢ်ကိၢ် အရေးတကြီး, အရေးကြီး လၢတနံၤအံၤမၢကစၢ်ယွၤ မၤတၢ်မျးကယၤပှဲၤပှဲၤ. အဂ့ၢ်ဒ်လဲၣ် ကစၢ်ယွၤလၢအတ့လီၤဟီၣ်ခိၣ်ဒီးမူခိၣ်အံၤန့ၣ် အဝဲတ့လီၤနၤဒီးထံၣ်ဝဲဒၣ် very good လၢတၢ်ခဲလၢာ်အံၤန့ၣ် အဝဲဒၣ်အိၣ်ဒီးတၢ်ရဲၣ်တၢ်ကျဲၤ လၢပဝဲသ့ၣ်တဖၣ်အပူၤ ဖးဒိၣ်ဖးဒိၣ် လၢပဝဲကိးဂၤဒဲးအဂီၢ်လီၤ. တၢ်ဂ့ၢ်ခံထံၣ်တထံၣ် ဘၣ်မနုၤအဃိပဝဲသ့ၣ်တဖၣ် ပဘၣ်မၢမၢအဝဲ, မၢအဝဲလဲၣ်န့ၣ် တၢ်ဂ့ၢ်ခံထံၣ်တထံၣ်န့ၣ် မ့ၢ်လၢပတအဲၣ်ဒိးမၤအဃိလီၤ. မုၢ်ကတခါန့ၣ်တၢ်မနုၤလဲၣ်, ပတမၤတၢ်, အခဲခါန့ၣ် ပတအဲၣ်ဒိးလဲၤတၢ်အဃိလီၤ. အခီပညီန့ၣ် တနံၤအံၤတုၤ ပဝဲသ့ၣ်တဖၣ် ပကမၤကစၢ်တဘၣ်လဲၤတၢ်ဒီးကစၢ်ယွၤလီၤ. အဃိန့ၣ် တၢ်ဂ့ၢ်ခံခါတခါန့ၣ် ပတအဲၣ်ဒိးလဲၤတၢ်ဒီးအီၤအဃိန့ၣ်လီၤ. ပမ့ၢ်ကွၢ်ဖဲ 2 မိၤၡ့ အဆၢဖးဒိၣ် 3 အဆၢဖိ 16 န့ၣ် ပကထံၣ်ဘၣ်ဝဲဒၣ် 2 မိၤၡ့ 3:16 ဖဲန့ၣ်န့ၣ် ကစၢ်ယွၤတဲဝဲဒၣ်စီၤမိၤၡ့, မ့ၢ်နတဲနမၤတသ့ဘၣ်, ဘၣ်ဆၣ်လဲၤပာ်ဖှိၣ်ပှၤသူၣ်က့သးပှၢ်သ့ၣ်တဖၣ်, အဝဲသ့ၣ်ကကနၣ်နကလုၢ်, ဒီးနကမၤသကိးတၢ်ဒီးအဝဲသ့ၣ်န့ၣ်လီၤ. စီၤတၢတခါန့ၣ် အဝဲဒၣ်တအဲၣ်ဒိးမၤ, ခံခါတခါတအဲၣ်ဒိးလဲၤတၢ်ဒီးကစၢ်ယွၤ. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, ဖဲမ့ၢ်တၢ်တခါလၢ ပဘၣ်ပာ်သူၣ်ပာ်သးက့ၤ ကစၢ်ယွၤလၢအကိးပှၤအံၤန့ၣ်, တနံၤညါအံၤဘၣ်သး လၢပကလဲၤတၢ်ဒီးအီၤ, လၢပကမၤနၢၤတၢ်အဂီၢ်န့ၣ်လီၤ. အဃိန့ၣ် တနံၤညါအံၤ စီၤမိၤၡ့ ဖဲအလဲၤတၢ်ဒီးကစၢ်ယွၤန့ၣ် ပထံၣ်ဘၣ်တၢ်လီၤဆီတခါ, ဖဲကစၢ်ယွၤမၢဒီးအဝဲမၤဝဲခဲလၢာ်ခဲဆ့န့ၣ်, တၢ်လၢထီၣ်ပှဲၤထီၣ်ခဲလၢာ်ခဲဆ့လီၤ. ဆိပထံၣ်ဘၣ်လၢလံာ်စီဆှံ ပှၤလၢကစၢ်ယွၤမၢအီၤဒီးတမၤသ့ၣ်တဖၣ်မတၤအိၣ်လဲၣ်. စီၤယိၤနါ, အဝဲဒၣ်ကစၢ်ယွၤမၢအလဲၤတၢ်, အဝဲတမၤ, အဝဲဃ့ၢ်ပူၤဝဲဒၣ်, ဘၣ်ဆၣ်လၢခံကစၢ်ယွၤသိၣ်အီၤဝံၤန့ၣ်, အဝဲဒၣ်မၤက့ၤဝဲတၢ် လၢကစၢ်ယွၤအဂီၢ်, ပထံၣ်ဘၣ်ဝဲဒၣ် တၢ်လၢပှၤဘၣ်လဲၤခံသီ အဝဲလဲၤတသီ, ဆိပထံၣ်ဘၣ်ဝဲဒၣ်လၢ မၤက့ၤဝဲဒၣ်န့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ်ဖဲ 2 မိၤၡ့ 33, 2 မိၤၡ့ 33 န့ၣ်, ကစၢ်ယွၤဟဲကွၢ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ် တဒိကနၣ်အီၤ ပူထီၣ်အီၤအကီၢ်မး, အဃိတနံၤအံၤ နိအၤကိာ်မံထီၣ်မး, အဝဲန့ၣ်တန့ၢ်. အဃိကစၢ်ယွၤထံၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်အံၤန့ၣ် လယ်ပင်ခိုင်မာသောကြောင့်, ကစၢ်ယွၤတဲဒၣ် ယမ့ၢ်အိၣ်ဒီးသုမီၢ်ခိ ယမၤသံသုလၢာ်လီၤ. ဖဲမ့ၢ်န့ၣ် ကစၢ်တဲဒၣ် ယတလဲၤတၢ်ဒီးအံၣ်စရ့လး ဖဲ 2 မိၤၡ့ 33 အဆၢဖိ 15, ပှၤလၢတလဲၤတၢ်ဒီးကစၢ်ယွၤလၢအမ့ၢ် တအဲၣ်ဒိးလဲၤတၢ်ဒီးကစၢ်လၢအဂ့ၢ်လိာ်ဝဲဒၣ်ကစၢ်ယွၤ, ယတအဲၣ်ဒိးလဲၤတၢ်မံၤ ပထံၣ်ဘၣ်ဖဲန့ၣ်တၢ်မနုၤလဲၣ်. ကစၢ်ယွၤဧၢ, ဖဲ 15, 2 မိၤၡ့ 33 အဆၢဖိ 15 တဲလဲၣ်, ဒီးစံးဝဲဒၣ်, နမဲာ်မ့ၢ်တလဲၤဘၣ်ဒီး ဒုးလဲၤထီၣ်ပှၤလၢအံၤတဂ့ၤ. ပဝဲသ့ၣ်တဖၣ် ပဟဲဒၣ်က့အနံၣ် 40 ပလဲၤတၢ်, ပသ့ၣ်ညါပလဲၤတၢ်ဒီးနၤအဃိန့ၣ် ပထံၣ်ဘၣ်စီၤမိၤၡ့ဝဲဒၣ်ဂ့ၢ်လိာ်ဝဲဒၣ်ကစၢ်ယွၤ. တနံၤအံၤပဝဲသ့ၣ်တဖၣ်စ့ၢ်ကီး ပဂ့ၢ်လိာ်ကစၢ်ယွၤလီၤ. ပတအဲၣ်ဒိးလဲၤတၢ်, ဘၣ်ဆၣ်ပထံၣ်ဘၣ်လၢတုၤအဝဲဒၣ်လဲၤတၢ်ဒီးကစၢ်ယွၤအနံၣ် 40, ကစၢ်ယွၤတဲအီၤ ယတလဲၤတၢ်ဒီးသုဘၣ်တဲ, ကစၢ်ယွၤဧၢ, နလဲၤတ့ၢ်တၢ်ဒီးပှၤအနံၣ် 40, ဒီးခဲအံၤနသးတလဲၤတၢ်ဒီးပှၤ, မ့ၢ်နတလဲၤတၢ်ဒီးပှၤ ပဝဲပတလဲၤဘၣ်. အဃိပထံၣ်ဘၣ်ဒၣ်လၢပှၤတဂၤအံၤ အတၢ်အိၣ်မူ, တဘျီခါဒ်အဝဲဒၣ် ကစၢ်ယွၤကိးထီၣ်တအဲၣ်ဒိးမၤဘၣ်. ဘၣ်ဆၣ်တုၤလၢအလဲၤတၢ်ဒီးကစၢ်ယွၤဘျီန့ၣ် အနံၣ် 40, တကးဒံးဘၣ် ကစၢ်ယွၤသးတလဲၤလၢတၢ်ဒီးဘၣ်, နတလဲၤတၢ်ဒီး ပတလဲၤတၢ်ဘၣ်. အဃိန့ၣ် တနံၤအံၤပဝဲလၢအမ့ၢ်ဒၣ်ပှၤလဲၤတၢ်သ့ၣ်တဖၣ်, စီၤမိၤၡ့သိၣ်လိပဝဲသ့ၣ်တဖၣ် လၢတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဧၢ, နမ့ၢ်တလဲၤတၢ်ဒီးပှၤ ပတလဲၤဘၣ်. အဃိန့ၣ် ပမ့ၢ်ကွၢ်ဖဲ 1 မိၤၡ့ 32, စီၤယၤကိာ် အဝဲမၤကမၣ်ဝဲဒၣ်အဒီပုၢ်ဝဲၢ် လၢအမ့ၢ်ဒၣ်စီၤယိၤၡူ ခီဖျိတၢ်မနုၤလဲၣ်, လီဝဲ ဆါအီၣ်ဝဲဒၣ်အဖိဝဲၢ်ကိ, ပထံၣ်ဘၣ်ပှ့ၤဝဲဒၣ်အဖိဝဲၢ်ကိတဘျီ, လၢတၢ်အီၣ်တဘျီ, ဖဲပှၤအံၤန့ၣ် တုၤဟဲက့ၤ လၢကဟဲက့ၤဝဲဒၣ်ဆူလုၢ်တၢ်လၢအမ့ၢ်ဘ့းသ့လး တၢ်အဆိကတၢၢ် လၢအဝဲဒၣ်ဘၣ်က့ၤထံၣ်ဝဲဒၣ်န့ၣ် မ့ၢ်ဒၣ်အဝဲၢ်ခွါစီၤယိၤၡူလီၤ. အဃိတနံၤအံၤပဝဲသ့ၣ်တဖၣ် တၢ်လၢပဘၣ်ဆိကမိၣ်က့ၤ ပဝဲသ့ၣ်တဖၣ် ပကလဲၤဆူကစၢ်ယွၤအအိၣ်န့ၣ် လံာ်မးသဲအဆၢဒိၣ် 5 တဲဝဲဒၣ်ဒ်လဲၣ်, နမ့ၢ်သ့ၣ်နီၣ်ထီၣ်က့ၤ နဒီပုၢ်ဝဲၢ်အတၢ်ဂံၢ်စၢ်ဘါစၢ်လၢ နမၤကမၣ်အီၤမ့ၢ်ဂ့ၤ, နပျၢ်အီၤမ့ၢ်တကဲန့ၣ် ပာ်တ့ၢ်နတၢ်လုၢ်တခါဖဲန့ၣ်, နီၢ်က့ၤမၤဘၣ်လိာ်ဆိနသး, ဒီးတၢ်မနုၤလဲၣ်, နၤဒီးနဒီပုၢ်ဝဲၢ်မ့ၢ်ဘၣ်လိာ်မး ဟဲလၢကစၢ်ယွၤအအိၣ်. အဃိန့ၣ် ပဝဲသ့ၣ်တဖၣ်န့ၣ် ကစၢ်ယွၤဆိၣ်ဂ့ၤပှၤကိးဂၤဒဲးလီၤ. ဘၣ်ဆၣ် be a blessing people for other, ပဘၣ်ဆိၣ်ဂ့ၤ, ပကကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်န့ၣ် ပတဆိကမိၣ်ဘၣ်. ကစၢ်ယွၤပျၢ်ပှၤ, ပျၢ်ပတၢ်ဂံၢ်စၢ်ဘါစၢ်, ပျၢ်ပတၢ်ဒဲးဘး, ဘၣ်ဆၣ်ပဝဲသ့ၣ်တဖၣ် ပကပျၢ်ပှၤဂၤအတၢ်ဂံၢ်စၢ်ဘါစၢ်န့ၣ် ကီဒိၣ်မးလၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ်စီၤယၤကိာ် အဝဲဒၣ်တချုးက့ၤဝဲဒၣ်လၢဘ့းသ့လးလၢ အၢၣ်လီၤတၢ်ဒီးကစၢ်လၢကဟဲက့ၤသူၣ်ထီၣ်တၢ်န့ၣ် ဘၣ်လဲၤခီဖျိအဆိကတၢၢ်တၢ်မနုၤလဲၣ်, ဒီးစီၤယိၤၡူ ကက့ၤထံၣ်ဝဲဒၣ်န့ၣ်လီၤ. နကက့ၤထံၣ်ဒီးပှၤတဂၤလၢနလီအီၣ်အီၤ, နကက့ၤထံၣ်ဒီးပှၤတဂၤလၢ နမၤကမၣ်ဘူးအီၤန့ၣ် အအံၤ တၢ်တခါအံၤ မ့ၢ်တၢ်ကီကတၢၢ်လီၤ. အဃိယတဲထီဘိလီၤ, လၢယသကိးတဂၤဟဲအိၣ်သကိးယၤ, ဒီးအဝဲသးကလဲၤအီၣ်သဘုၣ်လၢ်, ယဲဖဲန့ၣ်ခါဒီး ယတအီၣ်ကီဘၣ်. ဒီးယသးကလဲၤဟံးန့ၢ်အီၤတၢ်မနုၤတခါလဲၣ် တဲတဘၣ် ယလဲၤထွဲဘၣ်ဝဲဒၣ်, ပှၤသဘုၣ်လၢ်အထူၣ်တကိးလီၤပှီၢ်ဘျီန့ၣ် အ့ၣ်လီၤလူ ဒုးခဲလၢာ်ခဲဆ့ ပှၤဆါတၢ်တဂၤဆိတချုးနၤယၤ, နီၢ်တဲမ့ၢ်မ့ၢ်တံၢ်တံၢ်တၢ်, ဒီးလံနာ်က့ ပမ့ၢ်ထံၣ်ဒီးပကတဲာ်ကီဧါ, ဒီးတၢ်တသ့တဘၣ်လီၤ တဲနဘၣ်ကီ, ဖဲန့ၣ်ဘျီန့ၣ် ယသ့ၣ်နီၣ်ဒံးသရၣ်ဒိၣ်အဟ့, တဲဝဲဒၣ်ဒ်အံၤ, ကွၢ်လၢအဂံၢ်တပၤ, ဘၣ်ကွၢ်အဂံၢ်တပၤဒ်လဲၣ်, နီၢ်တၢ်နသးဒိၣ်အယုၢ်တယဲၢ်, တဲကမ့ၢ်လၢနထူၣ်တခါ တၢ်လၢပအီၣ်တသ့ကပာ်တခါခါ တသ့သရၣ်ဒိၣ်အဟ့ဒ်လီၤကမၢကမၣ် ဖဲဘျီန့ၣ်, တၢ်နလဲၤမၤကမၣ်ဘၣ်ပှၤဧၢ, ဘျီန့ၣ် နကွၢ်က့ၤအမဲာ်တဘူၣ်လၢၤ နမ့ၢ်ထံၣ်အီၤနမၤငိအီၤနကိာ်, နမ့ၢ်ထံၣ်အီၤလၢန့ၣ် အဝဲနမၤလဲၤလံတဘၣ် လီၤသးကညီၤဒိၣ်မးလီၤ. မတၤမးတသ့ၣ်ညါ နသ့ၣ်ညါလီၤနသး ယလီၤသးကညီၤဒိၣ်မး. ဖဲန့ၣ်န့ၣ်, ယမ့ၢ်ထံၣ်အီၤန့ၣ် ယဆှးအီၤ, ယမ့ၢ်ထံၣ်အီၤယဆှးအီၤ တၢ်ယမၤကမၣ်ဃာ်အီၤန့ၣ် စီၤယကယံာ်ဆဲးအီၤဒီးတညီဘၣ်. ဆိုတော့ ဖဲန့ၣ်န့ၣ်, တနွံန့ၣ်, အဝဲသ့ၣ် မိၢ်သးစၢ်ပၢ်သးစၢ်တဂီၢ် ကဘၣ်ဟံးတၢ်ရဲၣ်တၢ်ကျဲၤ ဝဲဝဲဖဲန့ၣ်ခါ ပဆံးတစဲးဖးအကိးဝဲဒၣ် ပှၤသးဝံၣ်ခွါယၤ ပမၤဘၣ်လီၤဟးကီး. အဘျီန့ၣ် ယကလဲၤထံၣ်ဒီးပှၤတဂၤန့ၣ်, ယွၤဘါထုကဖၣ်, အဝဲဒ့တၢ်သ့, ကစၢ်ယွၤဧၢ, မၤစၢၤယၤ, ယဘၣ်လဲၤဆးကတိၤတၢ်မနုၤလဲၣ်န့ၣ် ယတဲတဘၣ်. နမ့ၢ်လဲၤတဂၤ နဘၣ်လဲၤလၢအီကၠိလံ, နမၤကမၣ်ဃာ်ပှၤဂၤန့ၣ်. အဃိန့ၣ် သ့ၣ်နီၣ်ယလဲၤလၢအအိၣ်ကယီကယီကယီလီၤ. ဟ့ၣ်အကိၣ်, တနွံညါအံၤ မိၢ်သးစၢ်ပၢ်သးစၢ်တၢ်ကဘၣ်ဟံးတၢ်လီၤကျဲလီၤ. နကဒ့တၢ်, ယဘၣ်ဒ့န့ၣ်, ယဖံလီၤန့ၣ်, ဝဲ မုၢ်ဂၤယဟဲယသးခါလၢပာ်ပံတနံၣ်ဖိ, လၢအဆံးတပျ့ၤဒီးယၤန့ၣ် လီၤညီဆူကနၣ်ဘျီ ယမီၢ်ဒီးက့ၤကိးခါ ယဖှံလီၤ. အဃိန့ၣ်စီၤယၤကိာ် အဝဲဒၣ်ကက့ၤထံၣ်ဒီးအဝဲၢ်လီၤ. ဆိဒီးဖဲန့ၣ်အဝဲဒၣ်မၤမလဲၣ်, လံာ်စီဆှံတဲဒၣ် ဒီတနၤအဝဲဒၣ်နဘါလိာ်ဒီးကစၢ်ယွၤ, မုၢ်ဝါလံ အဝဲဒၣ်အတၢ်ဘါထုကဖၣ်တဝံၤဒုး, ဖဲန့ၣ်ကလူးတၢ်ဒဲးပျၢ်လီၤယၤ, တပျၢ်လီၤနၤဘၣ်မလဲၣ်, နမံတက့ၤဒီးယၤစ့ၢ်တပျ့ၤဧါ. ဖဲန့ၣ်န့ၣ် ကလူးတၢ်ဒဲး ပျၢ်လီၤယၤ, ဖဲန့ၣ်ကလူးထိၣ်ဝဲဒၣ်အဝဲအခီၣ်အကံၢ်ဆၢတခါအံၤဘၣ်မလဲၣ်, အခီၣ်အကံၢ်ဆၢတခါအံၤဖျုး, ပျၢ်လီၤနၤတပျၢ် မံဖျုးကဖျုးမး, လီၤယွၤမံတဖျုးလီၤ. ကစၢ်အဂၤမံဖျုးကဖျုးမး, ကစၢ်ယွၤမံတဖျုးဘၣ်လီၤ. စီၤပထံၣ်ဘၣ်လၢတၢ်မလဲၣ်, ဖဲန့ၣ်ဘျီန့ၣ် နမံဒ်လဲၣ် ယၤကိာ်, စးထီၣ်ဖဲနမံကမ့ၢ်က့ၤအံၣ်စရ့လးလီၤ. သ့ၣ်ညါအီၤ ယတမ့ၢ်လၢယၤကိာ်လၢၤဘၣ်, ယမ့ၢ်အံၣ်စရ့လး. ဖဲန့ၣ်ဘျီဘၣ်မလဲၣ်, အဝဲဒၣ်ဟဲက့ၤဆူအဝဲၢ်ခွါအအိၣ်, ဆိကမိၣ်ဝဲဒၣ်အဝဲၢ်ခွါဒ်ကမၤအီၤတမံၤမံၤလီၤ. ဘၣ်ဆၣ်အဝဲၢ်ခွါထံၣ်အီၤဘျီတၢ်ဖီ တမ့ၢ်ဘၣ် အအံၤဟ့ၣ်တၢ်နးနတၢ်, ယတၢ်အါလံ, ဟံးစၢ်ဃီလၢနဂီၢ်. စီၤယၤကိာ်တချုးတုၤလၢဘ့းသ့လး ကဘၣ်မၤဘၣ်လီၢ်ဘၣ်စးအသးဒီးအဝဲၢ်န့ၣ်လီၤ. တနံၤအံၤပဝဲသ့ၣ်တဖၣ် ပထီၣ်ခရံာ်တၢ်အိၣ်ဖှိၣ်တဖုဃီလီၤ. ပဘါထုကဖၣ်အါယၤပါယၤလီၤ. ဘၣ်ဆၣ်ပဝဲတနီၤနီၤတုၤခဲအံၤ တၢ်ကိးလၢ clutch, တၢ်လၢ note တခါန့ၣ် clutch မ့ၢ်အိၣ်န့ၣ် နသးဝံၣ်အဆင်တပြေဘၣ်. အဃိပဝဲသ့ၣ်တဖၣ်တဂၤဒီးတဂၤန့ၣ် လၢကစၢ်ယွၤအမဲာ်ညါ ပတၢ်ဘၣ်လီၢ်ဘၣ်စးကဂ့ၤအဂီၢ်န့ၣ် တနံၤအံၤ clutch လၢဒီပုၢ်ဝဲၢ်ကဒဲကဒဲ, စီၤယၤကိာ်ဘၣ်ထိၣ်ကဆှၣ်လီၤသးလၢထံကျိလံအံၤတပၤအပူၤလီၤတံၢ်လီၤဆဲး လၢအလဲၤဒီးယွၤမး လၢန့ၣ်ဘၣ်လီၢ်ဘၣ်စးလီၤ. အဃိန့ၣ်တနံၤအံၤ စီၤမိၤၡ့သ့ၣ်ညါဝဲ အဝဲဒၣ်တုၤလၢအလဲၤတၢ်ဒီးကစၢ်ယွၤန့ၣ် တၢ်လီၤလးသ့ၣ်တဖၣ်မၤသး တုၤဒၣ်လဲာ်လၢ ကစၢ်ယွၤအလၤကပီၤအိၣ်ဖျါထီၣ် ဒီးကစၢ်ယွၤကိးလၢမ့ၢ် ပှၤအသးစူၤကတၢၢ် လၢဟီၣ်ခိၣ်ချၢမ့ၢ်ဒၣ်စီၤမိၤၡ့န့ၣ်လီၤ. တဘျီခါဒ်အဝဲတတူၢ်လိာ်လၢၤဘၣ်. အဃိနၤဒီးယၤစ့ၢ်ကီးန့ၣ် တနံၤအံၤကစၢ်ယွၤသးလီၤ ပကလဲၤတၢ်ဒီးယွၤ ဒီးပဆၢလဲၤတၢ်ဒီးကစၢ်ယွၤကိးဂၤဒဲးလီၤ. ဘၣ်ဆၣ်တနံၤအံၤ ပဝဲလၢကလဲၤတၢ်ဒီးကစၢ်ယွၤသ့ၣ်တဖၣ် တၢ်ဖိဒုအိၣ်တခါလၢပဘၣ်ခီဖျိအီၤ နဒီပုၢ်ဝဲၢ်ကဒဲကဒဲ, နတံၤသကိးကဒဲကဒဲ, ပှၤစူၢ်က့ၤနာ်က့ၤတၢ်ကဒဲကဒဲ, တနံၤညါအံၤ နဖီဟုလီၤနသးန့ၢ်လံဧါ. မံန့ၢ်ဒံးအန့ၣ်ဒံး မ့ၢ်တၢ်ဆိၣ်ဂ့ၤဖးဒိၣ်တခါလီၤ. ယၤဒီးပပုၢ်ဒ့ခွါသရၣ်ဟ့ၣ်သါ ပသ့ၣ်ညါဒီးပကၢ်လီၤ. ပသ့ၣ်ညါခဲလၢာ်ခဲဆ့လီၤ. ဒီးအဝဲမ့ၢ်တဲဒီးယဲယစံးဆၣ်, ယဲယမ့ၢ်တဲဒီးအဝဲစံးဆၣ်, ဘၣ်ဆၣ်မၤဂ့ၤတလါန့ၣ် ပဒုးတၢ်အီၤနီၢ်ကၢ်တစဲးနီၤ. အဘျီ ပသ့ၣ်နီၣ်ဒ် ပကလဲၤဘါလၢဟံၣ်တၢ်ဘါတၢ်ဖျီန့ၣ် ပတမ့ၢ်ပတသ့ၣ်ညါဒီးပသးဘၣ်နီၤ, အဆ့က့သ့ၣ်ညါမး ဒီပုၢ်ဝဲၢ်သ့ၣ်ညါကၢ်ကၢ်နၤ ပကတိၤသကိးတၢ်သၢဂၤ ကမၤကသရၣ်နမၤဆှၢတၢ်ဘါ, ကမၤကမတၤကဆှၢတၢ်ဘါလဲၣ် သရၣ်နၤ, အအံၤ န့ၣ်စံးဆၣ် ယလဲၤကတဲာ်ကတီၤသးကၢ်နၤ, ယမၤဆိတၢ်ဘါဘံကၢ်ကၢ်နၤနၤ, ယလဲၤစိာ်ဒီးအီၣ်လၣ်, ယဘၣ်အံၤလၢယမ့ၢ်ဆှၢတၢ်ဘါပှၤတနၢ်ဟူ, ယလဲၤတုၤဘျီန့ၣ် ဘၣ်လီၤပှၤတၢ်ဘါထုကဖၣ်လၢခံလီၤ, တၢ်ထုကဖၣ်လၢပှဲၤစိၤ ယမံၤလံကၢ်ကၢ်နၤနၤ, ယလဲၤပာ်လီၤအီၣ်လၣ်ကၢ်နၤ သရၣ်, ဝံၤဒ့ခွါသရၣ်ပၢလီၤစံးန့ၣ်, အခဲအံၤ ပှၤက့ၤန့ၢ်ပှၤတၢ်ကစီၣ်လၢ ပကီၢ်နဲၣ်ရွဲၣ်သရၣ်ဒိၣ် doctor ထံဖိနံၤလီၤ. သရၣ်ထံဖိနံၤယအဲၣ်, သရၣ်ဟ့ၣ်သါယအဲၣ်, ဘၣ်ဆၣ်ယဒုးတန့ၢ်လၢၤ, တၢ်ပှၤတဲဆိဃာ်ယၤန့ၣ်, အဘျီန့ၣ် တၢ်အၢတခါဟဲနုာ်လၢယပူၤဒ်လဲၣ်ဘၣ်ယတဲတဘၣ်, နီၢ်သရၣ်စံးတဲယတမၤနီၢ်နီတဖျၢၣ်, အန့ၣ်တမ့ၢ်သုဧါနီၤ, ယၤတမ့ၢ်သုဘၣ်, ယတမၤနီၢ်နီတဖျၢၣ်လၢၤ, ယဟဲက့ၤယၤနိးဆၢညီ ယတပာ်ပျိယဟဲက့ၤအီၤ, ယဟဲက့ၤစံးစၢ်, သရၣ်ယအဲၣ်မီၤန့ၣ် ဒီးယအဲၣ်ကိးဂၤဒဲးလီၤ. ဘၣ်ဆၣ်ပှၤတဲဃာ်ယၤခံဘျီညါ, ဒီးပှၤလဲၤကိးထီၣ်လၢအဂၤတဂၤဘျီန့ၣ် လံဒၣ်တၢ်အၢအပထီၣ်အိၣ်မုၢ်ကီၢ်လံ, မၤတၢ်လဲၤလိကလဲၤတလိကဝဲဒဲးတဝဲ, စီၤမၤဝဲသ့ဖဲဘျီန့ၣ် သးတမုာ်, သးတမုာ်နာ်က့လီၤလံအီၤန့ၣ်, တၢ်နပၢၤက့ၤအီၤဘၣ်တန့ၢ်လၢၤန့ၣ်, ယဲက့ၤစံးစၢ်အံၤတၢ်တဘၣ်, မၤဝဲဝဲန့ၣ် ပမၤအလံလၢ်တခါ မုၢ်မံလၢနုာ်ဒီးပဟါမၢ်ဝံၤလီၤ. အက့တနံၤအဟိလီၤ. နာ်က့ယက့ၤဆိကမိၣ် အိ တနံၤညါအံၤပဝဲသ့ၣ်တဖၣ် ဒီပုၢ်ဝဲၢ်တဲတဂ့ၤ, ပ ပှၤမၤတၢ်သးခုကစီၣ်ကဒဲကဒဲ, တဂၤဒီးတဂၤ, တဘျီဘျီလၢတၢ်ဂ့ၢ်ဖိပံတနံၤဖိ, ယတ့မ့ၢ်မံတဲအီၤယၤသရၣ်ဧၢ, မၢကိၣ်ထံဒီးဝံၤလီၤ. ယဲနာ်က့လီၤ ယမံတဲအီၤဒီးအဝဲမၤဝဲအဂ့ၤဒီးဝံၤလီၤ. ဘၣ်ဆၣ်တဘျီလၢဘၣ်မနုၤလဲၣ်, တၢ်ဂ့ၢ်ဖိသ့ၣ်တဖၣ်အဖီခိၣ် ပဝဲသ့ၣ်တဖၣ် တဘျီဘျီန့ၣ် တၢ်ဂ့ၢ်ဖိသ့ၣ်တဖၣ်အိၣ်ထီၣ်သး သ့အံၤခါဒုးပဝဲပဒီပုၢ်ဝဲၢ်ကဒဲကဒဲ, ပနၢ်ပၢၢ်လီၤသး, ဒီးပတဲလီၤပသး အဆင်ပြေ ဆိုတော့ တဘျီဘျီဒ်ကဲထီၣ်သးဒ်သ့, ဘၣ်ဆၣ်တနံၤအံၤပဝဲသ့ၣ်တဖၣ် မ့မ့ၢ်သစ့, တနံၤအံၤနကက့ၤမၤဒ်တမ့ၢ်တၢ်လၢအညီဘၣ်အဃိန့ၣ်, ပမၤယွၤအတၢ်မၤဒ် ပကဘၣ်ဒီး ပကဘၣ်ဂာ်ဒီးဝၣ်ပီၤလီၤ. ယဲယပာ်မၤတၢ်သးခုကစီၣ် ပှၤကိးလၢဝၣ်ပီၤ, အပူၤတၢ်မနုၤမးဒိၣ် clean လီၤ. စီၤပဝဲသ့ၣ်တဖၣ်စ့ၢ်ကီး ပကဘၣ် clean လၢကစၢ်ယွၤအတၢ်ဖံးတၢ်မၤအပူၤ ကဘၣ်မ့ၢ်အဆင်ပြေခဲလၢာ်န့ၣ်ဒ် တၢ်မူထီၣ်ဂဲၤထီၣ်မၤသးသပှၢ်ပှၢ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်လဲၤတၢ်ဒီးကစၢ်ယွၤ တလံာ်တန့ၢ်ဘၣ်, တစဲးကးဖိတသ့, တဘီဘိဒၣ်တလံာ်တန့ၢ်ဘၣ်. ပကဘၣ်မ့ၢ်ပှၤသ့ၣ်တဖၣ်ဒ်စီၤမိၤၡ့, ကစၢ်ယွၤဧၢ, မ့ၢ်နတလဲၤတၢ်ဒီးယၤဒီး ဆိလိၤ, ယတလဲၤဘၣ်. အဂ့ၢ်ဒ်လဲၣ်, နမ့ၢ်တလဲၤတၢ်ဒီးယၤ, ယလဲၤတၢ်တသ့ဘၣ်. တၢ်ဂ့ၢ်တခါအံၤ မ့ၢ်တၢ်လၢတနံၤအံၤ, တနံၤညါအံၤ ပဝဲသ့ၣ်တဖၣ် ပကပာ်သူၣ်ပာ်သးအီၤန့ၣ်လီၤ. အဃိန့ၣ် တၢ်ဂ့ၢ်သၢခါတခါလၢပကမၤလိဘၣ်မနုၤအဃိ ပဝဲသ့ၣ်တဖၣ် ပကဘၣ်, ပတဘၣ်အိၣ်ယံၤဒီးကစၢ်ယွၤလဲၣ်န့ၣ်, တၢ်လၢတနံၤအံၤပမၤလိ the one who did not say no, ပှၤလၢတတဲနၤ no နီတဘျီန့ၣ်မ့ၢ်ခရံာ်လီၤ. လၢပတၢ်အိၣ်မူပူၤန့ၣ်, ပှၤလၢအတစံးနၤ no, ကစၢ်ခရံာ် ဖဲကစၢ်ယွၤမၢဟဲလီၤလၢဟီၣ်ခိၣ်, လၢဟဲအုၣ်က့ၤခီၣ်က့ၤနၤယၤန့ၣ်, ပဝဲပယိၤသ့ၣ်တဖၣ် ကဲတ့ၢ်က့ၤစ့ၢ် မကောင်းပါဘူး. တဂၤအသးကံၣ်, တဂၤအသးကါ, တဂၤအသးတလိၤ, တဂၤန့ၣ်, အဃိန့ၣ် ယဆိကမိၣ်ပဝဲသ့ၣ်တဖၣ်မ့ၢ် မ့ၢ်စဲးတပၢၢ်လီၤဒံးအီၤ, စဲးပၢၢ်လီၤတဖျၢၣ်ဘၣ် မ့ၢ်ဒိကွၢ်ပှၤတဂၤအသ့ၣ်ညါအသးကံၣ်ထဲလီၤမး ယဆိယလဲၤလၢစဲးတဖျၢၣ်န့ၣ် မဲာ်ညါတဘူၣ်ဘၣ်. နဘါယွၤက့ၤနမဲာ်အီၤန့ၣ် ပျီနသးန့ၣ်က့ၤငွံ, အဃိန့ၣ် ယပာ်တဲဒ် ပကွၢ်ဧၢ တၢ်လၢ J န့ၣ် ဆံးလီၤလီၤ J ဒၣ်အတၢ်လီၤ တၢ်အဘျၢဒီး J ဖဲးလိမးတဆံး, အဃိန့ၣ် တနံၤအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သး, ဆိန့ၣ်ကစၢ်ယွၤ no တတဲဝဲ no တဘျီဘၣ်. ပထံၣ်ဘၣ်လၢတၢ်မနုၤလဲၣ်, ကစၢ်ခရံာ်ကဟဲအုၣ်က့ၤခီၣ်က့ၤ ကဟဲအုၣ်က့ၤခီၣ်က့ၤဝဲဒၣ် အဖိပဝဲသ့ၣ်တဖၣ်အံၤန့ၣ်, ကစၢ်ခရံာ် တၢ်မဲာ်ဆှး တၢ်တူၢ် တၢ်လၢဘၣ်လဲၤခီဖျိက့ၤန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် တယံာ်ယံာ်ဖးလံာ်စီဆှံတဆၢဒ်ကဲက့ၤဒီးလီၤ ဟိၤၡ့အဆၢဖးဒိၣ် 2 တဲဒၣ် မချစ်တတ်သောသူကို အချစ်လို့ခေါ်သောဘုရား နဖးပျီၢ်, စီၤပဝဲသ့ၣ်တဖၣ် ပတလီၤအဲၣ်ဘၣ်န့ၣ်, ပတဃံလၤဘၣ်န့ၣ်, ဘၣ်ဆၣ် မချစ်တတ်သောသူကို အချစ်လို့ခေါ်သောဘုရား, ကလၢနမဲာ်ညါ ပမဲာ် ကစၢ်ယွၤအမဲာ်ညါ နလီၤအဲၣ်ကီဒီး ဘၣ်မနုၤလဲၣ် အဲၣ်ဆိနၤ, အဂ့ၢ်ဒ်လဲၣ် နတလၢပှဲၤလၢအဲၣ်နၤ, နလၢပှဲၤလၢအဲၣ်နၤ, နတထီၣ်ဘးလၢအဲၣ်နၤ, အဃိန့ၣ်ထံၣ်ဝဲဒၣ် ကဘၣ်အုၣ်က့ၤခီၣ်က့ၤဒၣ်ပှၤတဖုန့ၣ် အဝဲကဘၣ်ထီၣ်လၢသ့ၣ်ဖျၢၣ်တုၤဆူညါလီၤ. အဃ့တမီၢ်န့ၣ် လီခီအံၤလဲၤပူၤကွံာ်ဧါ, ဘၣ်ဆၣ်မ်သုတမ့ၢ်တၢ်ဘၣ်ယသးတဂ့ၤ, မ်ကမ့ၢ်တၢ်ဘၣ်ကစၢ်, ပဝဲဝၤန့ၣ် အိၣ်ဒၣ်ထဲတၢ်ဘၣ်သသးန့ၣ်, တနံၤညါအံၤကစၢ်ယွၤ ပဝဲသ့ၣ်တဖၣ် ပဦးစားပေး ပတၢ်မ့ၢ်တၢ် လၢအမ့ၢ်တၢ်ဘၣ်ပသးအါန့ၢ်ဒ် တၢ်ဘၣ်ကစၢ်ယွၤအသးန့ၣ်လီၤ. အဃိန့ၣ် ကစၢ်ခရံာ် မ့ၢ်ဒိထီၣ်ထီဒိၣ်မးလၢပဝဲသ့ၣ်တဖၣ်အဂီၢ်လီၤ. ခံကရံၣ်သူး 4:12, ခံကရံၣ်သူး 4:12 တဲဝဲဒၣ်ဒ်လဲၣ်, ခံကရံၣ်သူး 4:12 ဖဲန့ၣ် အဝဲဖဲဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်တၢ်မနုၤလဲၣ်န့ၣ် ပကဖးဒ်လံာ်စီဆှံတဲအသိးန့ၣ်လီၤ. တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး တၢ်သံန့ၣ်မ့ၢ်တၢ်မၤအသးလၢပပူၤ, အဝဲဝဲန့ၣ် တၢ်သံမၤသးလၢပပူၤ, မ့မ့ၢ်တၢ်မူန့ၣ်လၢသုပူၤလီၤ. အခီပညီတနံၤအံၤခီဖျိလၢခရံာ် အဝဲဒၣ်ပှ့ၤက့ၤပှၤအဃိန့ၣ် ယၤ, ပှၤလၢအအိၣ်ဒီးယၤငၣ်တဂၤငၣ်န့ၣ် တနံၤအံၤတၢ်သံအိၣ်လၢအပူၤလီၤ. ဘၣ်ဆၣ်ပှၤလၢအအၢၣ်လီၤတူၢ်လိာ်ခရံာ်ဒီးပျၢ်ထီၣ်အသးလၢခရံာ်သ့ၣ်တဖၣ်တစုညါလၢ သ့ၣ်တဖၣ်အံၤန့ၣ် တၢ်မူအိၣ်လၢအပူၤန့ၣ်လီၤ. အဃိန့ၣ် တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤမ့ၢ် အဝဲအိၣ်ဒီးတၢ်ရဲၣ်တၢ်ကျဲၤ ပမ့ၢ်ကွၢ်ယံးရမံယၤ 29 အဂ့ၢ်ဒ်အံၤ ယအိၣ်ဒီးတၢ်ကူၣ်လၢသုဂီၢ်, တၢ်ကူၣ်ဘၣ်ဃးဒီးတၢ်အၢတမ့ၢ်ဘၣ်ဒီး တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး ဒ်သိးအကတၢၢ် ကအိၣ်ဒီးတၢ်မုၢ်လၢ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ကစၢ်ယွၤ လၢပဂီၢ်န့ၣ် no တတဲဝဲနီတဘျီဘၣ်အဃိ ပဝဲသ့ၣ်တဖၣ်လၢကစၢ်ပာ်မူဒံးပှၤလၢကစၢ်ယွၤအဂီၢ်န့ၣ် တနံၤအံၤပဘၣ်မၤအဂ့ၢ်ဒ်လဲၣ်, ကစၢ်ယွၤပာ်လီၤပှၤလၢပကမၤဝံၤက့ၤ အဝဲတၢ်ဖံးတၢ်မၤလီၤ. ကစၢ်ယွၤကတဲာ်ကတီၤဆိတၢ်ခဲလၢာ်လီၤ. ယဖးတၢ်အဒိခါကဲထီၣ်တၢ်ဂံၢ်တၢ်ဘါအံၤအဂီၢ်ဒီး ဒုးသ့ၣ်ညါအီၤဒီးမၤကတၢၢ်က့ၤန့ၣ်လီၤ. တဲဝဲဒၣ်တၢ်ဖုပာ်ဝဲဒၣ်တဂၤ အိၣ်ဒီးအဖိမုၣ်ဖိတဂၤ အမိၢ်သံတဒၣ်လၢဆံးဆံးခါ, ဒီးမိၢ်တဂၤအံၤသံတဒၣ်အဃိပၢ်န့ၣ် ဘၣ်ကဲထီၣ်မိၢ်ဒီးအဝဲပၢ်ဒၣ်ဝဲ, ဒီးပှၤပိာ်မုၣ်ဟဲ မ့မ့ၢ်အပိာ်ခွါကိးညါ ပိာ်မုၣ်စ့ၢ်ဒီး အဝဲကဘၣ်ဒိးဒုးဒိၣ်ထီၣ်ဝဲဒၣ်သံၣ်စုသံၣ်ဒွဲ, အခီပညီ ယံာ်ယံာ်က့က့, အခီပညီန့ၣ် အဘျီအဖိမုၣ်န့ၣ် မ့ၢ်ဟးဖိမုၣ် နတဘၣ်ဟးဒံးဘၣ်, ဒီးအဖိမုၣ်ဒီး ဖိမုၣ် နမ့ၢ်ပိာ်မုၣ်ဖိန့ၣ် နဘၣ်အိၣ်သံၣ်စုသံၣ်ဒွဲ, အဘျီအဖိမုၣ်န့ၣ် စဲက့ ဘၣ်တဂၤထီၣ်ကထံးလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လၢဟံၣ်န့ၣ်စ့ၢ်ကီးဒ်န့ၣ်လီၤ. တဘၣ်သုတဲလၢပှၤ အဃိယတတဲပှၤအဂၤ ယတဲက့ၤဒၣ်ယဟံၣ်လီၤ. ယတဲခဲအံၤန့ၣ် ပဟံၣ်န့ၣ် ပဝဲသ့ၣ်တဖၣ်ကိးဂၤဒဲး ပအိၣ်ဒၣ်ကစၢ်ယွၤအဘျုးအဖှိၣ်လီၤ. ဘၣ်ဆၣ်ပကတိၤတၢ်တမုာ်ဘၣ်, ကတိၤတၢ်မုာ်မုာ် တၢ်ဒီးအိၣ်ထဲဖိလံၤခံဂၤသၢဂၤ ဖိလံၤကမၤအ့န့ဝဲ အ့န့လံ, မ့ၢ်အ့န့ဘျီလၢခံဘျီန့ၣ် ပဝဲပဘၣ်ပာ်လီၤဃာ် စံးမံၤ ပှၤလၢအကတိၤတၢ်ရၢရၢ, ပှၤလၢကတိၤတၢ်ကၠၢကၠၢန့ၣ် တဘျီကဘၣ်ဟ့ၣ်စ့တကလး, ဒီးအမူဖိဒီးဟးဃ့မၤမၤလီၤ. စီၤန့ၣ်တၢ်လၢယအဲၣ်ဒိးတဲန့ၣ် ပကတိၤတၢ်တမုာ် အအံၤန့ၣ်လဲၤဘၣ်ဒိမနုၤလဲၣ်န့ၣ် တနံၤန့ၣ် ယဖိခွါ အိၣ်ဒံးဒၣ် 2 နံၣ်ဘျဲၣ်ဘျဲၣ်လီၤန့ၣ် အဝဲလဲၤလုၢ်ထံ, ဒီးအဖုလဲၤတဲလီၤ အဝဲဃး တၢ်တခါအံၤ အဲၣ်ဒိးတဲဒၣ် ဒီးပကလုၢ်ထံ, အခီပညီဒီးယလုၢ်ထံန့ၣ်, ဆိုတော့ တနံၤအံၤတၢ်မနုၤလဲၣ်န့ၣ် လဲၤဘၣ်ဒိသဲယီၤက့ၤဝဲဒၣ် တနံၤအံၤဘၣ်ပာ်သူၣ်ပာ်သးနၤဧၢ ပဟံၣ်, ဒ်သိးကမ့ၢ်ဟံၣ်အမုာ်အီၤ ပှၤဟံၣ်ဖိဃီဖိကဘၣ်မုာ်ကွၢ်, နအါကၢ်ပှၤဟံၣ်တဂ့ၤ နကစၢ်နဟံၣ်တၢ်အရ့ဒိၣ်ကတၢၢ်လီၤ. အဃိန့ၣ် တနံၤအံၤပဘၣ်ကတိၤတၢ်မုာ်မုာ်, အဂ့ၢ်ဒ်လဲၣ်, တနံၤအံၤလၢတၢ်ကတိၤမုာ်ကျါန့ၣ် ဖဲန့ၣ်တဲဝဲဒၣ်တၢ်မနုၤလဲၣ်, တၢ်မၤဘျါက့ၤတၢ်ပၢ်, ဒီးဖဲန့ၣ်တၢ်မနုၤလဲၣ် တၢ်ဃံကွဲသ့ၣ်တဖၣ်ဘၣ်မနုၤလဲၣ် မ့ၢ်ၡိၣ်ထီၣ်ကိးထီၣ်က့ၤ အခီပညီဂ့ၤန့ၣ်ဒ် ပဝဲသ့ၣ်တဖၣ်ပအိၣ်ဝဲဒၣ်, ပအိၣ်ဝဲဒၣ်အါစ့သ့ၣ်တဖၣ် အဃိန့ၣ် တနံၤအံၤဘၣ်ပာ်သူၣ်ပာ်သး အဃိပထံၣ်ဘၣ်လၢတၢ်မနုၤလဲၣ်, ကစၢ်ယွၤအဝဲဒၣ်, အဝဲဒၣ်မ့ၢ်ကစၢ်တဂၤလၢထီဘိပာ်ဖျါတၢ်အဃိ ပဝဲသ့ၣ်တဖၣ်စ့ၢ်ကီး ပၢ်တဂၤအံၤ ပာ်ဖျါတၢ်ဘၣ်ဆၣ်ဖိန့ၣ်တကဲး, ဖိတကဲး အဃိန့ၣ်တဲမနုၤလဲၣ်, အိ ယကမၤဖျိယသးတဲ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 ဒီး ယမ့ၢ်တအိၣ်ဘူးဘၣ်ဒီးယပၢ်ဒီးဝံၤလီၤ. စီၤတနံၤအံၤန့ၣ် အဝဲဒၣ်တၢ်နာ်ထီန့ၣ်တၢ်နၢၤပှဲၤန့ၣ်, စီၤန့ၣ် အဝဲဒၣ်ဖျိထီၣ်ကၠိတဲတဲဘျီန့ၣ် ရှးထီၣ်ပသ့တၢ်မၤမၤတရှးဒီးအပၢ်တဘူး ရှးဖးယံာ်ကံ, မ့ၢ်ယံာ်ဒီးအပၢ်ဒီးဝံၤလီၤ. အဘျီန့ၣ် အပၢ်န့ၣ် ထီဘိစဲးဖိ ဖိမုၣ်ဧၢ နအိၣ်ဆူၣ်ဧါ အိၣ်ဆူၣ်, ပၢ် နတၢ်ကတိၤဂၤအိၣ်ဒီးမ့ၢ်တအိၣ်ယပာ်လီၤဖိ, ဆိုတော့ အပၢ်တဲဒၣ်မၤတသ့, ဘၣ်ဆၣ်တဘျီန့ၣ် ဟဲက့ၤဟးလၢအပၢ်အိၣ်, ဒီးအပၢ်န့ၣ်လၢ အဖိဟဲက့ၤဟးတဘျီန့ၣ် အဝဲဒၣ် ဒီးအဖိက့ၤ, အဖိမုၣ်န့ၣ် က့ၤလီၤန့ၣ် တယံာ်လၢၤဘၣ် ကၠိဖိဒီးစဲး, ဒီးစဲးဘျီန့ၣ် အဖိမုၣ်န့ၣ် ဆဲးက့ၤဝဲဒၣ်ဖိသ့ၣ်တဖၣ်အတၢ်ဒီးစဲးတဂၤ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 ဘျီန့ၣ် အပှၤအါ တပာ်သူၣ်ပာ်သး, ကွၢ်လီၤဝဲဒၣ်လၢနၣ်ရံၣ်အီၤန့ၣ် 6 နၣ်ရံၣ်ဘျဲၣ်လံ, ဟ့ၣ် ပှၤက့ၤစီၤ အိၣ်ဒံးအဝဲတဂၤလီၤ. ဒီးကၠိတဖျၢၣ်အံၤန့ၣ် အိၣ်လၢဝ့ၢ်ချၢအဃိသတးန့ၣ် ဘူးဒီးပှၤဖၠးမူယ့စ့ဝါစဲးယိာ်, ဖဲန့ၣ်န့ၣ် ပှၤသးစၢ်ယါခါအါကံလီၤ. ဟးတခီစိၤအဝဲသ့ၣ်အခ့လီၤ. ဟးခီစိၤအဝဲသ့ၣ်အကွဲးလီၤ. 6 နၣ်ရံၣ်ဘျဲၣ်စိၤအဝဲသ့ၣ် ဟးအံၤ ပြဿနာလီၤ. သရၣ်သရၣ်မုၣ်သ့ၣ်တဖၣ်တအိၣ်နီတဂၤလၢၤ. ဆိုတော့ အဝဲမ့ၢ်က့ၤလၢမဲာ်ညါဖဲကတိၤဝဲဒၣ် တိၤလိာ်ဒီးပှၤသးစၢ်လၢ အဖၠးဝဲဒၣ်ကသံၣ်ကသီတနီၤနီၤ မထံၣ်မထံၣ်သလိၤ, အဃိအဝဲတလဲၤလၢမဲာ်ညါ လဲၤလၢလီၢ်ခံတဖၣ် လဲၤလၢအကါပာ်က့ၤဒီး လဲၤလၢတၢ်လီၢ်ခံတဖၣ်ဒီး ထံၣ်ထီၣ်ဝဲဒၣ်ကါလၢတၢ်လီၢ်ခံတဖၣ်, အဝဲဒၣ်ဖဲအသးကအိးထီၣ်ဝဲဒၣ် ဆၣ်စံအသီန့ၣ် ပှၤသးစၢ်အဂၤ 10 ထံၣ်ဆိဝဲဒၣ်အဝဲ, ဟ့ၣ် တၢ်တဂၤအံၤတမ့ၢ်သရၣ်မုၣ်တဂၤလၢ ဟဲပျးလၢပဝ့ၢ်သီသံၣ်ဘှဲ, ပကဘၣ်လဲၤ introduce, ဖဲန့ၣ်အဝဲပျံၤတၢ်, ဖဲန့ၣ်အဝဲလၢတၢ်ကနီကရဲၣ်ပူၤန့ၣ် အိးထီၣ်သီတဲတဲဒီးလၢဃံးဒီး ပြဿနာတခါ, တုၤနပျံၤတၢ်ဘျီနမၤကမၣ်တၢ်လီၤ. အဝဲဒၣ်အိးထီၣ်ဝဲဒၣ်အသီန့ၣ်လၢတၢ်ပျံၤတၢ်ဖုးအဃိန့ၣ် အဝဲဒၣ်တွဲဃာ်ဝဲဒၣ် ကၠိအသီဒီးကါအသီန့ၣ် တွဲဃာ်ဝဲဒၣ်. ဖဲန့ၣ်ဘျီ သးပ့ၤနီၣ်တ့ၢ်ဝဲလၢ ဆၣ်စံဘီဝံၤလံ, လဲၤဃ့ၢ်လၢအခါအိၣ်, ဖဲန့ၣ်အဝဲဒၣ် ယၢ်လိာ်ယၢ်ညါ ဟးဘုးဝဲဒၣ်အစလ့ဘဲး, အနသီအိၣ်ဒ်လံကအိၣ်လၢဟးန့ၣ် သီအပိာ်မးဒီး ဟးဘုးဟးဘုးဟးဘုးထံၣ်ပျၢၤဘၣ်ထးတဘိန့ၣ်, တထံၣ်ဝဲနီတဘျီ, တထံၣ်ဝဲနီတဘျီဘျီန့ၣ် တၢ်တခါအံၤတၢ်မနုၤတဲတဘၣ် နဒ်လဲၣ်ဒ်လဲၣ်အိၣ်လၢအတခါလီၤ. အဝဲပၢနုာ်လီၤဝဲဒၣ်လၢအကါအသီပူၤ, ဒီးအဝဲဒၣ်အိးထီၣ်အကါတကါအိးထီၣ်, ဟံးထီၣ်ဝဲဒၣ်အသီတဘိ နီထီၣ်ဝဲဒၣ် အကါ အကါအစဲးနိ ဖဲလီၤန့ၣ် ကးပျံၤလၢလၢမုၢ်ကွဲးပှၤသးစၢ်ဟဲထူဝဲတရဲၣ်လံ အိးထီၣ်တရဲၣ် အိးထီၣ်တရဲၣ်, ဝဲမီထီၣ်ကဟဲက့ၤဃ့ၢ်အသူၣ်ကနီသးကနီ ပသ့ၣ်ဘၣ်တဲမတၤလဲၣ် သ့ၣ်နီၣ်ထီၣ်အပၢ်, စးဖိအပၢ်ဧၢ, လၢတၢ်သူၣ်ကနီသးကနီန့ၣ် အဖိခွါအပၢ်တဲ ဖိမုၣ်ဧၢ, အပၢ်သးတဲနၤအိၣ်တ့ၢ်တခါကွၢ် ထဲနပာ်လီၤအပၢ် ဖိပၢ်တတဲဘၣ်နၤတၢ်နီ အံၤတနံၤဒုး အကစၢ်သးကနီ, ဖိမုၣ်ဧၢ လၢနထၢၣ်အကပၤန့ၣ်, လၢစလ့ဘဲးအကပၤန့ၣ်, အပၢ်ပၢနုာ်ဃာ်န့ၢ်နၤ သီၣ်အပိာ်တဘိန့ၣ်, အန့ၣ်မ့ၢ် အပၢ်သးကတဲနၤအခဲအံၤလီၤ. အပၢ်သ့ၣ်နီၣ်အသးက့ၤလီၤ. ဖဲန့ၣ်အဝဲစံး အိ ယဆိကမိၣ်သီတဘိမ့ၢ်တၢ်မနုၤလဲၣ် လၢစးသးန့ၣ် ယပၢ် အဝဲဒၣ်မၤဃးန့ၢ်ယၤ လၢတၢ်ကီတၢ်ခဲမ့ၢ်အိၣ်ထီၣ်န့ၣ် ကမ့ၢ်တၢ်ထူၣ်ဖျဲးလီၤ. အဃိတနံၤအံၤန့ၣ် လံာ်စီဆှံလၢ 1 ကရံၣ်သူး 10 အဆၢဖိ 13 န့ၣ်တဲလဲၣ်, တၢ်လ့ပစီလၢအဆူၣ်ကဲၤဆိး လၢသုဒိးတန့ၢ်န့ၣ် ယွၤတဒုးဒိးသုဘၣ်. မ့ၢ်ဒုးဒိးသုဒၣ်လဲာ်န့ၣ် လၢတၢ်လ့ပစီအပူၤန့ၣ် ကဒုးအိၣ်ထီၣ်ကျဲလီၤ. အဂ့ၢ်ဒ်လဲၣ် အဝဲမ့ၢ်ကျဲလၢပှၤလၢအပူၣ်အီၤအဂီၢ်န့ၣ်လီၤ. န့ၣ်မ့ၢ်တနံၤအံၤ ကစၢ်ယွၤကလုၢ်ကထါလီၤ. အဃိန့ၣ် ပဝဲလၢအိၣ်မူဒံး လၢကစၢ်ယွၤပာ်မူဒံးပှၤ လၢကစၢ်ယွၤအဘီမုၢ်တၢ်ဖံးတၢ်မၤအဂီၢ် ဒ်စီၤမိၤၡ့အသိး ဘၣ်သ့ၣ်သ့ၣ် ပကဂ့ၢ်လိာ်တ့ၢ်လံ ဘၣ်ဆၣ်ပဝဲသ့ၣ်တဖၣ် လၢကစၢ်ယွၤအဂီၢ်က့ၤ ပကမ့ၢ်သကိးပှၤသ့ၣ်တဖၣ်လၢသ့ၣ်ညါဝဲဒၣ် ကစၢ်ယွၤလၢအတ့လီၤယနိး, တ့လီၤယနီၢ်ကစၢ်, ဒီးအမ့ၢ်ပှၤလၢအတ့လီၤယၤတဂၤအံၤန့ၣ် အိၣ်ဒီးတၢ်တိာ်အါန့ၢ်ဒံး တၢ်လၢယမၤအီၤသ့န့ၣ် မ့ၢ်တနံၤအံၤကစၢ်ကလုၢ်ကထါ လၢပဒုးသ့ၣ်နီၣ်လိာ်သကိးပသးကိးဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤ ဒီးဒုးလၢဒုးပှဲၤက့ၤပဝဲ ယွၤအပှၤမုၣ်ကိးဒံနီၢ်ဂၤဒဲး ခီဖျိလၢအကလုၢ်ကထါအံၤန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ်မး လၢဟ့ၣ်ခီဟ့ၣ်နီၤဒီးလုၢ်အီၣ်လုၢ်အီစ့ၢ်ကီးပှၤလၢကစၢ်ယွၤအကလုၢ်ကထါလၢလၢပှဲၤပှဲၤအဃိန့ၣ်လီၤ. အဒိၣ်အါပစံးဘျုးက့ၤကစၢ်ယွၤလၢအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ တၢ်ခဲလၢာ်လဲၤအသးလၢအဂ့ၢ်ဝီအဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပသရၣ်ဒိၣ်မ့ၢ်ဂ့ၤ, ဒီးပညါသရၣ်မုၣ် ဒီးပပုၢ်ဒ့မုၣ်သရၣ်မုၣ်သ့ၣ်တဖၣ်လၢမၤသကိးစ့ၢ်ကီးတၢ် ဒီးပှၤလၢတၢ်ဘူၣ်တၢ်ဘါဒီတကတီၢ်အံၤအဃိ ပစံးဘျုးအီၤဒိၣ်မး, ဒီးပစံးဘျုးဘၣ်စ့ၢ်ကီး မမၤအ့လၢကွၢ်န့ၢ်ပှၤစဲးဖီကဟၣ် ဒီးပဖိမုၣ်သ့ၣ်တဖၣ် လၢဒိးန့ၢ်ပှၤတၢ်ဂီၤအဒိၣ်အါ, ပစံးဘျုးဘၣ်က့ၤပခိၣ်ပနၢ်သရၣ်ဒိၣ်သမါထီသ့ၣ်တဖၣ် လၢသရိာ်စိမိၤပူၤမ့ၢ်ဂ့ၤ, လၢထံယံၤကီၢ်ယံၤ လၢထံလီၢ်ကီၢ်ဆၢ ထံဂုၤကီၢ်ဂၤသ့ၣ်တဖၣ်စ့ၢ်ကီး ပစံးဘျုးဘၣ်သုဒိၣ်မး လၢသုပာ်ဖှိၣ်ဒီးဘါသကိးစ့ၢ်ကီးယွၤဒီးပှၤ လၢတၢ်ဆၢကတီၢ်တကတီၢ်ဃီအံၤအဃိန့ၣ်လီၤ. ဒီးအခဲအံၤန့ၣ် ပကသးဝံၣ်ပျၢ်က့ၤတၢ်လၢထါသးဝံၣ်အသီ ထါသးဝံၣ်အသီ 348, 348 ဖဲဒၣ်နသးန့ၣ်ဘှီယၤ, အိၣ်ဝဲဒၣ်လွံၢ်ဆၢ ဒီးပကသးဝံၣ်အီၤကိးဆၢဒဲး, ဒီးပစံးဘျုးစ့ၢ်ကီးပဖံဖံ လၢဆှၢပှၤလၢတၢ်ဒ့, ဒီးပသရၣ်အံသါစ့ၢ်ကီးလၢကတီခိၣ်ရိၣ်မဲစ့ၢ်ကီးပှၤလၢတၢ်သးဝံၣ်အံၤန့ၣ်လီၤ. ပတၢ်သးဝံၣ်မ့ၢ်ဝံၤဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ဖဲဒၣ်နသးန့ၣ်ဘှီယၤစၢ်ဧၢ, ယမ့ၢ်ဟီၣ်ခိၣ်န့ၣ် ပှၤတ့ၢ်သပၢၤ, သိယၤဒီးမၤယၤ ဒ်နသးအိၣ်, ဖဲယဟ့ၣ်လီၤယသးဒီးအိၣ်ခိၣ်, ဖဲဒၣ်နသးန့ၣ် ဘှီယၤစၢ်ဧၢ, ဃုကွၢ်ဒီးမၤကွၢ် ယသးဒီဖျၢၣ်, သ့စီယၤဝါန့ၣ် ဒ်မုၢ်ခိၣ်ဖီ, ဖဲလၢနမဲာ်ညါန့ၣ်ယတီလီၤ. ဖဲဒၣ်နသးန့ၣ် ဘှီယၤစၢ်ဧၢ, ယဆူၣ်စၢ်လီၤဘှံး ဃိန့ၣ်မၤစၢၤ, တၢ်စိၢ်ကမီၤခဲ လၢအိၣ်ဒီးနၤ, ထိၣ်ယၤမၤဘျါယၤ အုၣ်ခီၣ်ကစၢ်. ဖဲဒၣ်နသးန့ၣ် ဘှီယၤစၢ်ဧၢ, ယသးဒီဖျၢၣ်န့ၣ် ဟံးဃာ်ဒီးပၢၤ ဒုးပှဲၤလၢသးစီဆှံတုၤထီဘိ, ပှၤထံၣ်လၢယပူၤ ကစၢ်ခရံာ်အိၣ်ဆိး. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, အတၢ်စိတၢ်ကမီၤ, အတၢ်ဃူတၢ်ဖိး, ဒီးအတၢ်တိာ်တၢ်ပညိၣ်လၢပာ်မူပှၤ လၢပကမူလၢကစၢ်အလၤကပီၤအဂီၢ်, လၢယွၤအလၤကပီၤကပၢတၢ် ဒီးကမၤတၢ်မျးကယၤပှဲၤပှဲၤအံၤန့ၣ်, ကလီၤကဒုဘၣ်လၢတနံၤအံၤကစၢ်ပှၤမုၣ်ကိးဒံနီၢ်ဂၤဒဲးစးထီၣ်လၢ ပှၤအသးပှၢ်ကတၢၢ် တုၤလၢအသူၣ်စၢ်သးဘီၣ်ခဲလၢာ်ခဲဆ့ ဃုာ်ဒီးဖိဆံး ဃုာ်ဒီးတနံၤအံၤပှၤလၢအတီခိၣ်ရိၣ်မဲဒီးမၤသကိးတၢ်ခဲလၢာ်ခဲဆ့, ယွၤပှၤမုၣ်လၢအိၣ်လၢသရိာ်စိမိပူၤ, အိၣ်လၢ Zoom meeting, Facebook Live Stream, YouTube, ဃုာ်ဒီးပှၤလၢဘၣ်ဆူးဘၣ်ဆါ လၢလီၢ်မူခိၣ်လၢတၢ်ဆါဟံၣ်ဆါဒၢး ဃုာ်ဒီးဖိပလံၤလၢဘၣ်ကွၢ်ဆၢၣ်မဲာ်ဒီး ထံကီၢ်တၢ်ဆီၣ်သနံးလၢတၢ်ဒုးတၢ်ယၤတၢ်သုးလီၢ်သုးကျဲ, ဃုာ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤအိၣ်ဒီးတၢ်လဲၤတၢ်က့ၤကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်.